ကဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History အီၤလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ, ဘၣ်ဃးလၢပှၤဆဲးဝဲဒၣ်သၣ်မံညီၤသူတဒံ. အဃိန့ၣ် တၢ်တဲဒုး ကအိၣ်ပှဲၤကူပှဲၤကူလၢတံၢ်တဘၣ်ဘၣ်. အဃိန့ၣ် တၢ်တကူဒီးကမၤသးဒ်လဲၣ်နၤနီၤ. အဃိန့ၣ်မ့ၢ်ဘၣ်ဃးလၢ တၢ်တဲတဖျၢၣ်ဒ်န့ၣ် ဟဲခီဖျိသးလၢ ပုၢ်ဒ့စီဖိတဂၤအအိၣ်နၤနီၤ. အဃိန့ၣ် အဝဲသူၣ်အိၣ်သးအိၣ်ဒီးဆၢနဝၤတၢ်တဲဒံး ပကကနၣ်စၢ်ပၠး မ့ၢ်ကမၤသးဒ်လဲၣ်. တၢ်တဲတဖျၢၣ်ဒုးတဲဒီးတၢ်ဂ့ၢ်နီၢ်ကီၢ်လီၤ. တၢ်မၤဒုးပူၤကွံာ်ဒုး ကဘၣ်လၢပပၢ်ကၠိၤမ့ၢ်ပဖုကၠိၤဒ်တဲတဘၣ်ဘၣ်. အဃိဒီးပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, လၢဝဲဒၣ်ကညီကီၢ်မုၢ်နုာ်တကပၤန့ၣ် အိၣ်ကဒါဒီးသဝီဖိတဖျၢၣ်နၤနီၤ. သဝီဖိတဖျၢၣ်ဒီး ဟံၣ်ခိၣ်ဒီးအိၣ်ဒၣ်ပှဲၤဖျၢၣ်ပှဲၤဖျၢၣ်ဒီး တတဲလီၤတံၢ်တၢ်ဘၣ်, တဲဝဲဒၣ်လၢသဝီဖိဝဲဒၣ်. အဃိန့ၣ် သဝီဖိတဖျၢၣ်န့ၣ် ဘၣ်တၢ်ကိးဒၣ်မံၤလၢ ယၤပျိၢ်ခံသဝီ, ယၤပျိၢ်ခံသဝီနၤနီၤ. အဃိန့ၣ် မုၢ်အဖါတံၢ် ပုၢ်ဝဲၢ်နီၢ်ကၠီ ဘၣ်ဃးလၢဖိဒိၣ်ကၢ်လံၤသ့ၣ်, ဘၣ်ဃးလၢပှၤကိးဒၣ်ယၤပျိၢ်ခံသဝီ, ယၤပျိၢ်ခံသဝီန့ၣ် မ့ၢ်သုလဲၤတုၤဝဲတဘျီဘျီယၤ, မ့ၢ်သုနၢ်ဟူဘၣ်ယၤနၤနီၤ. အဃိန့ၣ်ဒီး သုမ့ၢ်သ့ၣ်ညါ သုမ့ၢ်နၢ်ဟူ သုမ့ၢ်လဲၤတုၤဘၣ်သု comment ဖဲတၢ်ဖးလၢ်န့ၣ်သ့. အဃိန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢယၤပျိၢ်ခံသဝီန့ၣ် တၢ်တဲဖဲန့ၣ်ဆၢကတီၢ်ခါန့ၣ် ပှၤဒူဖိတဝီဖိန့ၣ် တၢ်တဲဝဲဒၣ်ပှၤ အဝဲသ့ၣ်ဖံးအီၣ်တၢ်မၤအီၣ်တၢ်န့ၣ် အါတက့ၢ်လၢတၢ်တဲဝဲဒၣ်ဖံးအီၣ်ဃုာ်ဖံးအီၣ်သံး တၢ်ထူဆံးထူပှဲၤ မၤဝဲဒၣ်ဒီးကျိာ်ဖိမနၤဖိ, တၢ်တဲအဝဲသ့ၣ်န့ၣ် မၤတၢ်မၤကစုအီၣ်ကစု စိၢ်လီၤခိၣ်ဒီးမၤအီၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ. အဃိန့ၣ် တၢ်တဲလၢသဝီနၢ်ပၤထံးန့ၣ် တၢ်ဒ်သိးလၢဟံၣ်လီၢ်ခံကတၢၢ်တဖျၢၣ်န့ၣ်နၤ, တၢ်မၤတမ့ၢ်တဝီဃၢၤဖးယံာ်က့ဘၣ်, ဖဲဟံၣ်လီၢ်ခံကတၢၢ်တဖျၢၣ်န့ၣ် တၢ်တဲဝဲဒၣ်တဘူးတယံၤဒီးပှၤဟံၣ်ပှၤဃီဖဲန့ၣ်က့ဘၣ်. အဃိန့ၣ် ပှၤဟံၣ်ဖိဃီဖိအိၣ်ဒၣ်ဒီးတဒူၣ် တဲဝဲဒၣ်. အဃိန့ၣ် ပှၤနီၢ်ဒီမါဝၤခံဂၤန့ၣ် အိၣ်ဒၣ်ဒီးအဖိခွါတဂၤ, အဖိခွါတဂၤန့ၣ် ခဲန့ၣ်ခါန့ၣ် အတၢ်သးနံၣ်န့ၣ် ကအိၣ်ဒၣ် 15 နံၣ် 16 နံၣ်လံ, တၢ်လိၣ်ဘီဘိဒီးဖိသၣ်ခွါတၢ်လံနၤဧၢ. အဖိခွါတဂၤန့ၣ် ဘၣ်တၢ်ကိးဒၣ်မံၤလၢ ဖးခုၣ်ထံ, ဖးခုၣ်ထံနၤ. ပှၤတၢ်တဲဖးခုၣ်ထံန့ၣ် မ့ၢ်ဒၣ်ပိာ်ခွါဖိ ဖိသၣ်ဖိတဂၤလၢ ပှၤသူၣ်ဆးသးဆး ပှၤသူၣ်ဂ့ၤသးဝါလီၤ. တကးဘၣ်ခုဖံးခုမၤနၤဧၢ ဖးခုၣ်ထံန့ၣ်. အဃိန့ၣ်ဒီး မ့ၢ်ဘၣ်ဃးလၢအမိၢ်န့ၣ် တၢ်တဲဖးခုၣ်ထံအမိၢ်န့ၣ် ကဲဒၣ်ပှၤကညီတဂၤလၢ ပှၤထ့တၢ်မုာ် တဘျီခီန့ၣ် ထ့ပာ်ဘၣ်ဃးလၢဆီသုးဧါ မ့ၢ်ဃဲၤကြီဧါ ဒီကြီဧါ မ့ၢ်ခိၣ်ဖျီၣ်ဧါ မ့ၢ်ကၠိၣ်ဧါ မနၤကၠိၣ်ဧါ ဘၣ်ဃးလၢထ့ဝဲဒၣ်သ့သ့ၣ်ထီၣ်န့ၣ် ထ့ပာ်န့ၢ်ဝဲဒၣ်ဖိခွါ ဒ်သိးလၢခံသီသၢသီတနွံန့ၣ် လဲၤလီၤဆါတၢ်လၢသဝီဖးဒိၣ်လၢ သဝီတၢ်ခံးဒၣ်လဲာ်န့ၣ်တကပၤန့ၣ် တၢ်တဲဝဲဒၣ် လၢမုၢ်နုာ်တကပၤန့ၣ် လဲၤလီၤဆါဝဲဒၣ်ယဲန့ၣ် မ့ၢ်ဘၣ်ဃးလၢဖးခုၣ်ထံအပၢ်ဒ်န့ၣ် တၢ်တဲမၤအီၣ်တၢ်ဒီးဃုာ်တလီၢ် ဒီးတၢ်သူၣ်တၢ်ဖျးဘၣ်ဃးလၢကျိာ်ဒီးတက့ၢ်ဖိ. အဃိန့ၣ် အဝဲသ့ၣ်သ့ၣ်န့ၣ်အိၣ်ဒၣ်ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံဝဲဒၣ်. အဃိန့ၣ် ဖးခုၣ်ထံန့ၣ် မ့ၢ်ချုးမ့ၢ်ဒါန့ၣ် တၢ်တဲဝဲဒၣ်လဲၤဝဲဒၣ်လၢအဃုာ်ပူၤ လၢအကျိာ်ပူၤန့ၣ် ကွၢ်ဝဲဒၣ်တၢ်ဖိတၢ်လံၤ ဟးလူၤစၢ်ကွၢ်ဝဲဒၣ် လူၤဝဲတၢ်ဖိမဲာ်ထံထဲးန့ၢ်ဝဲနီၣ်မ့ၢ်ဝံၤလီၤဒ်န့ၣ် ကၠီထီၣ်ဒီးချံကွၢ်တခိၣ်န့ၣ် ဟးလူၤခးဝဲဒၣ်ဘၣ်ဃးလၢထိၣ်ဖိလံၣ်ဖိလံၣ်လူၢ်ဖိယုၢ်ဖိဝံၤဖိနၤဧၢ. မၤဝဲဒၣ်တနံၤဘၣ်တနံၤ တသီဘၣ်တသီ တၢ်တဲဝဲဒၣ် တဘျီတခီၣ်နီၤဒ်န့ၣ် မ့ၢ်ဘၣ်ဃးဒီးလၢဖးခုၣ်ထံန့ၣ် အဝဲအိၣ်ဒီးအပၢ်တပဲပျိတခိၣ်ယဲ ကျိဒ်တခးဝဲဘၣ်အအါယံၤဘၣ် ခးဝဲဒၣ်တဘျီခံဘျီယဲ တၢ်မၤခးဒၣ်ဒ်အနံၤအဘျီအဘျီဒ်မၤသးဆံနၢ်ကသ့ၣ် ဘျၢထီၣ်ယဲလီၤနၤ. အဃိန့ၣ် တၢ်တဲမ့ၢ်ဖးခုၣ်ထံန့ၣ် တၢ်တဲဘၣ်တဂီၤန့ၣ် တၢ်တဲကဘၣ်လၢ မုၢ်ဝါထီၣ်ဖဲန့ၣ် ပံလ့ ပံလ့ ပံလ့န့ၣ် ပှၢ်ဂဲၤထၢၣ်ဖီအီၣ်တ့ၤအီၣ်တၢ်ဂီၤမး မ့ၢ်ဘၣ်ဃးလၢဟံၣ်ပူၤတၢ်ဖံးတၢ်မၤနၢ်ကသ့ၣ်ဒ် တၢ်တဲဝဲဒၣ်အမိၢ်အပၢ်န့ၣ် တဘၣ်လိၣ်မၢဘၣ်နၤဧၢ ဖးခုၣ်ထံန့ၣ် ခုၣ်ဂ့ၤမးနၤ. ပှၢ်ဂဲၤထၢၣ်ဖီအီၣ်တ့ၤအီၣ်တၢ်လံ ဖီအီၣ်တ့ၤဝဲဒၣ်မ့ၤဖိထံဖိဝံၤလီၤဒီး အမိၢ်န့ၣ်ကိးဆိလံနၤဧၢ, ဝဲခုၣ်ထံ, ဝဲဖိခွါ ဘၣ်လီၤမိၢ်, နဟဲလၢမိၢ်ကၠိၢ်ပူၤမိၢ်တဲ, ဖးခုၣ်ထံလဲၤဃီၤဖြီဖြီဒီး ဘၣ်လီၤမိၢ်ဘၣ်မံၤမံၤအီၤနၤဒၣ်အံၤ, တၢ်တဲအီၤမိၢ်တဲ, တၢ်တနံၤညါအံၤ နအီၣ်မ့ၤအီထံမ့ၢ်ဝံၤဒီး နကဘၣ်လဲၤဆါဒီးတၢ်ဖိတၢ်လံၤဒီးလၢသ့နၤမိၢ်တဲ ဒီးဖျီနၤ, နထ့ပာ်န့ၢ်ဒီဒူၣ်လံဧါ, န့ၢ်ဒီဒူၣ်အသ့ မိၢ်တဲ နကွၢ်မးအံၤ မ့ၢ်ဘၣ်ဃးလၢဆီသုးသ့ၣ်မတၤဒီး တဘျုးဖျၢၣ်လံ, ဘၣ်ဃးလၢအဝဲဒၣ်ပကတဲမးဃဲၤကြီ ဒီကြီ ဒီးခိၣ်မီၤဃီၤဘ့ၣ်ဘီၣ်လၢ်မနၤ ဘ့ၣ်ဘီၣ်လၢ်လၢအဆါဝဲဒၣ်သ့ၣ်တဖၣ်န့ၣ် ထ့ဝဲဒၣ်ဒီးတဘျုးကလုာ်ယဲနၤတဲဒၣ်န့ၣ်, ဒီးဖးခုၣ်ထံဒီး သ့ဝဲဒၣ်တဲအီၤမိၢ်, မ့ၢ်လၢအီၣ်မ့ၤအီထံမ့ၢ်ဝံၤဒီး သးကဖျီ တဲဝဲဒၣ်သးကလဲၤလီၤဆါ, ဒီးလဲၤလီၤဆါမ့ၢ်တုၤလၢသဝီဖးဒိၣ်လၢသဝီ လၢမုၢ်နုာ်လၢနကပၤန့ၣ်ဒီး မ့ၢ်ဝံၤလီၤဒီး ဆါမ့ၢ်လၢာ်န့ၣ် နကမၢလီၤတၢ်လၢအဂုၤအဂၤအိၣ်တမံၤမံၤယါ, အမိၢ်န့ၣ်ဆိကမိၣ်တၢ်ယၢ်ဃီ, အိၣ်ဒၣ်တဲဝဲဒၣ် မံမံမံဟဲက့ၤပှ့ၤအီၤဒီးအံသၣ်လၢာ်နီၤ မိၢ်တဲ, ပှၤအံသၣ်န့ၣ်ကသ့ၣ်လၢာ်လံ, ပှၤခံးဖဲန့ၣ်ဆၢကတီၢ်န့ၣ် တၢ်တဲဝဲ မ့ၢ်ဘၣ်ဃးလၢအံသၣ်ကမူၣ်န့ၣ် နဃုတဘၣ်ကကြီယံၤဘၣ်နၤ, အဃိန့ၣ် ပှၤပှ့ၤဝဲဒၣ်ပှၤသူဝဲဒၣ်အါတက့ၢ်လၢအံသၣ်လၢာ်လီၤ. အံသၣ်လၢာ်ဟီဒ်န့ၣ် တၢ်တဲဝဲဒၣ် နဒုးကျၢၤလၢနဖီအီၣ်တ့ၢ်န့ၣ် ဘၣ်တိၢ်ကမူၣ်လီၤကဒီးတပဲာ်ဒီး ခံးခံန့ၣ်ဆၢကတီၢ်န့ၣ် ပှၤသူဝဲကျိၣ်ပှၤသူဝဲစ့န့ၣ် ပၢၢ်တုၤလၢအစိအဘှဲအသံးအပၢၤဒၣ်, မ့ၢ်ဘၣ်ဃးလၢပကတဲမးဖါခုၣ်ထံအပၢ်န့ၣ် ဘိၣ်ထီၣ်မံၤဘိၣ်ထံဘိၣ်တဘျီန့ၣ် အဝဲသ့ၣ်သ့ၣ်ဒီဖိမိၢ်ဒီဖိပၢ်သၢဂၤန့ၣ် အီၣ်ဝဲမ့ၤအီၣ်ဝဲထံနၤ, တုၤလၢအီၣ်ဝဲမ့ၤအီၣ်ဝဲထံလီၤန့ၣ် တၢ်တဲတဂၤလၢတၢ်ဖံးတၢ်မၤ တဂၤလၢတၢ်ဖံးတၢ်မၤ, မ့ၢ်ဘၣ်ဃးဖါခုၣ်ထံဒီး ယီၤထီၣ်ဝဲတၢ်ဖိတၢ်လံၤသ့ၣ်တဖၣ်န့ၣ် လဲၤဝဲဒၣ်လၢလၤတခီပၤန့ၣ်, မ့ၢ်ဘၣ်ဃးလၢဖါခုၣ်ထံအပၢ်ဒီး ကၠီထီၣ်ဒီးကုဘိတဒုဘိ ဃဲၤဖိကွၢ်ဖိ, မ့ၤဘိၣ်ထံဘိၣ်ဒီးလဲၤဝဲလၢဃုာ်လဲၤသံၣ်ပူၤလဲၤလၢကျီပူၤန့ၣ် ပှၤနၤ, တဘျီန့ၣ် တၢ်တဲဖါခုၣ်ထံန့ၣ် အဝဲလဲၤ လဲၤလဲၤလဲၤ မ့ၢ်တဲလၢပန့ၣ်တုၤလီၤလၢသဝီဖးဒိၣ်တဖျၢၣ်နၤ, သဝီဖးဒိၣ်တဖျၢၣ်န့ၣ်ဒုး တၢ်တကိးပၠးဝဲမံၤဘၣ်. ပှၤသဝီဖးဒိၣ်တဖျၢၣ်န့ၣ်ဒုး ပှၤဟံၣ်ဒုး ပှၤအိၣ်တစှၤဖျၢၣ်ညါက့ဘၣ်. လဲၤလီၤဘိးကတုၤဖဲသဝီခိၣ်ထီန့ၣ် ဖါတံၢ်အိၣ်ဒီးတဂၤက့ ဘၣ်လၢကလဲၤလၢဃုာ်လဲၤလၢသံၣ်အီၤဒီး ကိးကၠီ ဝ့ၢ်ဖိဒိၣ်, ဝ့ၢ်ဖိဒိၣ်, ပျီဖါတံၢ်, တၢ်နပၢၤဂီၤလီၤနၤဒ် ဒီးတမ့ၢ်ဘၣ် တၢ်တဲဖိဒိၣ် ဟဲလီၤဆါကဒီးတၢ်ဒီးလံမးဒ်တဲ, ဆါဒီးလံ တၢ်တဲဖါတံၢ်, တၢ်မၤတဘျီခီယမိၢ်န့ၣ် အဝဲမ့ၢ်ခုမ့ၢ်ဆှါ ထါတၢ်မ့ၢ်န့ၢ်ဖျဲၣ်ဖိ တနွံန့ၣ် ဟဲယဲၢ်တဘျီခံဘျီန့ၣ်, တဘျီဒၣ်လဲၤလၢဃုာ်လဲၤလၢသံၣ်ဟီ, ကလဲၤမးလၢသံၣ်မး, တမ့ၢ်ဘၣ် တၢ်တဲဖိဒိၣ် နဆါတၢ်တၢ်သ့ၣ်ရဲၣ်ဘၣ်ဃးလၢဃဲၤကြီဒီကြီတပၣ်ယၤနၤဒ်တဲ, ပၣ်မးဃဲၤကြီဒီကြီဒီးပၣ်ဖးအါညါဖိညါယဲၢ် ဘၣ်လီၤနကမၤတခါန့ၣ်တဲဝဲ အိၣ်ဖါတံၢ်ဒီး ဘၣ်သးမၤဒီးမၤနၤ တၢ်တဲအီၤဖိဒိၣ်, ဘၣ်ဆၣ်သနာ်က့ဒီး ခါခါဒီး ကျိၣ်တအိၣ်စ့တအိၣ်ဘၣ်ဒ်တဲ, ဖါတံၢ်ဒီးလီၤကီဒီးလီၤကီတကြီယဲၢ်နၤ ဘၣ်ဃးလၢဒီကြီန့ၣ်, ဒီးတၢ်တဲအီၤဖါတံၢ် နကျိၣ်မ့ၢ်တအိၣ်နစ့မ့ၢ်တအိၣ်ဒီး မ့ၢ်ဘၣ်သးဟံးဆိဒီး လၢခံနကျိၣ်မ့ၢ်အိၣ်စ့မ့ၢ်အိၣ်နဟ့ၣ်သ့လီၤမး တၢ်တဲအီၤ မ့ၢ်ဒ်မ့ၢ် တၢ်တဲအီၤဖါတံၢ်ဖိဒိၣ်, နဟဲဆါတၢ်သီသီယဲၢ်ဒီး ပှၤကအါပ့ၤနၤ ပှၤမၤလၢအကၠိယဲၢ်န့ၣ်ဒီး ပှၤအတဂ့ၤဘၣ်ဒ်တဲ, ဃုနဆါတၢ်တဖျိးဘၣ်မး, အဃိန့ၣ်တဲဝဲဘၣ်နီတမံၤလၢ ဖါတံၢ်ကျိၣ်မ့ၢ်အိၣ်စ့မ့ၢ်အိၣ်မးဒီး ဖါတံၢ်ဒီးကမၣ်လီၤလၢနအိၣ်သ့ တၢ်တဲအီၤ, သ့ၣ်ညါကွၢ်လၢနၤန့ၣ် တံၢ်တဲဝဲ, တဘျီန့ၣ် ဖါတံၢ်န့ၣ်လဲၤဝဲလၢဃုာ်လဲၤလၢသံၣ်န့ၣ် ပှၤတဘျီန့ၣ် တၢ်တဲမ့ၢ်ဘၣ်ဃးလၢဖါခုၣ်ထံန့ၣ် တၢ်တဲပှၤဖဲချၢဃုန့ၣ် ဝံၤထီၣ်ဒီးမ့ၢ်ဃဲၤကြီမနၤကြီတၢ်ဖိတၢ်လံၤဒီဒူၣ်ဒီထၢနီၤ, ပှၤဟးလူၤကိးပသူဝဲဖဲသဝီဖးဒိၣ်ပူၤန့ၣ် ကဲ, ကဲ ကဲ မုၢ်ဂၤဖါတံၢ်သ့ၣ်ဧၢ, မ့ၢ်သုတလိၣ်ဘၣ်ဃဲၤကြီဒီကြီ မ့ၢ်ဘၣ်ဃးလၢဆီသုးမနၤသုးဃီၤ ခိၣ်မီၤဃီၤဘ့ၣ်ဘီၣ်လီၤယၤ တၢ်တဲအီၤ, ပှၤနၤလဲၤကိးဆါဝဲဒၣ်န့ၣ် နလဲၤကိးဆါဝဲဒၣ်န့ၣ် ဟံးတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နၤ, တၢ်တဲပှၤဟံးလၢတၢ်ကတီၢ်ထံးအိၣ်ဒီးတဖျၢၣ်ယဲၢ် မုၢ်ဂၤအိၣ်ဒီးတဂၤနၤ, ပှၤမုၢ်ဂၤန့ၣ် ဘုၣ်ဒီးထိၣ်ဒီးဆီသ့ၣ်မတၤဒီး အါကဒီးယဲၢ်နၤ, ဘၣ်လၢအဝဲဘှ့ၣ်လီၤဝဲဒၣ်ထိၣ်ဆၣ်ဆီဆၣ်မ့ၢ်ထိၣ်ဒုၣ်ဆၣ်သ့ၣ်ညါဘၣ်, ထံၣ်လၢဖါခုၣ်ထံန့ၣ် ဟဲကိးဆါဝဲမ့ၢ်ဘၣ်ဃးလၢဃဲၤကြီမနၤကြီ ဘၣ်ဃးလၢဆီသုးမနၤသုးသုး, ပှၤမုၢ်ဂၤန့ၣ် တၢ်တဲဝဲဒၣ်အဆီဖိန့ၣ် ဖးထီၣ်န့ၣ် အိၣ်တဒူၣ်ခံဒူၣ်ယဲၢ်နၤ, ပှၤကိးကၠိဝဲဖိဒိၣ်ဖါခုၣ်ထံလံနၤ, ဝ့ၢ်ဖိဒိၣ်, နလူၤဆါမနၤလီၤမုၢ်ဂၤဒဲး ပှၤဆါဃဲၤကြီဒီကြီမုၢ်ဂၤ, ဒီးနတၢ်အံၤ နထိၣ်နဆီဒီဒူၣ်ဒီထၢမး တၢ်နလီၢ်ကီဆီသုးနၤ ဆီသုးဆီသုး ပှၤဒီဒူၣ်မုၢ်ဂၤဧၢ, မၤဒ်မၤဒ်မ့ၢ်နဟဲလၢကၠိ ဟဲလၢကၠိဖိတဝဲ, မုၢ်ဂၤကကွၢ်ကၠီဒၣ်ဒ် ကယွဲလၢဂ့ၤဂ့ၤနီတဖျၢၣ်ဖိ, ဖါခုၣ်ထံန့ၣ်လဲၤ ဖါခုၣ်ထံလဲၤတုၤလီၤဒီးပာ်လီၤတၢ်နၤ ပှၤတဖျၢၣ်ဘၣ်ဖျၢၣ် ဖါတဖျၢၣ်ဘၣ်တဖျၢၣ်နၤဧၢ, မုၢ်ဂၤန့ၣ်ကွၢ်ထီၣ်ယီၤ အါ ပှၤတၢ်တဲအီၤဖိဒိၣ်, ဘၣ်ပိာ်ဘၣ်ပိာ်နၤ မုၢ်ဂၤကမၤလၢဆီသုးလၢခံဖျၢၣ် ပှၤ တၢ်တသီခံသီအံၤ ယထိၣ်ဖိဆီဖိအံၤ ပှၤဒ်လီၤဒုးအိၣ်တဘ့ၣ်ခံဘ့ၣ်ယဲၢ် ဒီးလၢအဖှီၣ်ထီၣ်ဖိဒီးအိၣ်ဒီးတဒူၣ်ခံဒူၣ်ယဲၢ်နၤ ကမၤနီၣ်နီၣ်ခံဖျၢၣ်ခံဖျၢၣ်နၤဖိဒိၣ်, တဖျၢၣ်လီၤလၢဆါလီၤ, ပှၤတဲဝဲဒၣ်ပှဲၤန့ၣ်ပှဲၤန့ၣ် တဖျၢၣ်တဲန့ၣ်ထဲန့ၣ် တတဲလီၤတံၢ်ဘၣ် မ့ၢ်ပှဲၤဘၣ်ပှဲၤဘၣ် ပှၤတဘျီဒ်ဘၣ်ဒီးလၢဖါတံၢ်န့ၣ် ဟဲကဒီးယဲၢ်နၤလၢအဃၣ်ဃၢၤတဂၤ, ပှၤလီၤဖိဒိၣ် ဆါမနုၤလီၤဒ်လဲၣ်, ဆါဃဲၤကြီဒီကြီ ဆီသုးမနၤသုးမး တၢ်တဲအီၤဖါတံၢ်, ပှၤအါပ့ၢ်စၢၤနီတဖျၢၣ်ဖိမနၤ, ဖါတံၢ်န့ၣ်လဲၤဃီၤပြီပြီ, ပှၤတၢ်တဲအီၤဖိဒိၣ်, မ့ၢ်မတၤတဂၤထဲဒၣ်တၢ်လဲၣ် ပှၤစုလီၢ်ဖးဃဲၤညါမးနၤ စုလီၢ်ဂ့ၤတပှၢ်လီၤနၤဧၢ, အိၣ်ဝဲယမိၢ်န့ၣ်တဲဝဲဒၣ်, အီ နမိၢ်ဧါ, ဝဲနမိၢ်ထါတၢ်ထံဆါမးနၤ အါ ဖါတံၢ်ကမၤညါဃဲၤကြီဒီကြီနၤတဘ့ၣ်ဧဲ တဲဝဲဒၣ်, တဘျီန့ၣ်ဟ့ၣ်လီၤဝဲကျိၣ်ဖိစ့ဖိလီၤန့ၣ် တၢ်တဲပှၤ မ့မ့ၢ်ဘၣ်ဃးလၢဖါခုၣ်ထံန့ၣ် တဲဒၣ်ဒီးပှၤသူၣ်က့သးပှၢ်န့ၣ် တဲဒၣ်သညူးသပှၢ်လီၤ တဲဒၣ်ယတၢ်ယူးယီၣ်ပာ်ကဲအိၣ်လီၤ, တဘျီခီဒီးမ့ၢ်ဘၣ်တဲလၢတၢ်နံၤတၢ်အ့ဒီး တဲဝဲတၢ်နံၤတၢ်အ့န့ၣ်, တဘျီတခီမ့ၢ်ဘၣ်တဲလၢတၢ်ဖံးတၢ်မၤဂ့ၢ်ကျိၤဒီး တဲဒၣ်မူးမူးနီၢ်နီၢ်လီၤနၤ, ပှၤသ့ၣ်တဖၣ်မၤတၢ်မၤလၢနီၢ်ဆံးခါလံၤလံၤလီၤ, တဘျီန့ၣ်ဟးလူၤကိးဆါဒီးဝဲဒၣ်တၢ်ဖိတၢ်လံၤန့ၣ် ဟးလူၤကိးဆါဝဲတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နၤ, ပှၤပှၤပှ့ၤတၢ်န့ၣ် တဖျၢၣ်ဘၣ်ကဘၣ်လၢ မုၢ်ထူခါမုၢ်ဃ့ၢ်လီၤဖဲန့ၣ် တနၣ်ရံၣ်လီၤန့ၣ် ပှၤတၢ်လၢာ်ယလီၤနၤ, တုၤလၢလၢာ်ဘျီဒ်န့ၣ် န့ၢ်ထီၣ်ဝဲကျိၣ်ဖိစ့ဖိသ့ၣ်တဖၣ်န့ၣ် လဲၤဝဲဒၣ်လၢဆဲဖးဒိၣ်ပူၤန့ၣ်, ပှၤလၢဆဲဖးဒိၣ်ပူၤန့ၣ် တၢ်တဲပှၤ တဝီတဖျၢၣ်န့ၣ်ဒုး လူၤပီစိယံၤလီၤ ဖျိးဖိစီၤဖိဘၣ်ဃးလၢကီၤလၤပယီၤဒီးအိၣ်ဒီးယဲနၤ, လဲၤလီၤဖဲကီၤလၤဆၢန့ၣ် ဝ့ၢ်တၢ်တဲအီၤ အူလ့ မၤအံသၣ်နီတကံလိတဲဝဲ, အံသၣ်အံသၣ်, ပှၤကတဲလၢပယီၤကျိာ် ပှၤကညီကျိာ်ကၠိကၠိယၤဒီး, ပှၤန့ၣ်အံသၣ်လၢန့ၣ်တကံလိ, တဘိလီၤန့ၣ် ပျီန့ၣ်ဖးပျဲၢ်ဟဲက့ၤလံ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, တၢ်မၤကဟဲက့ၤလၢဒူသဝီဒီးတဲဖိစၢ်န့ၣ် ဘၣ်ဟဲက့ၤဒ်အိၣ်တကုာ်ဖိယဲနၤဧၢ, တၢ်မၤပှဲၤနၣ်ရံၣ်ပှဲၤနၣ်ဖီလံတတဲယဲဘၣ် တဘျီန့ၣ်ဟဲက့ၤ, ဟဲက့ၤဟဲက့ၤ ဘူးကတုၤလၢ အသဝီခိၣ်ထီၣ်လီၤန့ၣ် တၢ်တဲဝဲဒၣ်သဝီဃၢၤန့ၣ် ဘူးကတုၤလၢဟံၣ်လံ, အိၣ်ဒီးပှၤဒဲဖိကၠီၣ်ဖဲန့ၣ်တဖျၢၣ်က့, ပှၤဟံၣ်ဖိဃဲဖဲန့ၣ်တဖျၢၣ်, ပှၤဟံၣ်ဖဲန့ၣ်တဖျၢၣ်န့ၣ် အိၣ်ကဒီးဒီးဖုသးပှၢ်တဂၤ, တၢ်တဲဝဲဒၣ် ပှၤဖုသးပှၢ်န့ၣ် ပှၤကိးလၢဖုဖါသ့ၣ်, ဖုဖါသ့ၣ်နၤဧၢ, တၢ်လၢဖုဖါသ့ၣ်ကဲဒၣ်ဖုသးပှၢ်တဂၤလၢအိၣ်ဒီးတၢ်အူတၢ်ပီ, အဒံၣ်တအိၣ် အဖိတအိၣ် အဖိတအိၣ် အလံၤတအိၣ်ဘၣ် ဖိမါတအိၣ်ဘၣ် အိၣ်တဂၤလီၤ. အဃိန့ၣ် အဘုၣ်ဒီးထိၣ်ဘုၣ်ဒီးဆီတဖှဲးဒီးက့, ပှၤအဲၣ်ထိၣ်အဲၣ်ဆီဂ့ၤမး ဖုဖါသ့ၣ်တဂၤန့ၣ်, တကးဘၣ်ဒီးဖဲဆီကျါန့ၣ် အိၣ်ဒီးဆီတဖှံတဘ့ၣ်ခံဘ့ၣ်က့, ပှၤဟဲက့ၤဘှဲၣ်လီၤဆီဆၣ်ဃဲဃဲလီၤ ပှၤဖု ပကတဲမးဖုဖါသ့ၣ်န့ၣ် ထံၣ်ဒၣ်လၢ ဖါခုၣ်ထံဟဲက့ၤနၤဧၢ, ဝဲလီၤတၢ်လံ, ဟဲက့ၤလံမ့ၢ်ဖုတဲ ဟဲက့ၤလံအဖုတဲဝဲ မၤနၤလီၤအံၤ, ဘုၣ်လီၤထိၣ်ဆၣ်ဆီဆၣ်ယဲလဲၣ်, ဒီးနလဲၤဆါတၢ်ဖိတၢ်လံၤလၢာ်လံမ့ၢ်ဖုတဲ, လၢာ်လံတၢ်တဲအဖု ပှၤတၢ်နံၤညါဆါတၢ်မၤသးန့ၢ်ဂ့ၤစဲးဖိနၤဧၢ, ဒီးဘၣ်လီၤဘၣ်မ့ၢ်မ့ၢ်အီၤ, တမ့ၢ်ဘၣ်ဖုလံၤတဲဝဲ ဖုနာ်က့သ့ၣ်ပှၤ ဒီး ယဆီမိၢ်ဃုတဘ့ၣ်အံၤ, တလိၣ်ဘၣ်ဆီသုးနီတဖျၢၣ်နၤ, မ့ၢ်နတၢ်တအိၣ်လီၤယၤနၤ ပှၤနတဲတဘၣ်ဘၣ်နၤဖုတဲဝဲဒၣ်, နတတဲဆိဒီးတဲဝဲဒၣ် ဖဲဟဲမုၢ်ဂီၤခီ, ဒီးယထံၣ်နၤတဘျီခံဘျီယဲ ယထံၣ်ဒီးယကတဲနၤ ယကတဲနၤ ယသးပ့ၤနီၣ်မးမးနၤ တၢ်လံၤဧၢတဲဝဲ တဲသူၣ်က့သးပှၢ်ကဲပှၤ, တဘျီတခီၣ်ကဘၣ်မၤတၢ်မံၤမနုၤလဲၣ်မနုၤလဲၣ်သးပ့ၤနီၣ်ဒီး, အဃိဒီးမံၤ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 ဒီး မ့ၢ်လၢနဟံၣ်န့ၣ်အိၣ်နီတဖျၢၣ်လၢယၤနၤဖုတဲ ပှၤတဲလီၤတံၢ်တဘၣ်ဘၣ်နၤ တၢ်မုၢ်ဂီၤယဟဲကၠီၤကၠီလံဒီး မ့ၢ်တၢ်တနံၤညါမ့ၢ်ယမိၢ်ဒီး ဖဲပာ်ဝဲမ့ၢ်ကအိၣ်တဖျၢၣ်ဖျၢၣ်ယၤ ဘၣ်မနုၤဃိလဲၣ် တၢ်တလဲၤကျီဘၣ်ဝၣ်ဒံးဘၣ်မး, တၢ်မၤဒီးဖဲတၢ်တနံၤညါတချုးယဟဲဘၣ်ဒီးဂီၤခီန့ၣ် ယထံၣ်ဒံးဝၣ်ဒံးအိၣ်တၢ်တကုာ်ဒံး မ့ၢ်အကထ့ပာ်နၤလဲၣ်မနုၤလဲၣ်တယာ်တဘၣ်ဘၣ်, ဒီးယကက့ၤကွၢ်စၢ်ပၠးနၤလၢဖုတဲဝဲ မ့ၢ်အိၣ်ဒီးယကဟဲကၠီၤန့ၢ်နၤနဟါ, ပှၤတဘျီန့ၣ် ဝဲက့ၤတကၢၢ်ဒီး ဖုတဲဝဲ လၢမုၢ်မ့ၢ်ဘၣ်လီၤမးနီၤ ဖုတဲဝဲ ယကဟဲလၢနအိၣ် ဟဲအိၣ်သကိးနၤ တၢ်လံတၢ်လံတၢ်ဘျုးလီၤ တၢ်တဲအဖုလံဧၢ, တဘျီန့ၣ် ဖါခုၣ်ထံန့ၣ်က့ၤ, ပှၤမ့ၢ်ဘၣ်ဃးလၢတၢ်ဖုဖါသ့ၣ်န့ၣ် ကွၢ်ဃီၤဝဲဒၣ်ဘၣ်ဃးလၢဖါခုၣ်ထံအခံန့ၣ် အတၢ်က့ၤက့ၤက့ၤန့ၣ် ပှၤဖုဖါသ့ၣ်န့ၣ် န့ၣ်မုၢ်လံ မုၢ်လံမုၢ်လံ, ပှၤမ့ၢ်ဖိသၣ်တဂၤဒီး ပှၤခုၣ်ပ့ၤခုၣ်မးမူးမူးနီၢ်နီၢ်လီၤနၤဧၢ, ကကွၢ်စၢ်ပၠးခီၣ်ခါနၢ်တတီၢ်ဖိတကတီၢ်ဖိဒီး ဟဲဆိကမိၣ်ဒၣ် ပှၤ တဘျီဒီး မ့မ့ၢ်ဖါခုၣ်ထံန့ၣ် ဟဲက့ၤ ဟဲက့ၤ ဟဲက့ၤတုၤဒီးပဟံၣ်ခီၣ်ထံးလီၤ ကိးအၢမိၢ်, ဒီးဘျီဖိခွါဟဲက့ၤလံဧါ, ဟဲက့ၤတုၤလံအမိၢ်, ဝ့ၢ် တၢ်တနံၤညါန့ၣ် ဟဲက့ၤဆိတၢ်လံ, ဟဲက့ၤဆိဝဲသု လဲၤဆါတၢ်ဖိတၢ်လံၤလၢာ်ဆိဒီး အံၤတဝဲအံသၣ်အံသၣ်, အမိၢ်တဲဒီးအံသၣ်က့ၤပာ်လၢပၢ်ကပူၤထံးလံန့ၣ်သု အံသၣ်လီၢ်ဖဲပှၤဖီတ့ၤအီၣ်တၢ်လီၢ်န့ၣ် တမ့ၢ်ဘၣ် မိၢ်တဲဝဲဒၣ် နဆီသုးတအိၣ်နီတဖျၢၣ်ဖျၢၣ်လၢယၤနၤ တၢ်ဟး, ဒီးဘၣ်လီၤမိၢ်ကၠီ, တမ့ၢ်ဘၣ် ဖုဖါသ့ၣ်တဂၤအံၤဒီး တဲဝဲဒၣ် အဆီမိၢ်ဟုန့ၣ် တၢ်ဒ်လီၤတဘ့ၣ်တဲဝဲဒၣ်, အဃိနလိၣ်အဆီသုးတဖျၢၣ်ဖိမး နတၢ်အိၣ်ဒံးဧါ, ဝဲတၢ်ဘၣ်ပိာ်ဒီးယနၤ တၢ်တဲအမိၢ်တဲ တၢ်တနံၤညါဝါအိၣ်တကုာ်ဒီး မိၢ်ဘိကထ့ဘၣ်လၢဃဲၤကြီဒီကြီ, ဆိကမိၣ်သးလၢဃဲၤကြီဒီကြီန့ၣ် ထ့လၢခံ, မိၢ်ထ့ဘၣ်မ့ၢ်ဆီသုးတဖျၢၣ်ဖိမး တဲဝဲ ပိာ်ဝံၤဂၤဂၤယလီၤ ဘၣ်ပိာ်ဘၣ်ပိာ်တဲမိၢ်, ခဲမဟါကီး ယကလဲၤကၠီၤန့ၢ်ဖုဖါသ့ၣ်တထံၣ်တဲဝဲ အတၢ်လိၣ်ဘၣ်ဝဲနၤဧၢ, ဒီးလဲၤကၠီၤဒီးလဲၤကၠီၤသု, ဒီးနမ့ၢ်ဘၣ်တၢ်တဲအမိၢ်တဲ လၢခံလၢလာ်ဒီး နမ့ၢ်ချုးမ့ၢ်ဒါဒီး လဲၤအိၣ်သကိးဘၣ်နဖုဖးဒိၣ်တဂၤယဲမးနၤ ဖုဖါသ့ၣ်န့ၣ် တၢ်အဒံၣ်တအိၣ်ဖိတအိၣ် ဖိတအိၣ်မါတအိၣ်ဒီး အိၣ်တဂၤ တဘျီတခီၣ်တမူတအိၣ်တကိးတအိၣ် တၢ်ကၢၣ်တၢ်ကျူအသးယဲ, တဘျီတခီၣ်လဲၤမံအိၣ်သကိးဘၣ်တထံၣ် တၢ်တဲအမိၢ်တဲ, မိၢ်ကွၢ်ဒီးသူၣ်ကညီၤသးကညီၤယဲ တၢ်အံၤအိၣ်တၢ်ဖဲဒူပူၤတဝီပူၤဒီး ပှၤမ့ၢ်လိၣ်အတၢ်မၤစၢၤ ဘၣ်ဃးလၢဒွဲၣ်ပနဲ ဘၣ်ဃးလၢနီၢ်တံၢ်လီၤတၢ်ဆူးတၢ်ဆါ ကူစါယါဘျါဝဲညီန့ၣ် ပှၤဖုဖါသ့ၣ်န့ၣ် မၤဝဲဒၣ်မူးမူးနီၢ်နီၢ်လီၤ ဒ်ဖိဖိလံၤသ့ၣ်အဲၣ်ဝဲဂ့ၤမး, အဃိန့ၣ် မ့ၢ်ချုးမ့ၢ်ဒါလဲၤအိၣ်သကိးဘၣ်အီၤယဲမိၢ်တဲ ကလဲၤအိၣ်သကိးတဲဝဲ, ခဲမဟါကီးမးတဲဝဲ ပှၤခါခါအံၤလီၤဘဲတၢ်မးနၤ တၢ်တဲအမိၢ်, နဖီမးလီၤခါခါအံၤ, တၢ်မုၢ်ဃ့လီၤနၣ်ရံၣ်ခံနၣ်ရံၣ်ယဲ ဖီဘၣ်တၢ်ဒံးဘၣ်ဒၣ်, ဘၣ်ပိာ်မ့ၢ်န့ၣ် ယကဖီဒံးတဲဝဲမိၢ်, မၤလၢတၢ်ဖံးတၢ်မၤန့ၣ်, ပှၤဖးခုထံန့ၣ် တၢ်တဲဝါလီၤဖဲပၢ်ကပူၤထံးန့ၣ် ကျီသ့ၣ်မုၢ်န့ၣ် သီၣ်ကျိၤကျူကျါကျါ ဒီးအိၣ်ဒီးမံၤဝဲန့ၣ်တကပၤ, ဒီးညၣ်အုၣ်ထံ, ဒီးထံလူၤသၣ် အဝဲဟ့ၣ်ကၠီၣ်ထံမ့ၢ်န့ၣ်နၤ, ပှၤကွၢ်လီၤဘၣ်ဃးလၢကသူဟီဘီၣ်ဒီးတအိၣ်ဘၣ်နၤဧၢ, ပှၤကိးကၠိဝဲမိၢ် အၢမိၢ်ဧၢ, ပှၤနတၢ်အံၤကသူဟီဘီၣ်တအိၣ်နၤဧၢ, ပှၤလဲၤဆါတၢ်နံၤညါမၤသးန့ၢ်ကျိၣ်န့ၢ်စ့, ဖးဂ့ၤညါယဲနၤ, ဒီးပပာ်သ့ၣ်မတၤဒီးထိၣ်အဆီဒီဒူၣ်ဒီထၢဒီး တထံၣ်လၢအီၣ်ဝဲယဲဘၣ်, ဘၣ်ဖီဆီဖါကိၢ်ကိးနီတဘ့ၣ်ဧါသ့ၣ်နၤပၢ်, အၢမိၢ်တဲဝဲ, ဒီးမိၢ်တဲအီၤဒီး နအီၣ်မ့ၢ်ဝံၤဒီး နခးဝဲမးတၢ်တဲအီၤမိၢ်တဲ, နပာ်နာ်က့ထိၣ်အဆီဒီဒူၣ်ဒီထၢတထံၣ်အီၣ်ဝဲကကြီယဲဘၣ်, ဘုၣ်ကွၢ်ဘုၣ်ကွၢ်ဝဲယဲန့ၣ် ဆၢဆၢမးအီၣ်တဘ့ၣ်, နမ့ၢ်ဘၣ်သးအီၣ်မးဘၢဘၢဒီး မၤနီတဘ့ၣ်သ့မိၢ်တဲ. ဘၣ်ပိာ်နၤ, တဘျီန့ၣ် ဖါခုၣ်ထံးန့ၣ် ဟံးန့ၢ်ဝဲချံကွၢ်ထၢလၢာ်န့ၣ် ကၠီထီၣ်လၢချံကွၢ်လီၤလ့ဝဲန့ၣ်သ့, တနီၤနီၤပှၤကညီကစၢၢ်ခိၣ်ကိးလၢကီၢ်ကီၢ်ဒံးဧါ, လီၤလ့ချံကွၢ်တၢ်သ့ၣ်တဖၣ်န့ၣ်, ပှၤကၠီလီၤန့ၣ် ဝါလီၤဖဲဟံၣ်ဖးလၢ်န့ၣ် ကွၢ်ဒီးအဆီဖဲန့ၣ်ဒုးအိၣ်တစှၤယဲၢ်ဘၣ်, အမိၢ်န့ၣ် တၢ်တဲဘုၣ်ဒီးဆီက့ၤ, အဘုၣ်ဒီးထီက့ၤ, ပှၤဘုၣ်တၢ်ဖိတၢ်လံၤထိၣ်ဒ့ဖိဆီဖိသ့ၣ်တဖၣ်ဘုၣ်ဝဲ, ပကတဲမးပှၤကညီလၢကစၢၢ်ခိၣ်ကလိကျါ တမ့ၢ်လၢကဲဒိၣ်ကဲထီဘၣ် ဘၣ်ဆၣ်သနာ်က့ဂ့ၤန့ၣ် အဖံးအီၣ်တၢ်မၤတၢ်န့ၣ် တလီၤဒိယဲၢ်ဘၣ်, မၤလၢဂီၤအီၣ်လၢဟါဒ်တမ့ၢ်တဝါဒံးယဲၢ်ဘၣ်နၤ, ပှၤမ့ၢ်ဘၣ်သးအီၣ်ကသူအီၣ်ဘီၣ်ဒီးအီၣ်ဘၣ်ဆဲးမံၤယဲၢ်ယဲၢ်လီၤ, တမ့ၢ်အဝဲသ့ၣ်သ့ၣ်န့ၣ် အစံကါအိၣ် ကွၢ်နၤတၢ်တဲဖါခုၣ်ထံးန့ၣ် တၢ်တဲဟံးန့ၢ်ဝဲချံကွၢ်ခိၣ်န့ၣ် ဖးပျဲလါညါဆီဖါဃ့န့ၣ်တဘ့ၣ်ဖီ, ပှၤစုဖးဘျၢညါယဲၢ်နၤ, ခးချံခးပျၢ်န့ၣ်, ခးချံချံကွၢ်န့ၣ်, ဘၣ်ဆီဖါတဘ့ၣ်န့ၣ် တၢ်သီၣ်ဖီန့ၣ် ခီနၢခိၣ်ထူတတဲသး ထဲထဲထဲ ထဲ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 နၤ, ပှၤတဘျီန့ၣ် ဖးပျဲဟဲက့ၤမၤချီထီၣ်န့ၣ် ထံချီဖဲန့ၣ်တကပၤ, လူၤတၢ်န့ၣ် ပှၤထဲဒီးဝဲဖဲန့ၣ် ထဲထဲထဲအူထီၣ်န့ၣ် အိၣ်ဒၣ်က့ၤတကဲတမှဲ ပှၤဃိဝဲလံန့ၣ် ဃိဝဲမၤမုာ်မုာ်နီၢ်နီၢ်နၤ, ပှၤဝဲန့ၣ် ပှၤဖီအီၣ်တ့ၤအီၣ်တၢ်လံၤအီၣ်တၢ်ယဲၢ်လီၤ, 10 နံၣ် 16 နံၣ်, အခါခါအံၤ နပှၤကညီလၢဖီအီၣ်တ့ၤအီၣ်တၢ်ဖဲ ထံချၢကီၢ်ချၢဒ်ဃုဘၣ်စှၤကဲနၤ ပှၤတဘျီန့ၣ် ဖါခုၣ်ထံးန့ၣ် တၢ်တဲဒီၣ်လီၤဝဲတလိၣ်တလိၣ်ဝံၤလီၤဒ်န့ၣ် ပှၤလဲၤလၢဟံၣ်လီၢ်ခံန့ၣ် မ့ၢ်ဝါနီၢ်မ့ၢ်တအ့ဆှ့ဧါ မ့ၢ်နီၢ်ဝါတပိာ်ဝါ မ့ၢ်တၢ်နၢမူနၢဆှီဝါသ့ၣ်ညါဘၣ်. မၤဒ်လဲၣ်န့ၣ် ဖါပျဲဟဲက့ၤဖီထီၣ်လံ, ဖါပျဲဖီ ဖီဖီတဖျၢၣ်ဖိလီၤန့ၣ် ပှၤနၢမူနၢဆှီ အမိၢ်နၢဘၣ်ဒ်န့ၣ် ဒီးသူၣ်စၢ်သးဘဲနၤ, ပှၤနၤတၢ်တဲအီၤဖဲလဲၣ်ဖိခွါ ဝ့ၢ်ဒီးနဖီတၢ်တၢ်တကပၤမ့ၢ်နၢမူဒီးလံမိၢ်တဲ, ပှၤမိၢ်နၢဘၣ်ဒ်န့ၣ် ဒီးသူၣ်စၢ်သးဘဲမူဘၣ်သးအီၣ်မ့ၤမၤတဘျီဃီမ့ၢ်ဒၣ်, အါမိၢ်တဲဝဲ, နၢမူဝဲသ့တဲဝဲ အိၣ်ခိးအိၣ်ခိးဆိဖိနီၤတဲဝဲ ယကဃ့ၢ်ကပၢၤလီၤနီတစဲးဖိတဲဝဲဒၣ်, တဖျၢၣ်ဖိမး ပအီၣ်သကိးမ့ၤအီၣ်သကိးထံ, ခါခါအံၤဒီး 2 နၣ်ရံၣ်ဘျဲၣ် 3 နၣ်ရံၣ်လံ ဘူးဒီးလၢပပာ်ကဟဲက့ၤလံမ့ၢ်, ပအီၣ်ဒ်သိးဝံၤလီၤတၢ်တဲအီၤ ပှၤတဲကတၢၢ်န့ၣ်န့ၣ် အပၢ်န့ၣ်ဟဲက့ၤပၢၢ်ယနၤ တၢ်တနံၤညါဟဲက့ၤဆိတကဲး, ဟဲက့ၤဘူးကတုၤလီၤနပှၢ်တၢ်နၢမူက့န့ၣ် လဲၤလၢဃုာ်လဲၤလၢသံလီၤဘဲနၤ ဒီးဖျီၣ်တၢ်တဲအီၤပိာ်မုၣ်ပှၢ်, ဒီးနဖီဒီးမနုၤလဲၣ်နၢမူနၢဆှီတၢ်လီၤနၤ, ဒီးယဖီဒီးကလဲၣ်ပိာ်မုၣ်ပှၢ် အိၣ်မ့ၢ်နဖိခွါဖါခုၣ်ထံတဂၤန့ၣ်, တၢ်တနံၤညါအံၤမၤအီၣ်မ့ၢ်နဆီတဘ့ၣ်မ့ၢ်, မၤထီၣ်ဝဲတဘ့ၣ်ခံဘ့ၣ်ဒီး ဖိခွါအိၣ်တဂၤလၢ်ဒီး နလိဖံးတၢ်မၤတၢ်လဲၤလိာ် ဆီတဘ့ၣ်ခံဘ့ၣ်ဘၣ်တၢ်နီတမံၤဘၣ်, အီနတဲဖိခွါဖီနၤတၢ်နံၤညါအံၤ ဖီဝဲဒီး, အပၢ်န့ၣ်ဟဲက့ၤထီၣ်ပာ်လီၤဝဲထၢၣ်ဖိမီၤဖိအီထံဖိနိဖိလီၤ တၢ်တဲအီၤဖီလီၤဖိခွါ, ပှၤနဖီနၢမူတၢ်လၢလီၤဘဲလံ, ယၤလၢယၤနၤ, ယၤဒီးယၤသ့တဝဲဒၣ်, ပှၤလဲၤဃ့ၢ်ကပၢၤလီၤဖးဒိၣ်လံ, တဘျီန့ၣ်အမိၢ်န့ၣ်ကွၢ်ဃီၤနံၤမိၢ်လံ, မိၢ်လံမိၢ်လံကွၢ်ဃီၤဖိခွါမ့ၢ်သးန့ၣ်, တမ့ၢ်ဘၣ်ဖိခွါဖါခုၣ်ထံမိၢ်တဲ, နၤတဂၤ နလိၣ်ဘီဘိထီၣ်လံ, ခံမံၤတမံၤဒီး ပှၤနဖီအီၣ်တ့ၤအီၣ်ဒ်လီၤဆီဒီးမုၣ်ကနီၤယဲၢ်ဘၣ် မ့ၢ်ဒီးခါခါအံၤဒီး မ့ၢ်နတၢ်အဲၣ်တီမုၣ်အိၣ်လံဧါမိၢ်တဲ, နတမၤဖိမၤမါဒီးယၤနၤ, ဖါခုၣ်ထံအီၤဒ်ပကတဲမးပှၤကညီဒိၣ်ထီၣ်သီလၢမဲာ်ဆှးယဲၢ်နၤဧၢ, ဘၣ်ဃးလၢတၢ်လဲၤခီဖျိတၢ်အဲၣ်တၢ်ကွံတကပၤဒီး တလဲၤခီဖျိဘၣ်ယဲၢ်ဘၣ်, တနီၤနီၤတၢ်ခိၣ်နူာ်ပူၤတအိၣ်ဒံးဘၣ်မးန့ၣ်ဧါ, ကွၢ်တၢ်မိၢ်မဲာ် အါမိၢ်န့ၣ်နဟးတဲကြီတၢ်ကၢ်က့န့ၣ် နဝဲဒၣ်ပဖိသၣ်ခွါတတုၤဒီး ပ 12 နံၣ် 16 နံၣ်လီၤဒီး လဲၤမၤဖိလဲၤမၤမါလီၤမၤရီက့လဲၣ်, ပကလုၢ်အီၣ်မိၢ်လုၢ်အီၣ်ပၢ်နီတတီၤဖိသ့တဝဲဒၣ်, ပိာ်မုၣ်ပိာ်မၢၤန့ၣ်မၤဘှီၣ်ဘှီၣ် ကွၢ်နၤ, တဘျီန့ၣ် အပၢ်ကွၢ်ဃီၤဒီး ပၢ်န့ၣ်တဲလၢကွဲးဒီး တမ့ၢ်ဘၣ်, ဖိခွါဖါခုၣ်ထံ, န့ၣ်ဒၣ်ဒီး 15 နံၣ် 16 နံၣ်, ပှၤတဲဝဲဒၣ်လၢပှၤဖိသၣ်ခွါလံခဲခါန့ၣ်, တနီၤနီၤထီၣ်ပှၢ်မးန့ၣ် 13 နံၣ် 14 နံၣ်အိၣ်ဒံး, 15 နံၣ် 16 နံၣ်ဒ်သိးနၤဒ်နလိၣ်တဲဘၣ်, ခံမံၤတမံၤဒီး နတၢ်အဲၣ်တီမုၣ်မ့ၢ်တအိၣ်ဘၣ်ဆၣ်သနာ်က့ဒီး ဖဲဒူပူၤတဝီပူၤဒီး မုၣ်ကနီၤဒီဒူၣ်ဒီထၢမးပၢ်တဲ, တမံၤမံၤမ့ၢ်မ့ၢ်ဒီး မ့ၢ်ချုးမ့ၢ်ဒါလဲၣ် လဲၤအိၣ်သကိးမုၣ်ကနီၤ, ရဲတံၤရဲသကိး, လၢမုၣ်ကနီၤသ့ၣ်မတၤမး ဝါ အဝဲကွၢ်ဃီၤပၢ်မဲာ်နံၤမိၢ်လံ, ပှၤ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 ပၢ်ဧၢ ဒ်သုတဲယဲၢ်နလီၤ မဲာ်ဆှးဟီၣ်ကၢ်ယဲၢ် ပိာ်မုၣ်ပိာ်မၢၤဒ်ဃုတဘျီတဘျီဂ့ၤဘၣ်လီၤတဝဲ ကဲ, အီၣ်လီၤမ့ၤအီၣ်လၢထံအီၤတဝဲ တဲဒၣ်န့ၣ်လၢာ်ချီထူၣ်ပျဲၤထံလီၤ ယၤတခီတဝဲ, ပှၤဒ်ဒီးနမိၢ်ပၢ်ဘၣ်ဃးလၢထံဖဲန့ၣ်တခွးဖဲတဘံၣ်ပူၤန့ၣ် ဘၣ်ဃးလၢကသ့ဃၢၤစုန့ၣ် ကတဲာ်ကတီၤန့ၢ်ပၢ်မိၢ်ပၢ်တၢ်မူမူနီၢ်နီၢ်နီၤ, တဘျီခွဲးလီၤမ့ၤဖိထံဖိကသူဟီၣ်ဘီၣ်န့ၣ် အီၣ်သကိးမ့ၤအီၣ်သကိးထံန့ၣ်, ဝါ အမိၢ်ဒီးပၢ်န့ၣ်အီၣ်ဝဲဖိခွါစုလီၤဝံၤဒီးယဲၢ်နၤဧၢ ဝါတၢ်ဒွဲဒီဖိမိၢ်ဒီဖိပၢ်သ့ၣ်န့ၣ် အီၣ်ပှဲၤဒီးတၢ်အဲၣ်တၢ်ကွံနၤ တဘျီခီတဲနံၤတဲအ့ နံၤကဝဲၢ်ပျီကဒီ ပှဲၤဒီးတၢ်အဲၣ်တၢ်ကွံနၤဧၢ, အမိၢ်ပၢ်ဒီးတအ့ၣ်လိာ်သးကျီကျီ, မ့ၢ်ဘၣ်ဃးလၢအမိၢ်ဒီးပၢ်နာ်က့သ့ၣ် တတီၢ်ဘၣ် ဘၣ်ဃးလၢဖါခုၣ်ထံကျီကျီယဲၢ်မးနၤဧၢ, တၢ်နၢ်လိၤတဘၣ်လိၣ်တဲဘၣ် မိၢ်လိၣ်အမနုၤလဲၣ်မနုၤလီၤန့ၣ် တယာ်ဝဲဘၣ်လီၤဘၣ်ဝဲန့ၣ်, တုၤလၢအဝဲမ့ၤအီၣ်ဝဲထံဝံၤ ဘျီန့ၣ်ဆ့ၣ်နီၤတဲသကိးက့ၤတၢ်ဒီးအမိၢ်န့ၣ် နံၤနူၤနံၤနူၤန့ၣ်အပၢ်န့ၣ်, ဒီးအဝဲတဲဝဲအပၢ်န့ၣ် ဒီးတမ့ၢ်ဘၣ်အပၢ်, ဒီးနလဲၤဖံးလဲၤမၤဒီးတၢ်တနံၤညါအံၤဒီး မ့ၢ်တၢ်အိၣ်သးမၤသးယဲၢ်လီၤ, ကဲထီၣ်ယၤနၤ ကဲထီၣ်မၢတဝဲဒၣ် ဘၣ်ဆၣ်သနာ်က့ဒီး ပှၢ် ဒီးတၢ်ဖိတၢ်လံၤတနီၤနီၤ ဟၢ ထိၣ်ဖိလံၣ်ဖိအတဝဲဟဲလီၤမၤအီၣ်ဒီးတၢ်ဖိ တၢ်ဒိးတၢ်လၣ်ဒီးဘုဖိမနၤဖိ, ဖါခုၣ်ထံဒီးကိၢ်ရ့ၣ်ကိၢ်ရ့ၣ်ပၢ်တဝဲ ယမ့ၢ်ချုးမ့ၢ်ဒါယကလဲၤလူၤ ခးမၤနီတကပၤခံကပၤ ကွၢ်တၢ်ခဲန့ၣ်ဒီး တဲသးပှၢ်တုၤလၢမုၢ်ဘၣ်လီၤ 4 နၣ်ရံၣ်တဘျီ 5 နၣ်ရံၣ်တဘျီဒီး တၢ်တဲအီၤမိၢ်သးပ့ၤနီၣ်သးဒီး ဒီးမံမံမ့မ့ၢ်ယကလဲၤကၠီၤန့ၢ်ဝဲဒၣ်ဖုဖါသံးအဆီသံးဒ်နီၤမိၢ် ဒီးလဲၤဒီးလဲၤသ့ တၢ်တဲအီၤမိၢ်တဲ တဲကတၢၢ်န့ၣ် အဝဲကၠီၤဒီးအမိၢ်ဆီသံးဖျၢၣ်ဒီး ထိထီၣ်ခိၣ်လၢဖုဖါသံးန့ၣ် လဲၤဝဲန့ၣ် လဲၤလၢကျဲန့ၣ် လဲၤဂဲၤလိာ်ကွဲဘၣ် လဲၤဆီသံးန့ၣ် ဖျီၣ်လီၤယၤလၢခိၣ်သၣ်ဃံလိၤန့ၣ် အဝဲလဲၤ လဲၤတုၤဝဲလၢဖုဖါသံးခီၣ်ထံးလီၤ ကိးဝဲဖု ကိးဝဲဖု ဟဲတုၤလံ ဟဲတုၤလံဖုတဲဝဲ ယဟဲကၠီၤန့ၢ်နၤဆီသံးဝဲ မ့ၢ်ဧါ ဒီးဟဲထီၣ်လၢဟံၣ်ပူၤသ့ၣ်တၢ်လံ ဝါ ဖါခုၣ်ထံၣ်န့ၣ်လဲၤထီၣ်ဝဲဟံၣ်ပူၤန့ၣ် လဲၤထီၣ်တုၤဝဲဟံၣ်ပူၤလီၤဒီး အံၤတဲဝဲဖုဆီသံး ဝါ တဘျီန့ၣ် တၢ်တဲဝဲဒၣ်အဝဲဖုကွၢ်လီၤ အပှၤထံဆါနၤ တၢ်တဲအီၤတၢ်လံ ပှၤမ့ၢ်ဘၣ်ဃးလၢနမိၢ်ထ့တၢ်ဒီး ပှၤဖုစဲးတပှၢ်လီၤနၤဧၢ ဖုနီၢ်သ့ၣ်လၢညါထ့တၢ်သ့ယဲၢ်နၤ ခါခါအံၤပှၤဂံၢ်ဘါတအိၣ်ဘၣ်ထ့တၢ်န့ၣ် ဝဲတနၢ်တအိၣ်လၢၤဘၣ် တၢ်တဲအီၤတၢ်လံ ဒီးတၢ်တဖျၢၣ်အံၤ ပှဲၤဘၣ်လီၤနၤန့ၣ်ကဆါ အတလိၣ်ဘၣ် တလိၣ်ဘၣ်တဲဝဲဖု မၤခီလီၤန့ၣ်ဟီတဲဝဲဒၣ် သးမိၢ်သးပၢ်တလီၢ်ကီကျိာ်လီၢ်ကျီစ့ထဲန့ၣ်တၢ်ဘၣ် တဲမ့မ့ၢ်ဘၣ်ဃးလၢနဂီၢ်ဒီး တလီၢ်ကီမးန့ၣ် တဲကျၢၤတၢ်တဲအီၤ ဘၣ်ပိာ်ဘၣ်ပိာ်နၤ ကဲ အိၣ်ခိးဖုဝဲကၠိဖိနီၤတဲဝဲ ဖုဒုးကလဲၤလီၤလၢ ဟံၣ်ဖးလၢ်ဟံၣ်လီၢ်ခံလံန့ၣ်တကပၤန့ၣ် ကလဲၤမၤဘၣ်ဒီးဆီမိၢ်ဟုတဘ့ၣ်န့ၣ်ထံး တဲကတၢၢ်လၢဖုဖါသ့ၣ်န့ၣ် စံၣ်လီၤဒီးလဲၤလီၤဖဲလီၢ်ခံတကပၤန့ၣ်နၤ ပှၤမ့ၢ်ဘၣ်ဃးလၢဖါခုၣ်ထံဒုးအိၣ်ဖဲဟံၣ်ပူၤ ပှၤဖုသးပှၢ်အိၣ်ဒီးတဂၤလၢပကတဲမးကတဲာ်ကတီၤဟံၣ်နီၢ်ကသ့ၣ်တချုးတဒၣ်ဘၣ် ဘၣ်ဒီးတမုာ်တဝါယံၤဘၣ် ဒီးဂ့ၢ်တအိၣ်ဘၣ်တအိၣ် ဟံၣ်ပူၤန့ၣ်လီၤပှီၤယဲနၤ ဝဲဖါခုၣ်ထံန့ၣ် ခွဲးလီၤဝဲမၤပျီလီၤဝဲမူးမူးနီၢ်နီၢ်နၤ ကွၢ်တဖျၢၣ်ဖိဝံၤတမ့ၢ် ကွၢ်မ့ၢ်ဖုသးပှၢ်မ့ၢ်အီၣ်မ့ၤအီထံဝံၤလံဧါ ကိးဝဲဖု အၢဖု ဒီးနအီၣ်မ့ၤအီထံဝံၤလံဧါဖု အီၣ်ဘၣ်ဒံးဘၣ်ဒီးတၢ်လံ ဒီးတၢ်န့ၣ်ဖီမနုၤလီၤ ဖီတၢ်နီတမံၤဝဲလဲၣ် ဖုတဲ ဖုတဂၤယဲၢ် ဖုဖီအီၣ်တၢ်တ့တၢ်တသ့ဒိၣ်ဒိၣ်ဘၣ်ဖုတဲ ပှၤသူၣ်က့သးပှၢ်ဖးဒိၣ်လံ တၢ်ပှၤကညီ 70 ဘျဲၣ် ဘူးထီၣ်လၢ 80 ဘျီဒီး မ့ၢ်ပိာ်ခီဖျိလၢလၢာ်လံဒီး အီၣ်မ့ၤတဘၣ်အီၣ်မ့ၤဒီးမ့ၢ်စုၣ်ထံန့ၣ်ဖုတဲ အပှၤနၤဖု ဒီးမံမံမ့မ့ၢ်န့ၣ် ကဲ အိၣ်ခိးသးဖဲကၠိဖိနီၤတဲဝဲ ဒီးဘၣ်လီၤတဲဝဲတၢ်လံ ယကက့ၤလၢယဟံၣ်တဘျီဖိဝဲ ပှၤယဖီကသူတကပၤန့ၣ် မ့ၢ်အိၣ်ဒံးဧါ မ့ၢ်အိၣ်ယကဟဲကၠီၤနၤတခွးနီၤ ဒီးကသူမနုၤလီၤ အိၣ်ခိးအိၣ်ခိးတဲဝဲ ကၢ်ဒ့ရ့ဝဲ လၢယကက့ၤကရီဆိဒံးဝဲ တဲကတၢၢ်န့ၣ် ဖါပျဲၢ် စံၣ်လီၤဃီသးန့ၣ် က့ၤဝဲလၢဟံၣ်န့ၣ် က့ၤဒီးက့ၤ က့ၤက့ၤက့ၤတုၤဖဲဟံၣ်ဘျီဒီး ကိးဝဲမိၢ် ဝဲပၢ် ယဲ ကသူ ယဆီညၣ်ကသူတကပၤန့ၣ်အိၣ်ဒံးဧါ ဒီးမိၢ်တဲမ့ၢ်အိၣ်ဒံးအိၣ်ဒံးဒီဒူၣ်န့ၣ်မ့ၢ် ဒီးဘၣ်လီၤဘၣ်မံမံအီၤ တမ့ၢ်ဘၣ် အံၤဒီးဖုဖါသ့တဂၤဒီး အဝဲတအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ် တၢ်ကစၢ်အိၣ်တၢ်တဂၤဒီး ယသံကွၢ်မူ ယကွၢ်ဒီးယသးကညီၤယဲမိၢ်ဧၢ တၢ်အိၣ်တၢ်တဂၤဒီးသးသံကွၢ်အီၤဒီး မ့ၢ်နအီၣ်မ့ၤလၢမနုၤလီၤ အါတက့ၢ်လၢဝဲဒၣ် အဝဲအီၣ်တၢ်န့ၣ်မ့ၢ်စံၣ်ထံဝဲဒၣ် အဃိန့ၣ် ယကဟဲက့ၤဘျၢၣ်နကသူနီတခွးဖိဟဲ တၢ်မိၢ်တဲအီၤဘျၢၣ်ကသူန့ၣ်မ့ၢ် မ့ၢ်နဖုအ့ၣ်ကန့ၢ်ဒီးယၤ အ့ၣ်မ့ၢ်တမ့ၢ်ပက့ၤဃ့ၢ်ကဘုးလီၤန့ၣ်ခဲန့ၣ် တဖျၢၣ်ဖိဒီးဒုး အီၣ်ဝဲကဘၣ်န့ၢ်မိၢ်တဲဝဲ ယမၤဒီးတၢ်တဲအမိၢ်တဲဘၣ်နီတမံၤဝဲလဲၣ် လဲၤလဲၤဘျၢၣ်နၤမ့ၢ်အါ တဲကတၢၢ်န့ၣ် တၢ်တဲအဝဲမၤတၢ်ဖဲတဘ့ၣ်ပူၤလီၤဒ်န့ၣ် အဝဲဘျၢၣ်လီၤဖဲန့ၣ် ဆီညၣ်ကသူဖဲန့ၣ်တခွး ပှၢ်ဖးဒိၣ်ညါယဲနၤယဲ ဖးအါညါယဲ လၢဘိၣ်ထီၣ်ဝဲမၤထီၣ်ဝဲဒၣ် ဒီးပကတဲမး ကီၢ်တဲာ်ဒီးနဃုတဘၣ်ကကြီယဲဘၣ် ပှၤလၢညါမ့ၢ်ပှ့ၤတၢ်မနၤတၢ်သ့ၣ်မတၤ အိၣ်ဘၣ်လၢသ့ၣ်လၣ်ဝါလၣ် မၤလၢတကွံလၣ်ဖိမနၤဖိ ပှၤဝဲလဲၤ လဲၤလဲၤလဲၤတုၤဒီးဖဲဖုဟံၣ်လီၤန့ၣ် ကိးဖု ဒီးဖျဲၣ်ဖုလံ န့ၣ်နဟဲနကိးမးမးနၤဧၢ ဖုတဲလၢခံနဟဲနတဘၣ်လိၣ်ကိးဘၣ် ဖုဟံၣ်ဒီးပာ်ဒ်သိးနဟံၣ်ဝံၤလီၤ ဟဲဆီညၣ်ကသူဝံၤလံတဲဝဲ ဒီးကသူမနုၤလီၤတၢ်လံ ဆီညၣ်ဆီညၣ်တဲဝဲ ယကစၢ်ဖီလီၤဆီညၣ်တကပၤဒံး ဒီးနကစၢ်ဖီန့ၣ်မ့ၢ်တၢ်လံဧၢ ဒီးဖုမဲတအိၣ်ခီတအိၣ်တၢ်အံၤ ဖုအ့ၣ်ဘၣ်ကန့ၢ်ဒီးနၤတၢ်အံၤဟါ အဝဲလဲၤကၠီၤပၠးဖဲမဲာ်ညါလီၤန့ၣ် ဝ့ၢ်ဒီးဝဲတၢ်လံၤနၢမူရၤဒီး ဖဲလဲၣ် အီၣ်စၢ်တလိၣ် အဝဲအ့ၣ်ဝဲ ပှၢ်တၢ်အံၤစိဒုးနၤဧၢ တဲဝဲတၢ်လံၤ မ့ၢ်ဘၣ်ဃးလၢဆိကမိၣ်အံသၣ်ဒ်ဘၣ်ဂီၢ်နၤတၢ်နၢမူနၢဆှီ မ့ၢ်စိန့ၣ်တဲဝဲတၢ်ဂ့ၢ်ကီဒိၣ်ဘၣ် တၢ်တဲအီၤဖု အိၣ်ခိးတကၠိဖိ ခိးသးနၢ်ပန့ၣ် 10 ဘျဲၣ်ဘျဲၣ်ဘၣ်လီၤတဲဝဲ ဝါလီၤဖဲပၢ်ကပူၤထံန့ၣ် ပှၢ်က့ၤဒိထီၣ်ဒီးပၢၢ်ပူၤလံ လူၤအါထီၣ်ဝဲတုၤလီၤဒုး မၤလၢတၢ်နၢမူ မၤအါထီၣ်တၢ်နၢမူနၢဆှီတစဲးဖိတမှဲးဖိ တဘျီန့ၣ် ပုၢ်နီၣ်တၢ်ဖဲန့ၣ် ဆိကမိၣ်အံသၣ်ဒီး ပှၢ်ဖီထီၣ်ဖဲန့ၣ်တဖျၢၣ်ဖိန့ၣ် ဝံၤလီၤဒုး ပှၢ်ကွၢ်လၢကဘုးလံဧါ ကဘုးလံ ခါမၤဆ့ၣ်အီၤလၢဖုသးပှၢ်အ့ၣ်ဝဲန့ၣ်ယလီၤ ဘုးလီၤဒီးမ့ၤဖိထံဖိလီၤ ဖုတဲဝဲဒၣ် အီၣ်မ့ၤအီထံတခီအံၤ ဒီးဖုတဲဒီးအီၣ်သကိးမ့ၤဒီးဖုမီတၢ်လံ အါ အီၣ်က့ၤလၢၤဘၣ်တၢ်တဲအီၤဖု ပအီၣ်ဝံၤဒီးပဟဲယလီၤဒီး မ့ၢ်အီၣ်ဒီးတပဲာ်ဒံး ပှၢ်ယၤတပ့ၢ်ဒွးတဲဝဲဖု မၤလၢခံဘျီ အီၣ်ဆိလၢနၤန့ၣ်တဲဝဲဒၣ် နဲနသူၣ်က့သးပှၢ်လံဒီး အီၣ်မ့ၤစုၣ်ထံမးမးဒီး ကဲထီၣ်ပှဲၤဝဲလဲၣ်နၤဒၣ် ကဲ အီၣ်အီၣ်ဝဲဖု ပှၢ်မၤန့ၢ်ဝဲထံသ့စုမနုၤစုလီၤန့ၣ် ပှၢ်ဖု ပကတဲမးဖုဖါသ့ၣ်န့ၣ် အီၣ်ထီၣ်လံနၤ အီၣ်တၢ်တမီခံမီပှၢ်တဲဝဲတၢ်လံၤ နဖီတၢ်ထံဆါနၤဖုတဲ အါ ဖုဧၢ ပှၤဒ်သိးပှၤဒီး တမ့ၢ်လၢပတဲဂ့ၤယဲၢ်ဘၣ် အိၣ်ဝဲဟံၣ်ပူၤဃီပူၤဒီး ကသူဟီၣ်ဘီၣ်ဒီး မိၢ်ဘၣ်သးအီၣ်မနုၤလဲၣ်တဲ ဘၣ်သးအီၣ်တမံၤန့ၣ် ဖီသ့သ့တသ့သ့ ဂုာ်ကျဲးစၢးဖီလဲၤလိၤလီၤတဝဲဒၣ်, နအီၣ်မ့ၢ်ဝံၣ်ယဲဒီး ဟ့ၣ်ဘိလဲၣ်, မ့ၢ်ဘၣ်ဃးလၢကသူအဘီၣ်မ့ၢ်ဖီတဲအီၤလၢခံဒီး ကဟဲကၠီၤနၤတခွးဖိတခွးဖိ လၢနအီၣ်ဂီၢ်န့ၣ် တၢ်တဲအီၤ လိၣ်သူၣ်ကိၢ်သးဂီၤတဂ့ၤ, နဲနအိၣ်တၢ်တဂၤလီၤဒီး နအီၣ်တၢ်ကလၢၤညီထဲထဲလဲၣ်ဖုတဝဲ အဝဲတဲယၤဝဲနံၤနၤ ဖုဖါသံန့ၣ် နံၤထီၣ်မုၢ်လံၤ မုၢ်လံၤ မုၢ်လံၤနၤ, တဘျီဒုန့ၣ် တုၤလၢအီၣ်မ့ၤအီထံလီၤ ပာ်က့ၤဝဲတၢ်ဖိတၢ်လံၤအဆ့ၣ်နီၤတဲသကိးတၢ်ခံဂၤန့ၣ် နံၤနူၤ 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 တမ့ၢ်ဘၣ်တၢ်လံၤဧၢ, နဲဒၣ်ဒီး ပှၤနအိၣ်ဟံၣ်လဲၢ်ဟံၣ်လၢဃီ, နခုၣ်ဖံးခုၣ်မၤဂ့ၤမး ပှၤမ့ၢ် ဘၣ်တနံၤမ့ၢ်နကအိၣ်ဘှံးအိၣ်သါဘၣ်ယၤနၤတၢ်ဖုဒဲး, တဘျီတခီၣ်ဒီးအိၣ်ဘှံးအိၣ်သါဘၣ်ယဲမး, တၢ်မၤအိၣ်ဘှံးအိၣ်လၢဟံၣ်အိၣ်ယိယိယဲန့ၣ် အိၣ်တမုာ်ယံၤဘၣ်ဖုဒဲး တၢ်ကၢၣ်တၢ်ကျိၤတၢ်မး အဃိဒီးခါခါဒီးမုၢ်လီၤနုာ်လၢကစၢၢ်ချၢလံ ဖုဧၢ တဝဲဒၣ်, အဃိန့ၣ် တၢ်တနၤညါအံၤ ကမံအိၣ်သကိးနၤဒ်နီၤ, နမံတဂၤဒီးနမူတကိးတအိၣ်ဒီး, ဒီးတၢ်လံၤနမံအိၣ်သကိးန့ၣ်သ့ဖုဒဲး, ဒီးနမိၢ်နပၢ်အဲၣ်ဧါ, မိၢ်ပၢ်တအဲၣ်ဒိးကလဲၣ် တၢ်တဲအီၤဖု အဲၣ်လီၤအဲၣ်လီၤဘၣ်နီတမံၤဘၣ်, သးမိၢ်သးပၢ်နာ်က့သ့ၣ်တဘျီတခီၣ်တဲသးလၢ တၢ်နဖုအိၣ်တဂၤဒီးလဲၤမံအိၣ်သကိးနီတဘျီတခီၣ်, မ့ၢ်သ့မ့ၢ်ဘၣ်လဲၤမံကိးနၤဒဲးသ့သ့လီၤ ဘၣ်နီတမံၤဘၣ် သးမိၢ်န့ၣ်ဟ့ၣ်သးခွဲးလီၤ သးမိၢ်သးပၢ်န့ၣ် နၢ်ပၢၢ်နၤအဲၣ်နၤဂ့ၤမး တၢ်တဲအီၤဖုဧၢ ဒီးဒ်န့ၣ်ဒီးဒ်န့ၣ် တၢ်တဲအီၤတၢ်လံၤဘၣ်နီတမံၤဝဲလဲၣ်, နသူၣ်မံအိၣ်သးမံအိၣ်ဒီး နမ့ၢ်ဘၣ်သးမံအိၣ်သကိးဖုဒုသ့လီၤမး ဘၣ်နီတမံၤဘၣ်. ပှၤတဘျီန့ၣ် တၢ်တဲအီၤအဝဲသ့ၣ်န့ၣ် ဒွဲၣ်ထီၣ်ပနဲလၢ ဖဲအစဲးခိၣ်ဝံၤလီၤန့ၣ် ဘါတၢ်ဝံၤလီၤဒုဆံးနီၤတဲသကိးဒီဖုလံၤခံဂၤန့ၣ် သံကွၢ်ဘၣ်ဃးလၢတၢ်ဖံးအီၣ်တၢ်မၤအီၣ်တၢ်ဂ့ၢ်ကျိၤ ဖါခုၣ်ထံနာ်က့သ့ၣ် ဖုသးပှၢ်သံကွၢ်တမံၤန့ၣ် စံးဆၢမ့ၢ်ဘၣ်န့ၣ် စံးဆၢခဲလၢာ်လီၤနၤ ဖုသးပှၢ်န့ၣ်ကွၢ်ဃီၤတၢ်န့ၣ် ဆိကမိၣ်တၢ်လၢအသး မ့ၢ်ဘၣ်ဃးလၢဖါခုၣ်ထံတဂၤဒီး ကဲဒၣ်ဖိသၣ်တဂၤလၢပှၤခုဖံးခုမၤ ပှၤသူၣ်ဆးသးဆးနၤဧၢ, ကဲလီၤလၢပှၤသူၣ်ဂ့ၤသးဝါယါဒီး ကြၢးလၢတၢ်ဂ့ၤတၢ်ဝါဒီးကဘၣ်အိၣ်ဒီးအီၤနၤ, အဝဲနံၤနီၢ်မုၢ်လံၤ မုၢ်လံၤမုၢ်လံၤနၤဧၢ, ဒီးဖါခုၣ်ထံကွၢ်လီၤတၢ်ဒီး ပကတဲမး တဲလၢကွဲးတၢ်ဒီးမုာ်နီၤက့ ဒီးဖဲလဲၣ်ဖု, တၢ်နကွၢ်ယၤနံၤမုၢ်လံၤမုၢ်လံၤ နကွၢ်ဂ့ၤယၤဟီဧါ ဖုဒုးကြးလံနၤ အပှၤတၢ်လံၤ ကွၢ်ဂ့ၤနၤဒ်ဝဲလဲၣ်နၤတၢ်တဲအီၤ, တမ့ၢ်မးတဝဲဖုတဲ, နၤတဂၤအံၤဒီးနခုဖံးခုမၤ, နပာ်သူၣ်ပာ်သးဒ်သ့မးလၢသူၣ်က့သးပှၢ်မဲာ်ညါန့ၣ်, ပှၤကညီဒ်သိးနၤ ကြၢးလၢတၢ်ဂ့ၤတၢ်ဝါကဘၣ်အိၣ်ဒီးနၤနၤတၢ်လံၤဖုတဲ မတၤဒုးတၢ်ဂ့ၤတၢ်ဝါလီၤဖုတဝဲ, တၢ်ဂ့ၤတၢ်ဝါတခါဒီး မ့ၢ်ဘၣ်တဲတၢ်ကတိၤလီၤဒီး ပှၤကိးဝဲဒၣ်ကသံၣ်ပံကသံၣ်ကျၢၤ ကသံၣ်ဖးဒိၣ်သ့ၣ်တဖၣ်န့ၣ် မ့ၢ်နလီၤကိးယၤနၤဖုတဲ, ဝ့ၢ် ဖါခုၣ်ထံကနၣ်ဃီဘျါ မ့ၢ်ဘၣ်ဃးလၢကသံၣ်ပံကသံၣ်ကျၢၤအဂ့ၢ်အကျိၤဒီး ဘၣ်မနုၤဃိလဲၣ် လၢညါဟးဘၣ်ဒီးတမူတကိးဒီး ပှၤတဲပျးဝဲယဲၢ်မး ကသံၣ်ပံအဂ့ၢ်အကျိၤဒ်အံၤဒ်နုၤ, တၢ်တဲအီၤဖု, ဘၣ်ဃးလၢကသံၣ်ပံကသံၣ်ကျၢၤဒီး တမူတကိးတဲဒီး ကီၢ်ကးဝဲဒၣ်ဒီး နၢ်ဟူဘၣ်ယဲၢ်ဂ့ၢ်ကျိၤန့ၣ်, မ့ၢ်နစ့ပျးထီၣ်ယၤတစဲးတမှဲးဘိကသ့ဒီးယၤဖု ဝံသးစူၤလီၤမးနၤ, သ့ဝဲသ့ဝဲတၢ်လံၤဘၣ်နီတမံၤဘၣ်ဝဲ မ့ၢ်ဘၣ်ဃးလၢဖုအကသံၣ်ပံကသံၣ်ကျၢၤအံၤန့ၣ် တၢ်တဲအီၤ, တုၤလၢနမၤမ့ၢ်အီၤမံၤမ့ၢ်ကဲထီၣ်ဘျီန့ၣ်န့ၣ်, ပှၤခးနၤဒီးကျိဒီးပှၤခးတပိၢ်ဘၣ်, ပှၤကျီတဃဲၤဒီးပှၤကျီတနုာ်ဘၣ် တဲဝဲဒၣ်, ဖုကသံၣ်ဖးဒိၣ်န့ၣ်အိၣ်ဒၣ်နွံခိၣ်ညါ တဲဝဲဒၣ်, ကသံၣ်ပံကသံၣ်ကျၢၤတခိၣ်န့ၣ်တကးဘၣ် အိၣ်ဒံးတဘျုးကလုာ်ညါ, မ့ၢ်နလီၤကီယၤ, နမ့ၢ်ဘၣ်သူၣ်ဘၣ်သးဟီဒုန့ၣ်, ဖုကဟ့ၣ်လီၤနၤ တၢ်တဲအီၤဖုကဆဲးန့ၢ်နၤတထံၣ် ဝဲကနၣ်ဃီအါဖု, လီၤကီဝဲသု, ကသံၣ်ပံကသံၣ်ကျၢၤဒီး အါပှၤပှၤပှၤလီၤကီလီၤကီဖုတဲဝဲဒၣ်, နမ့ၢ်ဟ့ၣ်ပှၤဒီး ပှၤတၢ်ဘျုးတဆံးဘၣ် နတၢ်တဲအီၤဖုဧၢ, အဖုတဲအီၤဘၣ်နီတမံၤဘၣ် အိၣ်ခိးကၠီဝဲတဲဝဲဒၣ်, တဘျီဒုန့ၣ်, အဖုန့ၣ်တၢ်တဲဝဲဒွးလီၤစုကၢ်လီၤစုန့ၣ်ဃဲဃဲ, ပှၤကၢ်လီၤဖဲန့ၣ်တဖျၢၣ်, တၢ်တဲအီၤဖု, ဖုလံ, ခါဆူမဲာ်ညါလွံၢ်သီဒီး မုၢ်နံၤမုၢ်သီဂ့ၤနၤဧၢ ဒုးဖုဒုးကဆဲးနၤကသံၣ်ကပၢ်ထီၣ်ဝဲ, ဘၣ်ဆၣ်သနာ်က့ဒီး နဲဒၣ်နညါဘီၣ်ဒံး, ဖုဒုးကဆဲးန့ၢ်နၤဒီး မ့ၢ်နမိၢ်နပၢ်အဲၣ်အတအဲၣ်ဒီး ဖုဒုးတယာ်တဘၣ်ဘၣ်, အဃိန့ၣ် က့ၤကးလၢနမိၢ်နပၢ်မ့ၢ်ဝံၤမးဒီး ဖုမ့ၢ်ဘၣ်ဆဲးန့ၢ်နၤဒီး ကဆဲးန့ၢ်နၤအီၤတၢ်တဲအီၤ, ဒဝဲဖု ခဲမုၢ်ဆ့ၣ်နီၤဒဝဲ ကက့ၤကးယမိၢ်ဒံး, တဘျီန့ၣ် တၢ်တဲအဝဲသ့ၣ်သ့ၣ်ခံဂၤန့ၣ် တၢ်တဲမံနီၤတဲသကိးဒီးနံၤနူ နံၤနူတံၤခိၣ်တိၤခိၣ်န့ၣ်, မံဝဲခံဂၤန့ၣ်နၤ, ပှၤမံ မံမံမံတဲလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလီၤဒီး, ပှၤဖးခုၣ်ထံန့ၣ်ဂဲၤထၢၣ်ဂီၤမး, ဖီအီၣ်တ့ၤအီၣ်န့ၢ်ဝဲဒၣ်အဖုတၢ်န့ၣ်, ပှၤပကတဲမးမ့ၢ် ကသူဟီၣ်ဘီၣ်မ့ၢ်တအိၣ်နာ်က့သ့ၣ် မၤလၢဟံးကၠီၣ်ထံမနၤထံဖိဖီတၢ်န့ၣ် ပှၤမၤတၢ်မူးမူးနီၢ်နီၢ်လီၤ, ဖုန့ၣ်အီၣ်ဝဲဒၣ်စုလီၢ်တဝံၣ်ဒီးက့နၤဧၢ, တုၤလၢအီၣ်မ့ၤအီထံမုၢ်ဝါထီၣ်တုၤလီၤဒီးကဲဖု ကက့ၤကၠီကၠီလံတပဲာ်ဖိနီၤ, ကက့ၤသံကွၢ်ယမိၢ်ယပၢ်နီတဘျီဖိဝဲ, န့ၣ် က့ၤဒီးက့ၤသ့ၣ်တၢ်တဲအီၤတၢ်လံ, တဲကတၢၢ်လီၤန့ၣ် တၢ်တဲအဝဲစံၣ်လီၤဒီးက့ၤ, ပှၤက့ၤက့ၤက့ၤတုၤဝဲန့ၣ် သူၣ်ခုသးခုမး အမိၢ်ပၢ်ဒုးအီၣ်မ့ၤအီထံဝံၤယဲလံ, အဖိခွါတဝၢ်န့ၣ် ကစၢ်ဖီတ့ၤအီၣ်တၢ်က့လီၤ တဲအဖိစၢ်န့ၣ်, က့ၤထီၣ်တုၤလီၤ ဝဲမိၢ်ဝဲပၢ်, အပၢ်ဒုးဘၣ်လၢ ဒၢးထီၣ်ခီၣ်ဖံးမနၤဖံးကလဲၤလၢဃုာ်လဲၤလၢသံလဲၣ်, ဒီးဘၣ်လီၤဒီးဖိခွါ တနၢၤဟဲက့ၤတကိးထီၣ်လၢဂီၤနီၢ်ကုာ်ဒီးဘၣ်လီၤ ကရီကဒါမးဘၢဘၢန့ၣ်, ပသးခုဟဲဒီးတၢ်ယမိၢ်ပၢ်ဧၢ, အမိၢ်ဒီးကွၢ်လီၤဒီး နသးခုဖျဲးတၢ်ထံမုၣ်ကနီၤဧါ, အပၢ်ကွၢ်တၢ်ကတၢၢ်ဒီး လီၤတံၢ်လံ ဖိသၣ်ဝဲဘၣ်ထံမုၣ်ကနီၤနီၤ, အပှၤနၤ တၢ်တဲအမိၢ်ပၢ်, ထံၣ်ဒီးမုၣ်ကနံၣ်မုၣ်ကနီၤတၢ်ယဲလဲၣ် ယကတဲပၠးနသုတၢ်တမံၤဧါ, ဖဲမဟါကီးယလဲၤမံဒီးဖုဖါသ့ၣ်န့ၣ်, ပှၤဝဲသူၣ်အိၣ်သးအိၣ်ကဆဲးန့ၣ် ကသ့ၣ်ဘံကသ့ၣ်ကျၢၤနၤ မ့ၢ်နသုကအဲၣ်ဒိးယၤ ဟါ ဝဲမိၢ်န့ၣ်ကွၢ်ဃီၤဃဲဃဲ တၢ်တဲအဖိခွါဧၢ မိၢ်အဲၣ်ဒ်အဲၣ်နၤ တၢ်မုၢ်နညါဘီၣ်ယဲဒ်မ့ၢ်ထ့သူၣ်ထ့သးနံၤလီၤယၤနၤ တၢ်လၢကသ့ၣ်ဘံကသ့ၣ်ကျၢၤအံၤမး ကလီကလးတသ့ဘၣ်. မ့ၢ်အပၢ်န့ၣ်ကွၢ်ဃီၤ အါ တၢ်တဲအီၤ ပှၤမုၢ်ပှၢ် လိၣ်သူၣ်ကိၢ်သးဂီၤဒီး ပဖိခွါအိၣ်တဂၤလီၤ. ဘၣ်မနုၤဃိအဖုဒုးသူၣ်အိၣ်သးအိၣ်အီၤဒီး တၢ်ဂ့ၤလၢအဖုကဟ့ၣ်အီၤဒီး ယနာ်လၢအတၢ်န့ၣ်ကဂ့ၤမုာ်မုာ်နီၢ်နီၢ်လီၤ. ခံမံၤတမံၤ ပဖိခွါနာ်က့သ့ၣ် တမ့ၢ်ဟးမၤကြီကမီၢ်တၢ်မၢ ယဆိကမိၣ်ဒီးယနာ်ဘူးနၤယဖိခွါ ဒီးတၢ်တဲအီၤပၢ်တဲ ခံမံၤတမံၤ နဖုမ့ၢ်သးအိၣ်ဟ့ၣ်နၤဒီး မၤမ့ၢ်မုာ်မ့ၢ်နီၢ်နီၤ မၤနၢ်မ့ၢ်လိၤ ခါဆူမဲာ်ညါဒီး တၢ်သ့ၣ်ရဲၣ်နဟးမၤကြီကမီၢ်ရ့ မၤလၢတၢ်ဂ့ၤတၢ်ဝါပၢ်တဲ နဆိကမိၣ်နမၤကန့ၢ်ဧါ. ယဆိကမိၣ်ယမၤကန့ၢ်ဧါ မိၢ်တဲဝဲဒၣ် ပၢ် အမိၢ်ပၢ်တဲအီၤ နမၤမ့ၢ်န့ၢ်အီၤန့ၣ် ကဲလံဒီးဘၣ်နီတမံၤဘၣ်. ပှၤတဲကတၢၢ်လီၤဒ်န့ၣ် ပှၤအဝဲစံၣ်လီၤဒီးလဲၤဒီးလၢဖုဖါသ့ၣ်ဟံၣ်န့ၣ် လဲၤတုၤဒီးဖဲဖုဖါသ့ၣ်ဟံၣ်လီၤန့ၣ် ဖုဖါသ့ၣ်တဲ ခိးကွၢ်လီၤလၢ မ့ၢ်ပှဲၤဒီးလွံၢ်သီတသီန့ၣ်မးနီၤ ဖုတဲ ခါခါဒီး နအိၣ်ဘူးအိၣ်သးသ့လံ ဘၣ်နီတမံၤဘၣ်. ဒီးမိၢ် ဒီးဖုဒီး မံၤမံၤမံၤက့ၤဆိဒီးတပ့ၤဒီးနီၤ ပှၤတဲကတၢၢ်န့ၣ် တၢ်တဲဖးခုထံန့ၣ် က့ၤဒီးလၢဟံၣ်န့ၣ် က့ၤဒီးလၢဟံၣ်န့ၣ် ကၠီထီၣ်န့ၢ်ဝဲဒၣ် အချံကွၢ်တၢ်ဖိတၢ်လံၤလီၤ မိၢ်တဲဝဲ ယကလဲၤကွၢ်ကၢဘၣ်ပၢ်တၢ်လၢ ကျိာ်ပူၤလၢဃုာ်ပူၤတကၠိၢ်ဖိနီၤ. ပှၤဖးခုထံန့ၣ်လဲၤထီၣ်လၢဃုာ်ပူၤလၢစ့ပူၤန့ၣ် ပှၤလဲၤထီၣ်တုၤဖဲဃုာ်ပူၤလၢစ့ပူၤလီၤန့ၣ် ထီၣ်ဒီးပှၤလဲၤမၤစၢၤအီၤပၢ်တၢ်န့ၣ် မ့ၢ်လဲၤဖျါတၢ် မ့ၢ်လဲၤသူၣ်ဧါ မ့ၢ်လူဒီးတၢ်ဖိမဲာ်ထံဧါ ပှၤ ကယဲၢ်မ့ၢ်မၤဝဲသ့န့ၣ် ပၢ်တဘၣ်လိၣ်မၢဘၣ် မၤလံၤမၤလီၤဝဲကဲန့ၣ် ပှၤမၤဝဲဒၣ်ထံဆါနၤ တုၤလၢအိၣ်မူထူၣ်ခါ ကဘၣ်အိၣ်ဘူးအသးအီၣ်မ့ၤအီထံဝံၤလီၤဒီး ပှၤနၤ အိၣ်ဒီးတၢ်ကၢၣ်သးဒီး ပှၤန့ၣ် ပှၤဟိကၠီမုာ်ဒီးယဲနၤ အိၣ်ဃိကဒိအိၣ်မုာ်ဘၣ် မ့ၢ်ဒ်သိးပှၤဒုး ဒ့ၣ်ကၢၣ်ဒ့ၣ်မုာ်နၤ ကနဲကၢၣ်ယိယိမးလီၤဘှံးဒံးဒီး မ့ၢ်ခုဒီးထံဒုးလီၤဘှံးသံနၤဝဲ ဘျီန့ၣ် ဖးခုထံန့ၣ် ကၠီဒီးချံကွၢ်လီၤဒီး ဖဲလဲၣ်တၢ်တဲအီၤ ပၢ် ယကလဲၤဃုခးတၢ်ဖိတၢ်လံၤနီတဘျီဖိနီၤ ဖဲဃုာ်အခိၣ်ဃုာ်ဖဲတဲဝဲ ဒီးနလဲၤဒီး မၤလၢချံကွၢ် မၤလၢပၢ်ပဲပျိဃုာ်ဘၣ်လဲၣ်တဲဝဲ ပဲပျိဒီးပဲပျိသုတဲဝဲ ကၠီထီၣ်ပၢ်ပဲပျိန့ၣ် လဲၤထီၣ်ဖဲဃုာ်ခံလီၤဖဲန့ၣ်တကပၤန့ၣ် ပှၤတဘျီန့ၣ် ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီနၤ လီၤမၢ်ဖဲန့ၣ်တနၣ်ရံၣ်ဘျဲၣ်ဘျဲၣ်လၢဟဲက့ၤပၢၢ်လံ လံၣ်လူၢ်နိဃဲ ထိၣ်ဖိလံၣ်ဖိဒုးန့ၣ်ယဲနၤဧၢ ထိၣ်မံၤဆီမံၤတဲဖိစၢ်န့ၣ် တဘျီန့ၣ် ဟဲက့ၤဟဲက့ၤတုၤလၢမၤစၢၤဝဲပၢ်တၢ်ပၢၢ်တုၤလၢမုၢ်ဘၣ်လီၤလၢန့ၣ် အဝဲဟဲက့ၤဝဲန့ၣ်နၤ ဟဲက့ၤတုၤလီၤဟံၣ်န့ၣ် ဖီအီၣ်တ့ၤအီၣ်တၢ်ဝံၤလီၤ လဲၤဆှၢဒီးန့ၢ်အဖုဒီး ဃ့န့ၢ်အဖုကဘုးမုာ်မုာ်နီၢ်နီၢ်လီၤ. မၤဃန့ၣ် ပှၤအိၣ်ဝဲဖဲန့ၣ်တနံၤဘၣ်တနံၤ တသီဘၣ်တသီ ပှၤအိၣ်ဒီးဖဲန့ၣ်တၢ်တွဲအပူၤဝဲဒီးဖဲန့ၣ်လွံၢ်သီတသီနၤဧၢ ဖဲဂီၤခီန့ၣ်နၤ ပှၤတၢ်တဲအမိၢ် ယကလဲၤဒီးလၢယဖုကဒီးတဘျီဒီးနီၤ တၢ်တနံၤညါအံၤဘၣ်သ့ၣ်ဒုးမၤစၢၤနသုတၢ်ဖံးတၢ်မၤတချုးဘၣ်နၤ အမိၢ်တဲအီၤတဘၣ်တၢ်နီတမံၤဘၣ် ဘၣ်ဆီနီတမံၤ ဘၣ်ဆီနီတမံၤဖိခွါဝဲ လဲၤတခီတဝဲ ပှၤဖးခုထံန့ၣ် ယုၢ်လီၤခီဒီးလဲၤဘၣ်န့ၣ် ဝဲလဲၤ လဲၤလဲၤတုၤဝဲဖုဖါသ့ၣ်ဟံၣ်ဃီထံလီၤ ဝဲဖု ဝဲဖု ဟဲ ပှၤတၢ်လံ နဲနဟဲတုၤနကိးဒီးတၢ်ဒီးလံနၤ တလိၣ်ကိးဘၣ်ဒီးတဲ ဝဲဖုတဲ ဟဲထီၣ်ဟဲထီၣ်ဟဲထီၣ် တဘျီလဲၤထီၣ်ဟံၣ်ပူၤန့ၣ် လဲၤထီၣ်တုၤဝဲဟံၣ်ပူၤလီၤဒီး ဖုဖါသ့ၣ်တၢ်တဲအီၤ ပှၤတၢ်တသီခံသီလီၤမၢ်ပ့ၤဒီးဖဲလဲၣ် လဲၤဖဲလဲၣ်တၢ်လံ ပှၤနၤဖုဧၢတဲဝဲဒၣ် လဲၤမၤစၢၤမိၢ်ပၢ်လၢဃုာ်ပူၤလၢသ့ၣ်ပူၤ တဲဝဲတချုးတဒါဘၣ် မ့ၢ်ချုးဒ်ဟဲအိၣ်သကိးနၤမးမၤတၢ်တဲအီၤဖု အဖုန့ၣ်မိၢ်လၢမိၢ်လၢ ဘၣ်နီတမံၤအဖုကးကလိကွဲယဲန့ၣ်တၢ်လီၤ ကဲတၢ်တဲအီၤတၢ်လံ တၢ်တနံၤညါဒ် ကဲဒၣ်လၢဘၣ်ဃးလၢလါပှဲၤ အကဲဒၣ်နံၣ်ဒိၣ်လါထီ ကြၢးလၢပကဘၣ်စဲးကသံၣ်ပံသံၣ်ကျၢၤ ဘၣ်ဆၣ်သနာ်က့န့ၣ် အိၣ်ခိးဖုကၠိဖိ ပှၤဖုတဲကတၢၢ်န့ၣ် အဖုန့ၣ်တၢ်တွဲက့ၤလီၤတၢ်လၢ ဒၢးကိးပူၤတဖျၢၣ်ဖိန့ၣ် ဟဲထီၣ်ကၠီၤလၢသ့ၣ်တၢ်ဖိတဖျၢၣ်နၤဧၢ ဟဲထီၣ်ကၠီၤဝဲသ့ၣ်တၢ်ဖိတဖျၢၣ်နၤဝံၤန့ၣ် အုၣ်ထီၣ်ဝဲခိၣ်ဃဲ နပလ့ပူၤန့ၣ် အိၣ်တၢ်နွံပလ့နၤဧၢ ကဲတၢ်တဲအီၤတၢ်လံ ကသံၣ်နွံခိၣ်န့ၣ် ဘၣ်ဃိဒီးပကတဲမးကဆီပျုၢ်သိဧါ မ့ၢ်ဘၣ်ဃးလၢကသံၣ်ပံကသံၣ်ကျၢၤ ဘၣ်ဃးလၢ ကသံၣ်ဖးဒိၣ်န့ၣ်နွံခိၣ်တဝဲဒၣ် သးဆိကမိၣ်သးလၢညါခီၣ်ထံးခီၣ်ဘိန့ၣ် သးကဆဲးန့ၢ်သးတၢ်လံၤလၢညါနွံဂၤန့ၣ် တဂၤတခိၣ်တဂၤတခိၣ် ဘၣ်ဆၣ်သနာ်က့ဒီး ခါခါတထံၣ်လၢဟဲပၢၢ်ထီၣ်ဘၣ် စးထီၣ်မ့ၢ်လၢ ထီၣ်ပှၢ်ဖိအိၣ်မါအိၣ်န့ၣ် တထံၣ်ဟဲထီၣ်နီတဂၤလၢၤယဲဘၣ် ခံမံၤတမံၤဒီး ထီၣ်ဒံၣ်ထီၣ်ဖိလံ ဆိကမိၣ်သးတမၤဃုာ်ညီလၢၤဘၣ် တၢ်မၤခါခါဒီး ဖုနာ်ကသ့ၣ်ဒီး ကအိၣ်မူက့ၤပှဲၤနံၣ်ပှဲၤလါဒီးတယာ်တဘၣ်ဘၣ် ဖုဒုးကက့ၤသဒၣ်နၤပှဲၤနံၣ်ပှဲၤသီလၢတယာ်တဘၣ်ဘၣ် အဃိန့ၣ် ဖုဒုးအဲၣ်ဒိးပာ်တီၢ်အစၢၤအသွဲၣ်နီတဂၤဝဲ တၢ်မၤထံၣ်လၢနၤအကြၢးဘၣ်လၢနၤဒီး ကြၢးလၢဖုဘၣ်ဟ့ၣ်လီၤနၤလီၤ ပှၤဝဲကွၢ်လီၤဝဲဃဲဃဲ ပှၢ်န့ၣ်ကသံၣ်စၢၤထံဆါမးနီၤ လၢပလ့ဖိတဖျၢၣ်တဖျၢၣ်တဖျၢၣ်အပူၤန့ၣ် ပှၢ်ဖုတဲအီၤ ကသံၣ်နွံခိၣ်န့ၣ် တၢ်မၤဒုးသၣ်မံယီၤသူဒုးတပာ်ဒံးဘၣ်တဲဝဲဒၣ် အတဒ်န့ၣ် ပကဘၣ်လဲၤမၤန့ၢ်လၢမနီၢ်ကစၢ်လီၤ ဝဲ ဒီးဖုဒီးသၣ်မံယီၤသူကစၢ်တပာ်ဒံးဒုးမၤယလီၤ လဲၤဃုဘျီဃုဘၣ်နၤ ဃုဘၣ်ဝဲသၢ တၢ်တဲအီၤတၢ်လံၤ, ဖုန့ၣ်လၢညါန့ၣ် ထံၣ်နီၣ်ဖးလီၢ်ဖးယံာ်လံ, တၢ်မၤဖုသူၣ်က့သးပှၢ်လီၤန့ၣ် ဖုဝဲတနၢ်တအိၣ်လၢၤဘၣ်, တၢ်မၤဒ်သိးလၢနၤဒီး ပှၢ်နၤ ကဲပိာ်နၤတဝဲတၢ်လံၤ, နထံၣ်ဧါ, လၢန့ၣ်လ့ဖးသူဖးဒိၣ်တဖျၢၣ်န့ၣ်ထံၣ်ဧါ, ဝဲကွၢ်ဃီဃဲ အပှၤ လ့ဖးသူဖးဒိၣ်ဖျၢၣ်န့ၣ်ထံမၢ တဘျီတခီၣ်လဲၤဃုအီၣ်ဃာ်တၢ်ဒီး ဘိကတုၤယဲၢ်တဝဲဒၣ်, ဘၣ်လဲၤအိၣ်တနၣ်ရံၣ်ဘျဲၣ် ဘိးထီၣ် 2 နၣ်ရံၣ်ညါယဲၢ်, တၢ်ဝဲန့ၣ်လီၤတၢ်တဲအီၤတၢ်လံၤ, တမံၤမံၤမံၤကဲ, ဘိးထီၣ်ဝဲထၢၣ်ဖိမီၤဖိဖျိးတခီတဝဲ, ဘိးထီၣ်ဝဲထၢၣ်ဖိမီၤဖိန့ၣ် အဖုန့ၣ်ကၠီထီၣ်လၢပဲပျိၢ်တခိၣ်နၤဧၢ, ပဲပျိၢ်ဖးထီတခိၣ်န့ၣ် တမ့ၢ်ပဲပျိၢ်ထၢၣ်ဒၣ်အံၣ်စပရ့ဘၣ်, ပှၤပဲပျိၢ်တခိၣ်န့ၣ် ပဲပျိၢ်တၢ်အူတၢ်ပီနၤဧၢ, ပှၢ်နၤတဘျီန့ၣ် ဖါခုၣ်ထံထံၣ်ထီၣ်ဝဲဖုပဲပျိၢ်န့ၣ် ပှၢ်ထံဆးနၤဧၢ, တၢ်တဲအီၤဖဲလဲၣ်ဖု, နပဲပျိၢ်ခိၣ်န့ၣ်လဲၣ် ဒီးနလဲၤလဲၤကၠီပဲပျိၢ်ဧါ, ဘၣ်လဲၤကၠီဝဲသၢ တၢ်တဲအီၤတၢ်လံၤ, နကခးသၣ်မံယီၤသူတဒ့ဒီး ဘၣ်လဲၤကၠီဝဲ နကလူၤကျိးလၢဃဲၤကဲထီၣ်ပှဲၤဘၣ်နၤ, ခံမံၤတမံၤဟီဒ်န့ၣ် ဖုပဲပျိၢ်တခိၣ်ဒီး တမ့ၢ်ထၢၣ်ဒၣ်အံၣ်စပရ့ဘၣ်နီၤဖုတဲ, အကဲဒၣ်ပဲပျိၢ်တၢ်အူတၢ်ပီ, အဃိန့ၣ် ဖုဒုးကၠီန့ၢ်နၤအချံဒ်တဖျၢၣ်လီၤ, ချံတဖျၢၣ်ဒီး နခးမ့ၢ်ဘၣ်တဘၣ်, တဘၣ်ဒီးမၤတဘၣ်ယဘၣ် ကဘၣ်မၤလီၤလၢခံတဘျီဒီးလီၤတဝဲ, ဘၣ်ဆၣ်သနာ်က့န့ၣ် တမ့ၢ်ဘၣ်တၢ်လံၤ, နခးဘၣ်ပဲပျိၢ် နခးဘၣ်ကျိတဘျီဘျီယၤဖုတဲ ဒ်သိးညီနုၢ်အသိးဒီး အါတက့ၢ်လၢယခးလၢချံကွၢ်လီၤမၢ်တဝဲဖု, တၢ်မၤဒီးယပာ်ပဲပျိၢ်တခိၣ်န့ၣ်ဒီး ယခးမၢ်မၢ် တဘျီခံဘျီ, တၢ်န့ၣ်ခးဘျၢယၤဖုတဲ, ပှၤဘျၢဘျၢသ့ၣ်ညါဘၣ်, တၢ်မၤဒီးမ့ၢ်အိၣ်ယံၤတလၢလၢကွၢ်တဖျါလၢၤဘၣ်ဒီး ခးတဘၣ်ဟံၣ်ဘၣ်တဝဲ, ပှၤတၢ်လံၤ, ပတတဲနၤလၢ ကွၢ်တဖျါဘၣ်ခးတဘၣ်ဘၣ်တမ့ၢ်ဘၣ် ဒီးဖဲအံၤ, ဖဲတဘိတယံၤဖဲမ့ၢ်နခးကဘၣ်ယၤဆိကမိၣ်, အမ့ၢ်ကဲန့ၣ်ဒီး ဆိကမိၣ်ဒီးနၤဘူးယဲၢ်ကစၢ်စုဒီး တၢ်ခးဘၣ်တဘျီဘျီညါဒီး, ကဲလံကဲလံတဝဲကဲ ပျီတခီ ဖါခုၣ်ထံကွၢ် မ့ၢ်န့ၣ်ဟဲကၠီနပဲပျိၢ်ဃိန့ၣ်လဲၣ်ဖုတဝဲ လဲၤနီၢ်ကစၢ်ရၤဘၣ်လံ ထၢၣ်ဖိမီၤဖိ, ပဲပျိၢ်ယကဝံၤနၤတဝဲ, တဘျီန့ၣ်ဝဲသ့ၣ်သ့ၣ် ပတဲမးအဖုန့ၣ်ဟ့ၣ်လီၤဝဲ ဖါခုၣ်ထံန့ၣ်, ဖါခုၣ်ထံဝံၤဒီးအဖုပဲပျိၢ်ဃိန့ၣ်ဖျီ, ပှၤဒီဖုလံၤခဲန့ၣ်လဲၤတၢ်န့ၣ်, လဲၤ လဲၤလဲၤလဲၤလၢကျဲန့ၣ် ပှၤဒူဖိတဝီဖိထံ ပှၤလီၤဖုတဝဲဒၣ်, နကွၢ်တၢ်နလံဖါခုၣ်ထံအလဲၤဘျီ ဟးကသုၣ်ကသီပှၢ်အိၣ်လၢဟံၣ် တၢ်ကၢၣ်တၢ်ကျိၤရၤမၤတၢ်လံၤသ့ၣ်ဧၢ, ကလဲၤဃုအီၣ်ဃာ်တၢ်လၢတၢ်လံၤဖိတစဲးဖိ, န့ၣ် အဝဲသ့ၣ်သ့ၣ်ခဲန့ၣ်လဲၤ, လဲၤမ့ၢ်တဲလၢပှဲၤဒီး နၣ်ရံၣ်ဘၣ်နၣ်ရံၣ်, နၣ်ရံၣ်ဘၣ်နၣ်ရံၣ်နၤဧၢ, လဲၤတ့ၢ်တၢ်ဝဲထီၣ်ဘးဖဲန့ၣ် 2 နၣ်ရံၣ်ဘျီဒီး လဲၤတုၤမးဖဲလ့ဖးသူတဖျၢၣ်န့ၣ်, မ့ၢ်လဲၤတုၤဖဲလ့ဖးသူတဖျၢၣ်န့ၣ်ဘျီန့ၣ် တၢ်တဲဝဲဒၣ်ပှၤကဘၣ်ဖဲနၣ်ရံၣ် 10, 11 နၣ်ရံၣ်ဖဲန့ၣ်နၤဧၢ, ဒီး ပၢၢ်ဒီးဖဲလီၤတဝဲဖု, ဖါခုၣ်ထံဒီး, သၣ်မံယီၤသူအိၣ်ဘျီ သၣ်မံယီၤသူမုၢ်ဆါခီလ့ၤတက့ၢ်ယဲၢ်န့ၣ် ဃုဘၣ်ဒံးဝဲလဲၣ်တၢ်လံၤ, တၢ်လံၤတဝဲ, ဘၣ်ခီလၢမုၢ်နၤခီဖးဖီမုၢ်တကွၢ်မုၢ်မး, ဒ်န့ၣ်ဟဲဆိရၤဒီး, ဟဲဆိဒံးဟဲဆိဝဲတဝဲဒၣ် ဘၣ်နီတမံၤအီၤ ပဟဲဆိန့ၣ် ပအိၣ်ဘှံးအိၣ်သါသ့လီၤ ပဟဲတုၤတမ့ၢ်လၢပဘၣ်မၤဖံးဘၣ်မၤတၢ်နီတမံၤဒီး, တဘျီန့ၣ် အဝဲသ့ၣ်သ့ၣ်ဒီဖုလံၤခဲန့ၣ် ဟဲဘိၣ်ဒီးမ့ၤဘိၣ်ထံဘိၣ်န့ၣ် ပှၤ, ဘိၣ်မုၢ်ထူဘျီဒီး အီၣ်သကိးမ့ၤအီၣ်သကိးထံလံ, အဝဲအိၣ်, အိၣ်အိၣ်, မ့ၢ်တဲလၢဖုန့ၣ် တၢ်တဲပှၤတိၢ်ဖိလံၣ်ဖိကိးတၢ်အုးတၢ်သီၣ်ကိးအံၤလီၤ. တဘျီန့ၣ် တၢ်တဲကဘၣ်ဖဲန့ၣ် အနၣ်ရံၣ်မုၢ်ဃ့ၢ်လီၤန့ၣ် လၢ 6 နၣ်ရံၣ်လံ, နမုၢ်လီၤနုာ်လၢကစၢၢ်ချၢနၤဧၢ, မုၢ်လီၤနုာ်လၢကစၢၢ်ချၢဒီး ကဲဖုလံ, ဝါလီၤလၢလ့ကိပူၤတဝဲ, ဝါဟဲကၠီၤပှၤလၢစိခံမနၤခံဒီး အိၣ်ဆီဒၢမုၢ်မုၢ်နီၢ်နီၢ်လီၤ. ဒွဲထီၣ်ဝဲဝံၤလီၤလဲၤလီၤဖဲလ့ကိပူၤန့ၣ်, လၢဖဲတဘိတယံၤဝဲန့ၣ်, တဲဝဲဒၣ် တိၢ်လီၤဖဲတၢ်လီၢ်ပၢၤဝဲန့ၣ်တတီၤန့ၣ် တၢ်တဲဝဲဒၣ် ပှၤ, လ့ကိပူၤနီၢ်ကသ့ၣ် နကွၢ်လၢတၢ်ဖးဖီန့ၣ်အိၣ်လီၤ, အလီၢ်ကဝီၤဖဲန့ၣ်တဆူနၤ လါမ့ၢ်ကပီၤလီၤ မုၢ်မ့ၢ်ကပီၤလီၤန့ၣ် တုၤလီၤလၢလ့ကိပူၤလီၤ. လ့ကိပူၤဘၣ်တတီၤမုၢ်ဆဲးလီၤဖျိအိၣ်တစၢၤဒံးဧါ. ပှၤနၤတုၤလီၤဖဲတၢ်လီၢ်ဖဲန့ၣ်တတီၤန့ၣ်, ဝါ, ကွၢ်ဒီးတၢ်လီၢ်ကွဲးပဲလံနၤဧၢ, တၢ်လီၢ်တတီၤအံၤလီၤ လၢညါဖုဖါသံဟဲထံၣ်ဝဲဒၣ်လၢ သၣ်မံယီၤသူန့ၣ် ဟဲတၢ်ဟဲလီၤဃုအီၣ်ဆၣ်ဖဲန့ၣ်, လၢလါသံလါပှဲၤန့ၣ် တဘျီန့ၣ်န့ၣ် ပှၤဖုဖါသံန့ၣ် မၤန့ၢ်အသ့ၣ်ကုာ်ဖဲန့ၣ်, လွံၢ်ကုာ်, တဘျီန့ၣ် ပျၢ်လီၤလွံၢ်နၢၣ်, ခဲန့ၣ်ဟီၣ်ခိၣ်ညၣ်ဘၣ်ဒီးကိးယၤသၢ မ့ၢ်လ့လဲလဲဒံးဘၣ်ဒီးပျၢ်န့ၣ် လၢကျီလၢကျါဒ်ကမၤဘၣ်အံၤလီၤသၢနၤနီၤ, တၢ်တၢ်တဲဝဲယဲန့ၣ် ပတဲဝဲယဲန့ၣ်, ပှၤဝဲပျၢ်ဝဲန့ၣ်လွံၢ်နၢၣ်လီၤန့ၣ် အဝဲထုးဒီးလွံၢ်ဝးတခါန့ၣ်, အဝဲပှၤ အဝဲဘံလီၤဝဲလံ, တၢ်တဲနီၤ ပှၤကဝီၤဖဲန့ၣ်အိၣ်နွံဝီၤ ရိးတၢ်အူတၢ်ပီကတၢၢ်လီၤန့ၣ် ပှၤဝဲနုာ်ဖဲစ့ၢ်ကီးပူၤလံ, ကဲတၢ်တဲအီၤတၢ်လံ, ဖုကတဲပျးနၤ, မ့ၢ်ဘၣ်ဃးလၢတၢ်တနၤညါန့ၣ်, နမ့ၢ်အိၣ်ခိးတၢ်န့ၣ် တဘၣ်လိၣ်မံသပ့ၤဒီးဖုတဲ, လိၣ်ဘၣ်တဝဲ မံသပ့ၤဘၣ် ကိးမံန့ၣ်လီၤဒီးဘၣ်နီတမံၤဘၣ်, အကဟဲနၣ်ရံၣ်ဆၢကတီၢ်ဖျီ တၢ်ဂ့ၤဒီး နကဘၣ်အိၣ်ခိးစဲးဖိ တၢ်တဲအီၤတၢ်လံ ကဘၣ်လၢဖးဖီမုၢ်တကွၢ်မုၢ်လီၤ. ဖးဖီမုၢ်တကွၢ်မုၢ်တဝဲဘၣ်နီတမံၤဘၣ်, ဒ်သိးယတဲနၤအသိးနီၤ တၢ်တဲအီၤတၢ်လံ, အဃိန့ၣ် နမ့ၢ်အိၣ်ခိးန့ၣ်, နမ့ၢ်ခးန့ၣ် ခးတထံၣ်ဃီလၢလွဲၢ်အီၤဖုတဲ, ခးတထံၣ်ဃီမ့ၢ်တလွဲၢ်ဘၣ်ဒီး ပှၤနမၤဘၣ်က့ၤလၢခံကီးတၢ်တခါအံၤ ခံမံၤတမံၤအီၤဒ်န့ၣ်, နအိၣ်ဒီးဖဲစ့ၢ်ကီးပူၤလုၢ်ကီးပူၤန့ၣ်, နမ့ၢ်ထံၣ်တၢ်လီၤပျံၤလီၤဖုးတၢ်သီတၢ်သဲန့ၣ်, လ့ၤတက့ၤန့ၣ် နတဘၣ်လိၣ်ထွဲးထီၣ်လၢလုၢ်ချၢလၢစံချၢတဂ့ၤဧါ. အပှၤဒီးဖု, မ့ၢ်န့ၣ်မ့ၢ်ထွဲအစံချၢဘၣ်လီၤ. အမ့ၢ်ထွဲဆံချၢဒီး ဖုဒုးမၤစၢၤနၤတဘၣ်ဘၣ်. မ့ၢ်နကကဲထီၣ်မနုၤလဲၣ်မနုၤလီၤ နမ့ၢ်ကဲထီၣ်တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးအီၤဒီး ဖုတံၢ်အတဘၣ်ဘၣ်. ဒီးဒၣ်န့ၣ်ဖု နအိၣ်ဖဲပကပၤလီၤမ့ၢ်ဧါ. အအိၣ်နကပၤသ့ဝဲလဲၣ် တၢ်တဲအီၤတၢ်လံ ဖုဒုးကက့ၤအိၣ်ထီၣ်အိၣ်ခိးနၤလၢလ့ပူၤခိၣ်ထီးလဲၣ်န့ၣ်တကပၤန့ၣ်. ဝဲဒီးဖုဒၣ်န့ၣ် နက့ၤထီၣ်အိၣ်ခိးဘၣ်လၢလ့ပူၤခိၣ်ထီး ပအိၣ်တီၢ်ဖဲတၢ်ကိၢ်ပူၤတဂၤ အိၣ်တီၢ်ဘူၣ်ဝဲလဲၣ်. တၢ်ပပျံၤတၢ်ယဲဒီး နပျံၤတၢ်ယသ့ဝဲလဲၣ် တၢ်တဲအီၤတၢ်လံ. နကဲတၢ်ပိာ်ခွါဒီး ခံမံၤတမံၤဒီး တၢ်ဂ့ၤန့ၣ်အိၣ်လၢတၢ်ကီပူၤလီၤ. တၢ်တခါန့ၣ် တဲဝဲဒၣ် ဒ်သိးပမၤလိနၤဘၣ်ဃးလၢတၢ်သူၣ်ဒူသးဒူတကပၤအီၤ ခါဆူမဲာ်ညါသုနတပျံၤတၢ်တဂ့ၤအဂီၢ်န့ၣ် ခါခါအံၤ နကစၢ်ဘၣ်ဆၢထီၣ်ဆိဝဲယီၤနကစၢ်ခီၣ် တုၤလၢနခးဝဲဒၣ်သၣ်မံညီၤသူတဒုန့ၣ် မ့ၢ်န့ၢ်မ့ၢ်ဝံၤလီၤဒ်န့ၣ် ကိးကၠိဖုန့ၣ် ဘျီန့ၣ် ပဖီၣ်ဒီးကစၢ်ပက့ၤတဘျီဃီလီၤ. ပှၢ်နၤတဝဲဖု ခီတဂၤယဲဒုး ပှၢ်သးကဘၣ်နၢၤနၤဒၣ် သးတနၢၤယဲလဲၣ်ဖုဒဲး ဆိကမိၣ်မ့ၢ်ထံ ဘၣ်ဃးတၢ်မံၤမံၤန့ၣ် မၤမ့ၢ်လီၤတံၢ် တၢ်လၢတၢ်ဂ့ၤတၢ်ဝါအံၤန့ၣ် မ့ၢ်လီၤကီ နမ့ၢ်တလီၤကီ ပက့ၤခါအံၤဝံၤလီၤတဝဲ. အလီၤကီလီၤကီတဝဲ မ့ၢ်လီၤကီန့ၣ် တူၢ်ဆါသးတဝဲဒၣ် ဖဲအတတၢၢ်ကတီၢ်တဘျီလီၤ နကတူၢ်ဝဲနကပျံၤတၢ်ဒိၣ် တၢ်မ့ၢ်လၢခံလၢခံန့ၣ် အကယီလၢနဂီၢ်လီၤ. ဝါ ဖုဟ့ၣ်ဂံၢ်ဟ့ၣ်ဘါအါဒွဲဒၣ်ဝဲဒၣ်ဝဲ ပိာ်ခွါဒီးစိဒံးဘါဒံး မိၢ်တကိးလၢဖိမုၣ်နီတဘျီဒီး မိၢ်ကိးဖိခွါမးမးဒီး အအိၣ်ဃီဒၣ်ဝဲဖုတဝဲ တဲကတၢၢ်လီၤန့ၣ် အဖုန့ၣ်ဒွဲဒၣ်ပာ်န့ၣ် ဖဲန့ၣ်အိၣ်ဆီဒၢဖဲန့ၣ်တဖျၢၣ် ပံလံ ပံလံ ပံလံနၤ ပှၢ်နၤ တဘျီန့ၣ် အဖုန့ၣ်တဲကတၢၢ်လီၤန့ၣ် အဖုမၢလီၤဝံၤလီၤဒီး အဖုန့ၣ်က့ၤထီၣ်အိၣ်ခိးတၢ်လၢလ့ပူၤခိၣ်ထီၣ်န့ၣ် ခိးဖဲလ့ပူၤခိၣ်ထီၣ်န့ၣ် အိၣ်ခိး အိၣ်ခိးဖဲန့ၣ်တဖျၢၣ်ဖိန့ၣ် လါပိာ်ပူၤန့ၣ်ထီၣ်လံ အလါပိာ်ပူၤန့ၣ်ထီၣ်ကဒုလီၤကဒု ဒုဒီး ခဲခဲကပီၤပီၤ ခဲခဲကပီၤပီၤနၤဧၢ. ပှၤအဝဲအိၣ်တဂၤန့ၣ် ပကတဲမး အဝဲဟးလူၤဆိကမိၣ်တၢ်အလီၢ်ထိၣ်ကံၢ်ထီၣ်ယဲၢ်န့ၣ် ခိၣ်ကဖီထီၣ်မၤရၤ ရၤရၤရၤနၤ ကိးကၠီဝဲဖု ဝဲဖု ဟဲ ကိးမးလဲၣ်တၢ်တဲအီၤတၢ်လံ နကိးမးပျုၤဧါ အိၣ်ကစုကစုသု ကိးကန့ၣ်ရ့ ကိးကန့ၣ်ရ့ ဖုခိးနၤဖဲတၢ်မဲာ်ညါလီၤ ခးမ့ၢ်ဝံၤန့ၣ် တဲကျၢၤဖုန့ၣ်ဘၣ်လီၤတၢ်တဲအီၤ တဝဲ ဝဲနဖးဖျဲၣ်အိၣ်ခိးလံ အိၣ်ခိးဒီးအိၣ်ခိး အိၣ်ခိးတနၣ်ရံၣ်ဘၣ်နၣ်ရံၣ် တနၣ်ရံၣ်ဘၣ်နၣ်ရံၣ်နၤဧၢ လါပိာ်ပူၤန့ၣ်ထီၣ်ထီၣ်ဒီးထီၣ်ဒီးဘၣ်လၢအနၣ်ရံၣ် 10 လံ ပှၤလါကပိာ်ပူၤန့ၣ်ဆဲးကပြၢလၢလ့ကိပူၤလံနၤဧၢ. ပှၤအဝဲထံၣ်တၢ်ဖျါမူးမူးနီၢ်နီၢ်ယဲနၤ ဒီးအိၣ်ဆီဒၢဖဲန့ၣ်တဖျၢၣ် ဒီးလါပိာ်ပူၤဆဲးကပြၢလီၤဒီးဖဲန့ၣ် ပှၤဖဲတၢ်ကိၢ်တၢ်ဃၢၤန့ၣ် သ့ၣ်ဂံၢ်ဝၣ်ဂံၢ်အါထီၣ်ယဲနၤ လ့ပူၤလ့န့ၣ်တကဆိး လ့န့ၣ်တကဆိးဒီးအိၣ်အါထီၣ်ယဲ ပှၤနၤ ဖးလၢာ်ထံဒ်န့ၣ် ဖးလၢာ်ထံလဲၣ် ဖးခုၣ်ထံန့ၣ် တဲဝဲဒၣ်အိၣ်လၢသး တၢ်ဒ်ကဘၣ်ပာ်ဒူထီၣ်သးလီၤ. မ့ၢ်ပာ်ဒူထီၣ်သးမးဒီး တၢ်ဂ့ၤဒ်ကန့ၢ်လီၤ. ပှၤဖးဖျၢၣ်အိၣ်ခိး အိၣ်ခိးန့ၣ် တၢ်တဲကဘၣ်လၢ 11 နၣ်ရံၣ်ဘျဲၣ် ဘူးဒီးလၢ 12 နၣ်ရံၣ်လီၤန့ၣ် ကွၢ်ဒီးဖဲခိၣ်ဒီန့ၣ် ပှၤလါပိာ်ပူၤန့ၣ် အဖုန့ၣ်အိၣ်လၢတၢ်ချၢန့ၣ် ကွၢ်ဒီးပှၤ လါပိာ်ပူၤန့ၣ် ဆဲးလီၤတီတီ ခိၣ်ထံဒီးခိၣ်ထံဒ် ပမ့ၢ်တဲလၢမုၢ်ဆါခီဒီး ပှၤမုၢ်ထူၣ်ပှ့ၤလံက့ၤသုန့ၣ် ပှၤနၤ လၢန့ၣ်ဒ်ခိးဒီးသူၣ်ပိၢ်သးဝးလံနၤ ကွၢ်ဝဲမ့ၢ်သၣ်မံညီၤသူတဒုမ့ၢ်ကဟဲလီၤစံလဲၣ်နၤ တဖျၢၣ်ဖိန့ၣ် တၢ်ကိးလီၤလံ ဝဲကလုၢ်န့ၣ်သီၣ်လီၤပျံၤလီၤဖုးနၤ တဘျီန့ၣ် တၢ်ကသွံလီၤကသွံ ကသွံကဒုကဒုနၤ ဝ့ၢ်ကွၢ်ဖဲတၢ်ခိၣ်တၢ်ဃၢၤန့ၣ် ဝ့ၢ်ဒ်သိးတၢ်သီၣ်တခါန့ၣ် ဒ်သိးအလီၤကအုလီၤကညီနၤ မ့ၢ်တဲလၢတၢ်ဒ့တၢ်အူဒီး တမ့ၢ်တၢ်ဒ့တၢ်အူယံၤဘၣ် မ့ၢ်တဲဒီးလၢပှၤကိးပသူကိးပတီၤဒီး တမ့ၢ်လၢပှၤကညီကလုၢ်ယံၤဘၣ် ပှၤတၢ်တခါန့ၣ် တၢ်တဲဝဲဒၣ်တဲတဘၣ်ဘၣ် မ့ၢ်စ့ပၠးဒ်စ့ပၠးတဘၣ် တၢ်မ့ၢ်အဝဲတူၢ်ဝဲဒၣ်တမံၤနၤ ပှၤဝဲသူၣ်တနီၤသးတနီၤဒၣ်ယဲနၤ တၢ်မ့ၢ်ကထံၣ်ဒီးတဲပြဲၢ်မ့ၢ်ဒီးတၢ်ဝံတၢ်နါတခီဃီဧါ ဝါ ဖးဖျၢၣ်အိၣ်ခိးကွၢ်လံ ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ဟီ ယၢ်ဟီယၢ်ဟီနၤ ဝါနၤ တနၢ်ဟူလၢတၢ်သီၣ်ကြီကြီကြဲးကြဲးနီတမံၤယဲဘၣ် မ့ၢ်သၣ်မံညီၤသူတဒုဒီးမ့ၢ်ဟဲဒီးက့ၤဖဲလဲၣ်နၤ ဆိကမိၣ်ဝဲဒၣ် ကဟဲဒီးနၣ်ရံၣ်ဆၢကတီၢ်ဖဲလဲၣ် ခိးကွၢ်လဲၤလိဒီး အိၣ်ခိး အိၣ်ခိးတဖျၢၣ်ဖိန့ၣ်ပှၤ လၢတၢ်ကတီၢ်ထံးန့ၣ် တၢ်ဖီခိၣ်န့ၣ်ကလံၤဟဲအူလီၤဃူ အဝဲကွၢ်လၢတၢ်ကနၢၣ်ထံးဖဲန့ၣ်တကပၤန့ၣ် ဖဲသ့ၣ်ဂံၢ်ဟဲလီၤစဲးဖဲန့ၣ်တဘိခံဘိန့ၣ် ပှၤထံၣ်ဝဲတၢ်ဟဲလီၤသူ သူသူသူတခါနၤ ဝါတၢ်တဲဝဲဒၣ်သၣ်မံညီၤသူတဒုန့ၣ် ကွၢ်ဝဲအံၤတၢ်သူယုၢ်ဒီဒီဒုနၤ ဒ်သိးသၣ်မံညီၤ ထဲသိးဝဲသၣ်မံညီၤမုၢ်ဆ့ၣ်မုၢ်ဂီၤတဒုလီၤတဲအဖိစၢ်န့ၣ် တၢ်မ့ၢ်ခီၣ်ထံးခီၣ်ဘိန့ၣ် တၢ်မဲာ်သၣ်ချံဂီၤဃူနၤတဲဝဲဒၣ် ဝ့ၢ် ပှၤပျဲၢ်ကွၢ်ဒီး သၣ်မံညီၤသူဒီဒီဒုလီၤမး တၢ်မ့ၢ်တဲပြဲၢ်ပီတခါ တၢ်ဂုၤတၢ်ဂၤတၢ်တဟဲလီၤယဲဘၣ် ခံမံၤတမံၤန့ၣ် တၢ်န့ၣ်လီၤဂာ်ဒီးသၣ်မံညီၤသူတဒုန့ၣ် တၢ်တထံၣ်အီၤဘၣ်နၤ တၢ်မ့ၢ်ပလၢၢ်ဘၣ်ဒီး ပှၤကညီကဘၣ်အိၣ်ဖဲတဂၤဒီး အိၣ်ဘၣ်ဖဲတဂၤလံ အတၢ်ဟးလူၤနၢတၢ်ဟးလူၤကွၢ်တၢ်နၤဧၢ ဘၣ်ဒီးဖုသးပှၢ်ဖုဖါသ့ၣ်န့ၣ် မ့ၢ်တဆးလီၤန့ၣ်အ့ကွဲးဒ်သိးလၢ တၢ်ဒီသဒၢစံကွီၤဝံၤဒီး ဘၣ်ဒီးတၢ်ကထံၣ်အီၤနၤ အတၢ်န့ၣ် ဒ်သိးတၢ်တထံၣ်အီၤဘၣ်နၤဧၢ အဝဲတၢ်ကွၢ်တၢ်လူၤနၢလၢန့ၣ်ဃဲ ဃဲ အဝဲကွၢ်ထံ သၣ်မံညီၤသူတဒုဒီးဟဲလီၤလၢခိၣ်ခံလီၤလး ကဲ Spiderman ဖဲလဲၣ်နၤတၢ်ဟါ တၢ်မ့ၢ်တမ့ၢ် Spiderman ဘၣ်နီၤ သးညီဒုန့ၣ်ဟဲလီၤဃဲ ဃဲဃဲဟဲလီၤန့ၣ် ပှၤ ဘူးကတုၤတၢ်ဖးဖီန့ၣ် ဖးပျၢ်ညီလီၤညါဆး တၢ်သီၣ်နီတမံၤလိာ်နၤ, ဝ့ၢ်, ဒီးသးညီတဒုယကွၢ်ဒီးဖးဒိၣ်ဖိညီယဲဒီး, တမ့ၢ်သးညီဖိပလံက့ ဖှီၣ်နုၢ်ယဲန့ၣ်တမ့ၢ်, တၢ်ဖးဒိၣ်ညီယဲ, အမိၢ်အဖါတတဲဝဲယဲဘၣ်, တၢ်အိၣ်လၢ သ့ၣ်ဂံၢ်လိာ်န့ၣ် ညီလီၤညါဆးန့ၣ် တၢ်သီၣ်တၢ်နီတမံၤလိာ်, ဝ့ၢ်, လီၤဃာ်လၢတၢ်တညီလီၤနီတမံၤဝဲန့ၣ်, ဝ့ၢ်ကွၢ်လီၤကမၢကမၣ်ယဲန့ၣ် အသးညီတဒုန့ၣ် တၢ်ဟဲလူၤစၢ်တၢ်ဘူးထီၣ် ဘူးထီၣ်ဘူးထီၣ်နၤဧၢ, အသးညီန့ၣ် တၢ်လူၤကိးပူၤထံၣ်ပူၤထံၣ်န့ၣ် လီၤဂာ်ဒ်သိးပှၤဖိသၣ်ဟီၣ်နၤ, ကွၢ်လီၤကမၢကမၣ်ယဲ, အတၢ်ဟဲတၢ်တဘူးဒီး ပှၤလၢန့ၣ်ဒ်တံၤလၢပှၤကျိချံတၢ်အူတၢ်ပီဝံၤလံ ဆိကမိၣ်သးပူၤဒီး ဘၣ်ဃးတထံၣ်ဃီလၢကဲထီၣ်လီၤနၤဝဲဒီး မ့ၢ်တကဲထီၣ်ဘၣ်ဒီး ပှၤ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 ကကီနၤဝဲ, ဖးပျဲၢ်ပညိၣ်ဃီလံ, ပညိၣ်ဝဲလိၤလိၤဝဲဖဲသးမံညီတဒုန့ၣ်အိၣ်န့ၣ်, ပှၤတၢ်ဟဲလူၤစၢ်တၢ်ဘူးထီၣ်တထံၣ်, ယံာ်ထီၣ်တထံၣ်ထံၣ်နၤ, ဖးပျဲၢ်ပညိၣ်လဲၤလိၤနၤ, ပှၤမ့ၢ်ယံာ်တလၢဒီးတခးဝဲယဲဘၣ်, ဒွးလၢမ့ၢ်ယံာ်တလၢခးမ့ၢ်တဘၣ်ဒီး ပှၤတပျၢ်ဒီးကဲထီၣ်ပှဲၤဘၣ်, ဖးပျဲၢ်ခီ, ခီန့ၣ်တၢ်ဟဲဘူးထီၣ်, ဘူးထီၣ်တၢ်လူၤနၢဒ်သိးကနၢဘၣ်ပှၤကညီကၠိတကၠိယဲနၤ, အတၢ်ထိခိၣ်န့ၣ်လိၤလၢအိၣ်တကပၤနၤဧၢ, အတၢ်ဟဲဃီၤဘူးထီၣ်, ဘူးထီၣ်ဘူးထီၣ်ဘူးထီၣ်ဖဲတဘူးတယံၤဒီးစ့ကိးချၢဖဲန့ၣ်, ပှၤဖးပျဲၢ်ပညိၣ်လိၤလိၤဖဲခိၣ်သၣ်ဃံဒီးခိၣ်သၣ်ဃံဖဲမဲာ်တူၢ်ဆူၣ်ကဆိန့ၣ်, တကၠီဖိန့ၣ်ကျိပာ်အီၣ်လီၤလံနၤ လၢကျိပီၢ်န့ၣ်, တၢ်သီၣ်ညါပှ့ၤ ဒ်သိးသးမံညီအ့ၣ်လိာ်သးကိးပသူသီၣ်နၤ, ယၤဖိန့ၣ်, ပှၤအတၢ်ကက့ၤစံၣ်ထီၣ်ဒီး, တက့ၤစံၣ်လီၤဒီး ရၢၢ်န့ၣ်အပာ်အီၣ်, ခီၣ်ထူၣ်တဲတဲသးကျိမုၢ်ကျိမုၢ်ကျိမုၢ်ဒီး, ပှၤ, တကၠီဖိန့ၣ် တၢ်အိၣ်ညါဘှ့ယုၢ်, ဂၢၢ်တ့ၢ်, တကၠီဖိန့ၣ်ကိးကၠီဖုလံနၤ, ဝဲဖု, ဝဲဖု, ဟဲ, ကိးဒီးလံနၤနၤအံၤ ဟဲလဲၣ်, ကျိပီၢ်မုၢ်ကဲထီၣ်လံဧါ, အါ ကဲထီၣ်လံ ကဲထီၣ်လံ နဟဲကွၢ်ဒံး ဟဲကွၢ်ဒံး ပှၤတကၠီဖိန့ၣ် ဖုဖးသ့န့ၣ် ဟဲစံၣ်လီၤလံ, ကျီကျါကျီကျါကျီကျါ ဟဲစံၣ်, ဟဲစံၣ် ဟဲစံၣ်တုၤဝဲအိၣ်လီၤ ဖျီတၢ်လံအိၣ်ဖျီ, ဒီးန့ၣ် တၢ်အိၣ်ဖဲစ့ကိးချၢဖဲန့ၣ် ဒ်န့ၣ် ရဲၣ်ဖဲန့ၣ် ပူကနံၤဒီး သူၣ်ယုၢ်ဒီးဒီဒုထံၣ်ဧါ, အါ, မ့ၢ်န့ၣ်မ့ၢ်ဒီး ကဲ လဲၤဟံးန့ၢ် လဲၤဟံးန့ၢ်တဖုဒဲး, လဲၤဟံးဘူးအတၢ်ဖု, ဂဲၤထၢၣ်ဖုဝဲ, ဂဲၤထၢၣ်လၢၤဘၣ် ဘျးဒီးကျိချံတၢ်ဟူးတၢ်ပီန့ၣ် ကဲထီၣ်လံတဝဲ, မ့မ့ၢ်ကျိချံမုၢ်ဆ့ၣ်မုၢ်ဂီၤ ပှၤသၣ်မုၢ်ဆ့ၣ်မုၢ်ဂီၤဒီး တဲတဘၣ်ဘၣ် မ့ၢ်ဖုကျိချံဒီး ဖုနာ်အီၣ်ဘူၣ်ကိးထံၣ် လဲၤလဲၤဖီၣ်န့ၣ်, ပှၤဝဲလဲၤဖီၣ်န့ၢ်လံနၤ လဲၤဖီၣ်န့ၢ်လၢဟဲက့ၤတုၤဖဲစ့ကိးပူၤန့ၣ် ကွၢ် ဝ့ၢ်ဒၣ်ဖု, ဒီးသၣ်မံညီသူတဒုဖျီ, အမဲာ်သၣ်ချံသူကၠီၣ်မး ဘၣ်ယၤဖဲဟဲလီၤဃာ်မဲာ်သၣ်ချံဂီၤဂီၤဒီး, ဖဲအမူဒံးခါ ကမူဒုခါန့ၣ် တဘျီခီန့ၣ် အဂီၤအိၣ်သူအိၣ်တဝဲဒၣ်, အဃိန့ၣ် နကွၢ်ဝဲအံၤ အစုမဲာ်ဒီးသူ ခီၣ်မဲာ်ဒီးသူ မဲာ်ဒီးသူ ပျ့ၤဒီးသူ သူကြံတၢ်န့ၣ် သူဃုာ်လၢအဃံအတဲတဘၣ်ဘၣ်တၢ်န့ၣ်, ဝ့ၢ်တမ့ၢ်ဘၣ်ဖုတဝဲဒၣ် ဒီးသၣ်မံညီသူတဒုဒီး လီၤဃာ်လၢတထံၣ်သးဘၣ်ဖဲလဲၣ် သးဆ့ၣ်နီၤဖဲသးကွၢ်မဲာ်သၣ်တီပံၤကျါဒီး အတထံၣ်ယၤဘၣ်ဟီ, တဝဲဒၣ်သးမၤလၢနၤစ့ကွီၤန့ၣ်, အတၢ်တထံၣ်နၤဘၣ် တၢ်မ့ၢ်နၢဘၣ်ဒီးနၢဘၣ်နကၠိ, အဃိန့ၣ် တၢ်မ့ၢ်ထံၣ်နၤဒီး တၢ်ဘၣ်နၤတဘီၣ်ဘၣ် တဝဲဒၣ်တဒုန့ၣ်, ခံမံၤတမံၤမ့ၢ်တမၤနၤဘၣ်ဆၣ်သနာ်က့န့ၣ်, တဟဲကးဘူးနၤဘၣ်တၢ်သ့ၣ်ရၢၢ်န့ၣ်, ကဲ ကဲထီၣ်လံ ကဲထီၣ် ကဲက့ၤထီၣ်တဝဲဒၣ်, အဖုန့ၣ်ခူၣ်ထီၣ်က့ၤလုၢ်ဖိမနၤဖိ ကၠီထီၣ်အိၣ်ဆီဒၢဝံၤလီၤဒီး ပှၤတၢ်ဘၣ်ဖးဖီမုၢ်တကွၢ်မုၢ်ဒီး ကဲက့ၤထီၣ်ဖုလံ တဘျီန့ၣ်ဟဲက့ၤလံ, ဟဲက့ၤယဲဖျီ ဖျီမၤခီဖျဲမးဘျီညါဒီး, ဟဲခါန့ၣ် တ့တၢ်ခံနၣ်ရံၣ်ဒီး က့ၤန့ၣ် ကတ့တၢ်တနၣ်ရံၣ်ဒီး ပန့ၣ်တဆံန့ၣ်, က့ၤတုၤမးယဲနၤ ကတုၤဖဲန့ၣ် တၢ်တွဲဖးဖီမုၢ်ဖဲမုၢ်ဝါထီၣ်တနၣ်ရံၣ် ဘျဲၣ်ဘျဲၣ်တစဲးကွဲဖိဖဲန့ၣ်, က့ၤတုၤလီၤန့ၣ် ကဲဖုလံ, ပှၤ ဃိဆူၣ်ဃိဆူၣ်တဝဲဒၣ်, ဝ့ၢ်ဖးပျဲၢ်ဃိလံ, ဃိ ဃိဃိတုၤလၢဃိဝဲကွၢ်ဝဲဒီဒီဒုဝံၤလီၤဒ်န့ၣ် ကဲဒီၣ်လီၤတဝဲဖုလံ, ဒီၣ်လီၤမ့ၢ်ဝံၤန့ၣ်, အတဒ်ဘျဲၣ်န့ၣ် ဟ့ၣ်ဒုးဖုနီၤတဝဲ ဖးပျဲၢ်ဒီၣ်လီၤဒီၣ်ဒီၣ်ပှ့ၢ်, ကွၢ်လီၤကမၢကမၣ်ညါ ဒီးသၣ်မံညီသူဒီးတၢ်သူညါဃုာ်လၢအကိာ်ပူၤခဲလၢာ်, အတဒ်အသူအပှ့ၤအသူခဲလၢာ်နၤ, တၢ်မုာ်အသူယၤန့ၣ်သူအဂၤဒီး တတဲဝဲက့ဘၣ်နၤ, ဆိကမိၣ်ဒီးသူလီၤသူခဲလၢာ်လီၤသုနၤနီၤ, ပှၤတၢ်ဆိကမိၣ်မး မ့ၢ်ကမၣ်ဒီးဝံသးစူၤနၤ, ပှၤနၤဟ့ၣ်လီၤအဖုတဒ်လီၤနုာ်ကျီန့ၣ်, ပှၤဖုဖီၣ်ဒီးဖုနံၤမူလံ မူလဲၤကဲဖုလံ, ဒီးဒီၣ်လီၤမ့ၢ်ဝံၤန့ၣ်, ဖီထီၣ်ဒီဒီဒုန့ၣ်နၤဝဲ, ဖီဒီကပၢၤန့ၣ် ဟါ, ဖီဒီဒီဒုနၤအီၣ်လၢာ်တၢ်ဖု, အီၣ်လီၤလၢလၢသ့ၣ်ညါဘၣ် ဖီထီၣ်ဖုမ့ၢ်တဲနၤန့ၣ်, ဖုဒုကက့ၤမၤထီၣ်တၢ်အူတၢ်ပီတစဲးဖိတၢ်တဲအီၤ မၤတ့ၢ်တၢ်ဖုရ့ၣ်ဖီတၢ်ဒ်သိး နကျီနကျါန့ၣ်နၤဝဲ, ပှၤဖုဖးတ့ၢ်န့ၣ် က့ၤဝဲလီၤဖဲဖးကပူၤ က့ၤဝဲလီၤဖဲဒၢးကိာ်ပူၤဖဲမၤထီၣ်ဖဲ နးစ့ နးစ့မ့ၢ်ဘၣ်ဒ်အဝဲဒၣ် ပကတဲမး တၢ်ဖိတၢ်လံၤဖဲတၢ်ပတီၢ်ခိၣ်သ့ၣ်ရၢန့ၣ် တၢ်ကိးကွဲးဒၣ်သ့ၣ်ရၢန့ၣ် ဖၠးစ့ခိၣ်သ့ၣ်ရၢန့ၣ် ပှၤက့ၤဝဲနုာ်န့ၣ် ထးဒိၣ်ဝဲကသံၣ်န့ၣ်နွံပလ့ၤခါန့ၣ်ဝံၤလီၤန့ၣ် ပှၤကျဲကျီန့ၣ်ရိးဘၣ်တၢ်အူတၢ်ပီမူမူနီၢ်နီၢ်လီၤ မၤကလီကလး မ့ၢ်လၢန့ၢ်သၣ်မံညီသူတဒ်လီၤ နဆံးလီၤနဆဲးယဲန့ၣ်တမ့ၢ်ယဘၣ် ရိးဘၣ်လၢတၢ်အူတၢ်ပီတထၢထၢနၤဧၢ ဖးပျဲၢ်ရိးဒီးရိး ရိးဒီးရိး ရိးဒီးရိးနၤ ပှၤမ့ၢ်ဘၣ်ဃးလၢ ပကတဲမးဖးခုထံန့ၣ် ဒီၣ်လီၤဝဲဝံၤလီၤန့ၣ် တီလီၤဝဲမူၤဂဲၤသၣ်အံသၣ်ဆိကမိၣ်ဝံၤလီၤဒီး ပှၤဝဲလီၤဖဲဖုဟံၣ်လီၢ်ခံန့ၣ် ဝဲထီၣ်ဖဲနီၢ်ဝဲတပီၢ်ဖဲန့ၣ်တစှီၤ ကဖီသူဃ့တၢ်ဖဲန့ၣ်လီၤ နီၢ်ဝဲပိၢ်တစှီၤ မ့ၢ်တအ့တံၢ်ယၤ တယီတံၢ်ယၤသ့ၣ်ညါဘၣ် ဝံၤလီၤန့ၣ် ဟဲက့ၤထီၣ်လံ တ ကၠီၣ်ဖိန့ၣ် အဖီထီၣ်န့ၣ် ပှၢ်နၢမူနၢဆှီနၤ, လၢနဖုန့ၣ် ကပှ့ၢ်နၢဒံးပှ့ၢ်နၢမူဒီးလံနၤ တၢ်လံၤအဖီတၢ် ပှၢ်န့ၣ်ရိးတၢ်အူတၢ်ပီဝံၤလံဧါ ဝံၤလံ, အိၣ်ဒီးက့ၤလံကဘၣ်ဆဲးလီၤ, တဘျီန့ၣ် ဝဲဟဲက့ၤထီၣ်လံ ကဲဖဲလဲၣ်ဖုလံ, ဖီတၢ်ဝံၤလံဧါဖုတဲ, ခိးကဒီးယဲၢ်ပနံးဒ်ဆိကမိၣ်ဒုး, ဃ့ၢ်မံၤယဲၢ်လဲၣ်တဲဝဲ, ပှၤခိးဒီးပနံးယဲၢ်ပနံးလီၤန့ၣ်, ပှၤဖီဝဲပနံးသူဃ့သူဃ့နၤ မူၤသၣ်အံသၣ်ဆိကမိၣ်နနၢယလီၤမၤဝဲဒၣ်, ကဲတၢ်တဲအီၤဖု, မံလံမံလံယၤတခီယၤတခီတဲဝဲ, အါ ဖုဒုးယၤတသ့ဘၣ် တၢ်တဲအီၤ, ဟါ, ဒီးနတအီၣ်, အါ ဖုအီၣ်သ့ဝဲလဲၣ်တဲဝဲဒၣ်, နဲနလိၣ်ဘၣ်တၢ်ဂ့ၤတၢ်ဝါ နကဘၣ်အီၣ်တဂၤလီၤ တဒုးနအီၣ်မ့ၢ်လီၤနီၤတဲဝဲ, ဝဲဒီးဖုဒီဒုညါအီၣ်ကလၢာ်ဒီးယၤ, အါ ဘၣ်နီတမံၤဘၣ်တဲဝဲဒၣ် နအီၣ်မ့ၤလၢမုၢ်ထူၣ်ခါလံ မုၢ်ဃ့ၢ်လီၤတအီၣ်တၢ်နီတမံၤဒီး ဖုတပျဲအီၣ်နၤတၢ်နီတမံၤ နလီၤဘဲယၤဒ်န့ၣ် နယၤလၢာ်လီၤတဲဝဲဒၣ်, ယၤတခီဖုလံ, ပှၤဖးပျဲၢ်ယၤယလီၤနၤ, ပှၤဖးပျဲၢ်အီၣ်ပှၤတဲ ဝံၣ်ဝံၣ်ဒီးယဲနၤဧၢ, တဆိးစုလ့ၣ်ခီၣ်ဖဲန့ၣ်ကယၤနၤ, ပှၤဖးပျဲၢ်အီၣ်တအီၣ်, အီၣ်တအီၣ်, အီၣ်ဒီးဖဲန့ၣ်တဖျၢၣ်ဖိန့ၣ် ကျးနၤဝဲန့ၣ်, တုၤလၢကျးဖုတဲဝဲဒၣ် အီၣ်လၢာ်လံ, ကဲ အီၣ်မ့ၢ်လၢာ်န့ၣ် ဘၣ်နီတမံၤဘၣ် တပနီၣ်ဒိၣ်န့ၣ် တုၤလီၤဖဲတၢ်လီၢ်ခံန့ၣ်, ကဲ, ဖုဒုးကဆဲးန့ၢ်နၤ ကသ့ၣ်ပံကသ့ၣ်ကျၢၤလီၤ တဲဝဲ ကတဲာ်ကတီၤဘၣ်နသး, ဘဲလီၤစ့ကူစ့ကၤခဲလၢာ်န့ၣ်တဲဝဲ, ဝ့ၢ်နတၢ်အံၤဖု, ထၢကူသ့ၣ်ဘၣ်ဘ့ၣ်လီၤခဲလၢာ်ယလၢဖျီၣ်ခံသ့ၣ်, ဘ့ၣ်လီၤခဲလၢာ်တဲဝဲဒၣ်, မဲာ်ဆှးဒီးဖုတဂ့ၤ, လိၣ်တၢ်နီတမံၤဧါ ဒီးဒံၣ်ဒီးဖိဒီးဖိဒီးလံၤလီၤ ဖးပျဲၢ်ဘ့ၣ်လီၤခဲလၢာ်, ယၤဖိန့ၣ် ပှၤအဖုန့ၣ်ဆဲးနီၤလံနၤဧၢ, ဃးလၢချၢဃံဖုလံ, ပှၤဘျီန့ၣ် အဖုန့ၣ်တၢ်တဲဝဲဒၣ်ကတဲာ်ကတီၤဘၣ်တၢ်ခဲလၢာ်လံ, အဖုန့ၣ်အဆဲးနီၤဖဲချၢဃံန့ၣ် ဟးနူၢ်မၤတဒု, ပှၤတဘျီန့ၣ် ဆဲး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 ဝဲန့ၣ် သးနါပှၢ်တဲဝဲတၢ်လံ, ပှၤကံၣ်ဃ့ပြးယလီၤနၤဧၢ, အတၢ်ပာ်ဒီးဘၣ်သးကသံၣ်ထံလၢအဂီၤဘျီဘျီ ဒီးသူဘျီဘျီ တၢ်ပာ်ယၤတၢ်ယီဃိသးဖဲန့ၣ် တၢ်ကသံၣ်ဘျၢခိၣ်ညါဒီး, ပှၤနဘျီဘျီဆဲးတဆဲး, ဆဲးတဆဲး, ဆဲးတဆဲးနၤ, ပှၤဆဲး, ဆဲးဆဲး ပှၤဆဲးဝဲဝံၤလီၤန့ၣ်, မ့ၢ်ဘၣ်ဃးလၢစုကမဲာ်ခီၣ်ကမဲာ်, ဘၣ်ဃးလၢအပျ့ၤဖၢခိၣ်အပျ့ၤဖးလၢ်, တဘျီန့ၣ် နၢ်တကံထ့ ကိးကျၢၢ်ခံ ခါကဒီလၢ် ကိးယုၢ်ဘိခီၣ်ထံး, ဖီစုကမဲာ်ခီၣ်ကမဲာ်, ပှၤစုညါသးခီၣ်ညါသး စုနၢခီၣ်နဲန့ၣ် ပှၤဖုန့ၣ်ဆဲးန့ၢ်အီၤကလးနၤဧၢ ပှၤဆဲးဝဲဆဲး, ဆဲးဆဲးမ့ၢ်တဲလၢဖုန့ၣ် ကဘၣ်လၢဂီၤခီယဲၢ်နၣ်ရံၣ်နၤဧၢ, ယဲၢ်နၣ်ရံၣ်ဘျဲၣ်ဘျဲၣ်ဖဲန့ၣ် ပှၤအတၢ်ဝံၤညါယဲၢ်လီၤနၤ, ကဲဖုလံၤတဲဝဲဒၣ်, တမံၤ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 န့ၣ် ဝံၤလံဝံၤလံဝံၤလံတဲဝဲတၢ်လံ, ကဲ, အဖုန့ၣ်ဟံးန့ၢ်ဝဲထံအူထံပီတခါန့ၣ် အဖုန့ၣ်အူလီၤက့ၤဖဲန့ၣ် ဖြါ, ဖြါ, ဖြါ ပှၤနၤတဲဝဲဒၣ်ဒ်သိးလၢဖးခုၣ်ထံန့ၣ် လိၤန့ၣ်ကိၣ်လိၤကိၣ်လီၤဒ်သိးလၢကသွံကဖးနၤဧၢ ဖဲပှၤဆဲးန့ၢ်အခါန့ၣ်, တုၤလၢအဖုအူလီၤဝဲထံအူထံပီန့ၣ် ဒ်သိးအတၢ်ခုၣ်လီၤကဘၣ်လီၤ ဒ်သိးလိၤန့ၣ်လိၤဖှံယီၢ်ဖှံနၤတၢ်တဲဝဲဒၣ်, ပှၤဒ်သိးအသူၣ်ဖှံသးဖှံဒီးယလီၤနၤဧၢ, တဘျီန့ၣ်ကဲဖုလံၤ ဝံၤလံတီၢ်ထီၣ်ပှဲၤတီၢ်ထီၣ်ပှဲၤတဲဝဲဒၣ်, အဝဲဟံးန့ၢ်ဖဲသဒီတဖျၢၣ်န့ၣ်ပူၤန့ၣ် မၤပာ်ဝံၤလံ ဖဲတချုးလၢအဝဲသ့ၣ်သ့ၣ်လဲၤဒံးဘၣ်န့ၣ် မၤဝဲန့ၣ်မ့ၢ်တဘျုးတၢ်ယါ မိၤထူမိၤခွါညါသိးဒီးစ့ဖဲန့ၣ်နွံဘးပၢၢ်, ပှၤကလီၤထီၣ်ဝဲဖုန့ၣ် ဝံၤလီၤဒီး အဘၣ်လၢအဝဲဃၣ်လၢချၢခံဧါ, အဖုန့ၣ်ဟံးန့ၢ်ဝဲပျဲၢ်ပျိၢ်တခိၣ်န့ၣ် ဘၣ်ဘၣ်န့ၣ် တၢ်လံ နကွၢ်လၢဘျးဖုတဲ ဖုတဲနၤတၢ်မံၤ ဖုန့ၣ်တဲဆ့နီလဲၣ်ဘိ, လၢကွၢ်လီၤန့ၣ် ဆ့နီလဲၣ်ဘိန့ၣ် ဖုန့ၣ်ကွၢ်လီၤမဲာ်သၣ်ဒီးမဲာ်သၣ်န့ၣ် ဖုန့ၣ်ခွဲးဒီးကျိန့ၣ် တၢ်လဲၤညါကျး, ဝ့ၢ် ဖးပျဲၢ်ဖုမၤဆၢဖုဒီး ဖုပှၢ်န့ၣ်ဂုာ်လီၢ်ခံလီၢ်ခံထံးခံထၢၣ်, အ့ၣ်ဖု, ဝ့ၢ်နၤကြီကမီၣ်နခးကွၢ်လၢကျိဖဲလဲၣ်နၤ, အဖုန့ၣ်နံၤလၢနၤ တၢ်လံ, အီၣ်မ့ၤလံ, အီၣ်မ့ၤလံ ကဲထီၣ်လံဖုတဲ ကဲထီၣ်လံအီၤတဲဝဲ, ဒီးတကဲထီၣ်ဒီးယလဲၣ်တၢ်လံ, အံၤမး, ဖုခးနၤလၢ ကျိဒီခိၣ်ညါထံၣ်အံၤ, မ့ၢ်တပိၢ်ဘၣ်တၢ်တဲအီၤ, အ့ၣ် အ့ၣ် ဖုတဲဝဲ, မ့တမံၤဘၣ်ဃးလၢနတဲ, မ့ၢ်အီၣ်မ့ၤယဲဒ် ဒ်သိးလၢဃဲၤဖိကွၢ်ဖိသးတကဲထီၣ်ဘၣ်နီၤ, ဘၣ်နီတမံၤဘၣ်မ့ၢ်ဧါ, ဘၣ်နီတမံၤဝဲလဲၣ် အိၣ်ခိးတဲဝဲဒၣ် ဘၣ်ကျီစၢ်ပၠးနၤန့ၣ်ဒီး, အဖုလံ, ဒီးလဲၤကျီဘၣ်ယဲန့ၣ် အဲၣ်ဒိးဖုနကျီယဲဒ်ကိးပဲဧါ စးပၠးဝံၤမးတဲနၤ, အဝဲဆူၣ်ကၠီၣ်ဆူၣ်ကၠီၣ်လၢ သီသီယဲန့ၣ် ပှၢ်နၤဂ့ၤပှၤဂ့ၤဒ်ပကၠီၣ်ယဲနၤ, ဆူၣ်ကၠီၣ်ဆူၣ်ကၠီၣ်ဘၣ်နီတမံၤဘၣ်, အဖုန့ၣ်အယၤအါလီၤဖဲဖံဘီခိၣ်န့ၣ် ထီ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 , ပှၢ်အလီၤဂာ်ဒီးပာ်တီၢ်လီၤနာ်က့ ဖဲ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 န့ၣ်နၤ, အဖုန့ၣ်ယၤလၢကိးသီၣ်ဃံယဲနၤ, တၢ်သီၣ်ညါကျီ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 , ဝဲသီသီန့ၣ် ဘ့ၣ်တဃဲၤကုတဃဲၤယဲ, တုၤလၢဖုယၤလီၤန့ၣ် အဝဲကိၢ်လိာ်ကိၢ်လီၤလီၤကယီကယီနၤဧၢ, ဝဲဒၣ်ဖုတဘၣ်နီတမံၤအီၤ, အထုးတလီၤမၢ်နၤ အထုးလီၤဘၣ်ဖုလံတဲဝဲဒၣ် တဘျီညါအံၤ နဘ့ၣ်နဖံးဘ့ၣ်မနုၤဘ့ၣ်ဒ်ပဲာ်တကဲတၢ်တမံၤယဲလီၤတဲဝဲဒၣ် ဘၣ်နီတမံၤလီၤတဘျီညါန့ၣ်, အီၣ်မ့ၤလံ, ပှၢ်သူၣ်ခုသးခု ခဲန့ၣ်မုၢ်ဝါထီၣ်ပၠးပံၣ်လံ, ပံၣ်လံပံၣ်လံကလံၤပၠးကသုကသုနၤဧၢ, ကဲဒၣ်ဝဲတၢ်လံ, နလဲၤလီၤလၢဟံၣ်ဖးလၢ်နီတဘျီဖိတဲဝဲဖုတဲ, ဒီးလဲၤမၤနီၤလီၤဖု, ယမ့ၢ်တဲနၤလဲၤန့ၣ်လွဲၤတၢ်တၢ် ပှၢ်အဝဲလဲၤလီၤဖဲဟံၣ်ဖးလၢ်န့ၣ်, ကဲဖုတဲဝဲဟဲလီၤတုၤလၢဟံၣ်ဖးလၢ်လံ, ကဲနထံၣ်ဖဲတၢ်ပူၤဟိဖုတၢ်ဟိထီၣ်ဆူ, နကွၢ်တၢ်ပူၤဖျါ, ဖျါမးတဲဝဲဒၣ်, ကဲကွၢ်မ့ၢ်ဖျါန့ၣ် ဟဲက့ၤထီၣ်ဖဲတၢ်ပူၤဟိဆူတဲဝဲ, ဒီးဖုထီၣ်ဒီးတၢ်ဘိန့ၣ်န့ၣ်ဒီး ပဝါဖျိဝဲလဲၣ်နၤအံၤဒုး မ့ၢ်တဲနၤန့ၣ် နကိးကသါထီၣ်န့ၣ် ယသးညီညီငါအီၤန့ၣ် နကိးကသါန့ၣ် ညီထီၣ်ဖျိတၢ်ရဲၣ်လီၤတၢ်တဲအီၤ ဝ့ၢ်လီၤမုၢ်ကမၣ်ယၤ မ့ၢ်ဝဲလဲၣ် ပှၤဒ်သိးဖုတဲအသိးန့ၣ် ဖးပျဲၢ်မၤကွၢ်ယၤန့ၣ် လၢကိးကသါညီပျၢ်ဃီန့ၣ် တုၤဖဲလၢအပူၤခီၣ်ထံးနၤ ဟ့ ကွၢ်လီၤဖဲတၢ်ပူၤဖိတခါဖျိဖုဝဲ ဖဲယကွၢ်ထီၣ်ခါ ဘၣ်ယၤတၢ်ပူၤဖိပံလံက့ဒီး ဖဲယညီထီၣ်ဘျီဆ့န့ၣ် လီၤခါယတၢ်ပူၤဖိဖးလဲၢ်တဆူ တၢ်တဲတုၤလၢနခီၣ်ထံးလံမးနၤဧါ တၢ်တဲဖုလံ တၢ်လၢသးမံညီသူန့ၣ် တၢ်ပူၤအံၤတမှံၤတမံၤဂ့ၤန့ၣ် ကလံၤဝၣ်မ့ၢ်ဖျိန့ၣ် နဝၣ်ဖျိလီၤတၢ်တဲအီၤ ကဲ နထံၣ်ဖဲဟံၣ်လီၢ်ခံန့ၣ် အိၣ်ဒီးတကွံဖဲန့ၣ်တခိၣ်ခံခိၣ် လဲၤထီၣ်မံလၢတကွံလၢ်လိၤန့ၣ်တၢ်တဲအီၤ မ့ၢ်ဝဲလဲၣ်ဖု စးဖၠး စးဖၠးတၢ်တဲအီၤ ဖဲမုၢ်တဝါတုၤတဝါက့ၤ ပှၤတထံၣ်တွဲပီးတွဲခံနီတဂၤဘၣ် စးဖၠးဝံၤမးထွဲ ပှၤဖးပျဲၢ်စံၣ်လီၤဒီးလဲၤဒ်ဟံၣ်လီၢ်ခံန့ၣ် ဖးပျဲၢ်တထီၣ်တၢ်န့ၣ် ကိးနီၣ်ငါအီၤဒီးသးမံညီစတဲန့ၣ် ညီထီၣ်လၢတကွံပျိၢ်ခံန့ၣ် တကွံအကၠီန့ၣ် မံနီၤဝဲဒၣ်လၢတကွံလၢ်လိၤန့ၣ် ဃဲတလီၤတဲာ်ဘၣ်စ့နၤ ကလံၤအိၣ်ဒ်သိးဝဲဒၣ်တကွံလၢ်န့ၣ် ဟိမး ယီၤယဲ ယီၤယီၤယီၤနၤ အဝဲကွၢ်တလီၤကမၢကမၣ်ယနၤ ဝဲဖုလံ ညီလီၤညီလီၤတဝဲ ကဝၤကဲထံၣ်တွဲပီးတွဲပခံဒီး တၢ်တၢ်န့ၣ် ဖးပျဲၢ်ညီလီၤညါဆီ ဝ့ၢ်ဘၣ်တၢ်နီတမံၤဝဲစ့နၤ ညီလီၤန့ၣ် လီၤဆီဒီးဘဲလီၤတဲာ်ယဲဘၣ် ပှၤဘျီန့ၣ် သူၣ်ခုသးခုန့ၣ် တဝဲလီၤဖှံယီၢ်ဖှံ ဒီးတၢ်အိၣ်ဆူၣ်အိၣ်ချ့ဂ့ၤတကၠိၣ်ယဲနၤ က့ၤထီၣ်တုၤလၢဟံၣ်ပူၤလီၤ အ့ၣ်ဖုတဝဲ တဘျီညါအံၤဒီးဖဲလဲၣ် သးတူၢ်ဘၣ်ဒ်သိးသးလီၤဖှံယီၢ်ဖှံ သးသူၣ်ဖှံသးဖှံလီၤဆီတကၠိၣ်ယဲနၤ တမ့ၢ်မ့ၢ်သူၣ်ဖှံသးဖှံလီၤဖှံယီၢ်ဖှံ မ့မ့ၢ်ဒ်သိးခ့ဂၤပှၤတဲလၢအီၣ်ကသံၣ်ကသ့ၣ်သ့ၣ်ဝံၤလီၤမး တမ့ၢ်ဒ်သ့ၣ်တခါဒီး ပှၤတကျၢၤသးကသံၣ်ကသ့ၣ်ဘၣ် အဖုတဲအီၤမံၤလံ တၢ်တဲအီၤတၢ်လံ ကဲ ဘၣ်ဃးလၢတၢ်သ့တရၢန့ၣ် ဖုဒုးကဘၣ်တဲပၠးနၤဆိ အအိၣ်ဒီးတၢ်ဒုၣ်တၢ်ထုတဝဲဒၣ် ပှၤလၢပှၤဆဲးသးမံညီသုတဒ်န့ၣ် နကဘၣ်ဃုတၢ်ထီဘိ နမ့ၢ်တဃုဘၣ်နအိၣ်တသ့ဘၣ် တၢ်တဲအီၤတၢ်လံ ဘၣ်မနုၤတၢ်လၢသးမံညီဟးဃုအီၣ်တၢ် နၤန့ၣ်ကမျၢၢ်ကၠီအီၤသၢဖု ပှၤဟးဃုအီၣ်တၢ်ဒဲးတိၢ်ဒဲးဘးကၠီဒီး တလိၣ်ဘၣ်တၢ်လံ တၢ်ဃုန့ၣ် တမ့ၢ်လၢနကဘၣ်ဃုလၢကျိၣ်လၢစ့ပှၤတၢ်ထူးတၢ်တီၤတၢ်သ့တရၢန့ၣ်ဘၣ်. နဃုတမံၤတမံၤန့ၣ် ဝံၤလီၤဒွဲဒၣ် တဘျီဃီမုၢ်နၤတၢ်ခံး နလဲၤဖဲပှၤဟံၣ်ခီၣ်ထံးဧါ နဟံးန့ၢ်ပှၤသ့ၣ်မုၢ်ခံတခံန့ၣ် နကစၢ်န့ၣ်သးမုာ်လီၤတၢ်တဲအီၤ. အဃိန့ၣ်နလဲၤ နဟံးန့ၢ်ပှၤတၢ်သးမုာ်သးဖိတဖျၢၣ်ဖိ မ့ၢ်ကဲဝဲတၢ်တမံၤတမံၤန့ၣ် ဘၣ်လီၤတၢ်လံ. လဲၤဖဲဟံၣ်ခီၣ်ထံးဟံးန့ၢ်ပှၤလဲၢ်တဖျၢၣ်ဖိသ့ၣ် ပှၤမ့ၢ်တၢ်မုာ် ပှၤတမ့ၢ်တထံၣ်ဘၣ်ဘၣ်မး နဟံးန့ၢ်နသးမုာ်လီၤတၢ်တဲအီၤ. မ့ၢ်ဒ်ဘၣ်နီတမံၤဘၣ် အပူၤန့ၣ်ကွၢ်ကဲတၢ်တဲအီၤတၢ်လံဧၢ, နဒ်ဖုနာ်နၤသပှၢ်တၢၢ်လီၤ. အဒ်ဖုဟ့ၣ်လီၤနၤတၢ်ဂ့ၤတၢ်ဝါလၢအိၣ်ဒီးဖုဒုးလၢာ်လံ. အဃိန့ၣ် တၢ်ဒုၣ်တၢ်ထု မ့ၢ်ဘၣ်ဃးလၢထံလံၤမုၢ်ဖးလၢ် လူၢ်ခ့မုၢ်ဖးလၢ် တၢ်မုၢ်တၢ်ဘိဖးလၢ်န့ၣ် ဝၣ်တဂ့ၤဖုဒဲး. ဖု တၢ်အံၤဝၣ်တဂ့ၤလီၤဒီး တၢ်ပမၤတၢ်လၢဃုာ်လၢသံၣ်လၢကျိးပူၤဒီး ထံလံၤမုၢ်ဖးလၢ် တၢ်မုၢ်တၢ်ဘိဖးလၢ် ဘၣ်ဝၣ်လၢထံဒိၣ်စ့ၢ် ဒီးလူၢ်ခ့စ့ၢ်ဖးလၢ်သ့ၣ်မတၤန့ၣ် တလိၣ်ဘၣ်တၢ်သ့တရၢန့ၣ် နက့ၤတဲကျၢၤနမိၢ်နပၢ်န့ၣ် အဝဲသ့ၣ်တမ့ၢ်ဖိဒံဖိသၣ်လၢနတဲန့ၣ် အဝဲနၢ်ပၢၢ်လီၤ. အဃိန့ၣ် တဘၣ်နီတမံၤတၢ်လံ. ခံမံၤတမံၤန့ၣ် တၢ်အီၣ်ဘၣ်ဃးလၢတၢ်ဖိတၢ်လံၤဘျိၣ်လၢသးနၢ်ပှၢ်န့ၣ် လက့ၤနအီၣ်တန့ၢ်ဘၣ်. တကးဒံးဘၣ်န့ၣ် မ့ၢ်ဘၣ်ဃးလၢပှၤပိာ်မုၣ် မ့မ့ၢ်ဒီးပှၤပိာ်မုၣ်န့ၣ် နံၣ်ထံးမ့ၢ်ဘၣ်အၢ တဘျုးထံဟဲသ့ၣ်တဖၣ်န့ၣ် အလိၤဟဲယီၢ်ဟဲသ့ၣ်တဖၣ်န့ၣ် တဘၣ်လိၣ်ကးဘိတဂ့ၤ. ဒ်သိးလၢပှၤမိၢ်ဒၢလၢအဖိဖျဲၣ်လီၤသီသီသ့ၣ်တဖၣ်န့ၣ် 2 သီ 3 သီ တနွံမ့ၢ်တပှၢ်န့ၣ် တဘၣ်လိၣ်လဲၤထီၣ်လၢဟံၣ်ပူၤတဂ့ၤ. နမါန့ၣ်နအဲၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဒ်သိးလၢနမါတဘျုးထံဟဲ အနံၣ်ထံးဘၣ်အၢန့ၣ် မၢတဲပၠးနၤ နမါမ့ၢ်အိၣ်ဘၣ်ဖုးလၢခံန့ၣ် မ့ၢ်တအိၣ်ဘၣ်ဒီးဂ့ၤလီၤ. မ့ၢ်အိၣ်ဘၣ်ဖုးန့ၣ်မး တၢ်တဲအီၤတၢ်လံ တၢ်လၢပကဲထီၣ်ပှၤကညီပိာ်ခွါအံၤန့ၣ် အဆိဒီးပှၤပိာ်မုၣ်လီၤ. တဲလီၤတံၢ်တသ့ဘၣ်. မ့ၢ်အိၣ်ဘၣ်ဖုးန့ၣ် မ့ၢ်ထီၣ်ဒံၣ်ထီၣ်ဖိးန့ၣ် ဒ်သိးဖုတဲပၠးနၤအသိးန့ၣ် တဲပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤန့ၣ် တၢ်ဒုၣ်တၢ်ထု တၢ်ဒုၣ်တၢ်ထုမၤတဂ့ၤ. နမ့ၢ်မၤကမၣ်ဒ်ဘၣ်သ့ၣ်န့ၣ် နကသံၣ်န့ၣ် နမ့ၢ်မၤကမၣ်ဘၣ်တၢတၢတဘျီဒ်ဘၣ်သ့ၣ်န့ၣ် ကလီၤစၢ်ဖးဒိၣ်လီၤ. နမ့ၢ်မၤတၢ်အဘျီအါဘျီဒ်န့ၣ် နကသံၣ်န့ၣ်ကဟးဂီၤလီၤ. ဘၣ်ဃးလၢတၢ်ပံတၢ်ကျၢၤပှၤကျီတနုၤဆဲးတနုၤသ့ၣ်တဖၣ်န့ၣ် မ့ၢ်ဟးဂီၤလီၤန့ၣ်န့ၣ် ပှၤကျီနၤဒ်သိးနကဲထီၣ်ပှၤကညီမုၢ်ဆ့ၣ်မုၢ်ဂီၤတဂၤလီၤ တၢ်တဲအီၤ. တဲပၠးဝဲဝံၤလီၤန့ၣ်န့ၣ် ပှၤဖု တၢ်ဘျုးတထံးဘၣ် ဘါလီၤဝဲဖုန့ၣ် နပှၤစံးဘျုးစံးဖှိၣ်ဝဲလဲၤလိၤ. ကဲ လၢတၢ်ဂုၤတၢ်ဂၤမးဘၣ်မၤအိၣ်တမံၤမံၤဒံးဧါ. တၢ်တဲအီၤဖုလံ, မ့ၢ်ဘၣ်ဃးလၢတၢ်ဂုၤတၢ်ဂၤဒီးအိၣ်ဒီးတမံၤန့ၣ် ဘၣ်ဃးလၢတၢ်အူတၢ်ပီ ဒုးဖုကဘၣ်မၤလိနၤဒံး, တၢ်မနုၤကစၢ်သးအိၣ်ဧါတအိၣ်ဧါတယၤဘၣ်ဘၣ်, နသးမ့ၢ်အိၣ်ဒီးဖုကမၤလိနၤ, နသးမ့ၢ်တအိၣ်ဒီးဖုတမၤဘၣ်. ကဲ နသးအိၣ်ဧါ နကမၤ ဘၣ်ဃးလၢတၢ်အူတၢ်ပီန့ၣ်, ဝဲကနၣ်ဃီတၢ်အူတၢ်ပီဒီး မၤဝဲသ့ဖုတဝဲတၢ်အူတၢ်ပီ, ကဲ တၢ်အူတၢ်ပီန့ၣ် နမ့ၢ်အဲၣ်ဒိးမၤလိန့ၣ် နကဘၣ်အိၣ်ဒီးဖုဖဲတနံၣ်, အဃိန့ၣ် မုၢ်ဝါထီၣ်မ့ၢ်တုၤဘျီန့ၣ် နက့ၤလၢနဟံၣ်နဃီန့ၣ် သံကွၢ်နမိၢ်နပၢ် မ့ၢ်အဲၣ်ဧါတအဲၣ်ဧါ, မ့ၢ်တအဲၣ်ဘၣ်ဒီး တၢ်လၢမိၢ်လၢပၢ် မ့ၢ်တအဲၣ်ဘၣ်ဒီး မ့ၢ်တြီဘၣ်ဒီး တဘၣ်လိၣ်မၤဘၣ်, တၢ်မၤမ့ၢ်အဲၣ်ဝဲဒ်န့ၣ် ဖုဒုးကသဲၣ်လိာ်နၤ တၢ်အူတၢ်ပီဒုးဘၣ်မနုၤ ဖုဒုးလီၤကီယဲၢ် တချုးလၢသံဘၣ်ဒီး ဖုကအဲၣ်ဒိးပာ်တ့ၢ်န့ၢ်နၤ, မ့ၢ်ဘၣ်ဖုမ့ၢ်သံခိၣ်မ့ၢ်လီၤဘၢဒုး ကဲထီၣ်တၢ်ကလီကလီလီၤ. ဘၣ်မနုၤမ့ၢ်အိၣ်လၢခံဒီး တၢ်အူတၢ်ပီမ့ၢ်အိၣ်ဒီး နမၤစၢၤပှၤညီဒီး ကကဲထီၣ်တၢ်ဘျုးတၢ်ဖှိၣ်တၢ်ဘူၣ်တၢ်ဘါဖးဒိၣ်လီၤ တၢ်တဲအီၤတၢ်လံ. ဘၣ်နီတမံၤဘၣ်ဖုတဲဝဲဒၣ် တနံၣ်မ့ၢ်ဧါတဲ, တနံၣ်ခံနံၣ်ဃိးနံၣ်သ့ၣ်ညါဘၣ်တဲဝဲဒၣ်, ကအိၣ်လၢနၤဒၣ်ဝဲ. တဲကတၢၢ်န့ၣ် ပှၤတယံာ်မး မုၢ်ဝါထီၣ်တုၤနၤ, မုၢ်ဝါထီၣ်တုၤလီၤန့ၣ် ဖးပျဲစံၣ်လီၤဒီး က့ၤလီၤနၤဧၢ. ဝါက့ၤလၢကျဲန့ၣ်ဒီး သူၣ်ဖှံသးဖှံဒီး တၢ်တဲဝဲဒၣ် ပှၤလိာ်ဖှံယီၢ်ဖှံနၤဧၢ, က့ၤက့ၤက့ၤတုၤဝံၤဃီဒီး ကိးအၢမိၢ် အၢပၢ်, ဖီလီၤဖိခွါဟဲက့ၤတုၤလီၤမးဒၣ်, ဟဲက့ၤတုၤလံတဲဝဲ. ဒီးမိၢ်ဒီးပၢ်တဲအီၤဒီး ဖီလီၤ, တၢ်အိၣ်သးဂ့ၤဧါမိၢ်တဲ ပၢ်တဲ, ဂ့ၤဝဲသူ, မ့ၢ်တဂ့ၤဝဲဒီး ဟဲက့ၤဝဲလဲၣ်နၤ, ဝါ သူၣ်ဖှံသးဖှံနၤဧၢ. ဒီးအပၢ်ဒီးပၢ်အံၤလီၤနၤ ကွၢ်လီၤအဖိခွါမ့ၢ်လၢမ့ၢ်ဘၣ်ဖိခွါ ခုထံၣ် ပှၤပှၤတဲဝဲကွၢ်ကူကွၢ်ဃၢၤတထံၣ်ပှၤကူပှၤညီယိာ်ဘၣ်. တမ့ၢ်ဘၣ်တၢ်တဲအီၤပၢ်တဲ, နဖုနၤတၢ်ဂ့ၤတၢ်ဝါဒီး ဒ်သိးလၢပှၤန့ၢ်တၢ်ဂ့ၤတၢ်ဝါသ့ၣ်ဒီး ပှၤတဲပှၤကျီတဃဲၤတနုာ်ကျီ ဆဲးတဒီတနုာ် ပှၤခးဒီးကျိတထီၣ်ဘၣ်မ့ၢ်မ့ၢ်နီၤယၤ. မ့ၢ်ဝဲတဲဝဲပၢ်, မ့ၢ်မ့ၢ်ဒီးဖဲလဲၣ်, ယပၢ်ဃဲၤပၢ်ဝါတဘ့ၣ်အ့ၣ်ဂ့ၤမး ပၢ်ကကျီလီၤယၤနီၢ်ထံၣ်ခံထံၣ်မ့ၢ် နအဲၣ်ဒိးယၤ. ပှၤအမိၢ်ဒီးမိၢ်ယီၤ တၢ်ဖိခွါ သူၣ်ကိၢ်သးဂီၤယဲနၤဧၢ, ပံထဲလဲၣ်ကျၢၤထဲလဲၣ် ကစၢ်တယာ်တဘၣ်ယဘၣ် ပိာ်မုၣ်ပိာ်မၢၤယဲန့ၣ်, ကွၢ်ထီၣ်ပၢ်မဲာ်သးန့ၣ်, တမ့ၢ်ဘၣ်ပိာ်မုၣ်ပှၢ် မ့ၢ်နပျုၢ်ဟါ, နဖိခွါတအိၣ်ဒီး နကလဲၤကျီမးလၢဃဲၤ. ပှၤအပၢ်ကွၢ်န့ၣ်မ့ၢ်လံ မ့ၢ်လဲၣ် ပိာ်မုၣ်ပှၢ်ဧၢ, ပိာ်မုၣ်ပှၢ် နတသ့ၣ်ညါဘၣ် နသုကဲဒၣ်ပိာ်မုၣ်ပိာ်မၢၤန့ၣ်, ဘၣ်လၢကသံၣ်ကပၢ်ပံကျၢၤသ့ၣ်တဖၣ်န့ၣ်, မ့မ့ၢ်လၢပှၤဂုၤပှၤဂၤဒ်တယာ်တဘၣ်ဘၣ်, တၢ်မၤမ့မ့ၢ်လၢဖုဖါသ့ၣ် ဆဲးန့ၢ်သးဖိခွါဒ်သးနါသပှၢ်ကတၢၢ်လီၤ. အဃိန့ၣ်ကမၤပျးနၤ, ကဲပၢ်တဲ, နဘ့ၣ်လီၤယဂၤဒံး ပၢ်ကျီစၢ်ပျးဒံး ပၢ်ပျဲဘ့ၣ်လီၤဒ်ကံၢ်ဃ့ပြး, ဝ့ၢ်အမိၢ်ကွၢ်ဒီးဘျီနၢ်ဖျီတၢ်ပၢ်တဲ မိၢ်တဲ, တၢ်ကံၢ်ဃ့ကဲတိတဲာ်ဘျီ အပၢ်န့ၣ်မ့ၢ်လံ လၢပိာ်ခွါဝဲဒၣ် ပိာ်ခွါယီၢ်မ့ၢ်ဒိၣ်ဒီး ကိးလၢပိာ်ခွါသ့ဝဲလဲၣ် ပိာ်ခွါဆံးဆံးလီၤတၢ်တဲဝဲ, ပှၤတဲကတၢၢ်န့ၣ်, အဖိခွါတချုးထၢၣ်သးဒီး, ပၢ်ပျဲထးအုးဒီးဃဲၤပၢ်ဝါန့ၣ် ပၢ်ပျဲယၤလီၤဖဲဖံဘၣ်ခိၣ်န့ၣ် ဆီဆီဆီ အမိၢ်တဲဟ့, မိၢ်တဲဝဲန့ၣ်တကၢၢ်ဒီး, အဝဲကွၢ်ဒ်, ဖိလီၤဖိခွါ, နတဘၣ်တၢ်နီတမံၤဧါ, ဘၣ်နီတမံၤဝဲလဲၣ်မိၢ်တဲ အံၤမ့ၢ်နကျီစၢ်ပျးမး, ကျီဘူၣ်ဘၣ်ကျီဘူၣ် အမိၢ်န့ၣ်ဘ့ၣ်တဃဲၤယဲၢ်, အပၢ်ကွၢ်ဃီၤဃဲၤဃဲၤဃဲၤ ဖံဘၣ်ခိၣ် ပၢ်ပၢ်ယၤယၤဃိတၢ်ဃ့နီၢ်ထံၣ်ခံထံၣ်နီၤ, အမိၢ်ဒီးနတၢ်တဲအီၤ ပိာ်ဖုဝါန့ၣ်ပျုၢ်သံယဲန့ၣ်တဂ့ၤ နကျီဝံၤလၢဖံဘၣ်န့ၣ်လဲၤကျီခိၣ်သၣ်ဃ့ဒီး, သဲၣ်ဖးလၢာ်လၢတၢ်န့ၣ် ခိၣ်ကိဒီဖျၢၣ်ညါန့ၣ် တၢ်ဃ့တၢ်ကွဲ, နဘၣ်တၢ်နီတမံၤဘၣ်တဲနၤ ပိာ်မုၣ်ပှၢ်, အဲၣ်န့ၣ်ဒၣ်တဂၤန့ၣ် တၢ်ဂ့ၢ်တၢ်ကျိၤန့ၣ် တသ့ၣ်ညါကမၤပျးနၤ, ပျဲယၤလီၤဖဲပိာ်ခွါခိၣ်သၣ်ဃ့န့ၣ် ကျီကျီကျီ တၢ်သီညါ, အမိၢ်ဆဲးကွၢ်တၢ်ပနူၤထီၣ်မ့ၢ်န့ၣ် ဂီၤဂီၤဂီၤတဘိနၤဧၢ, အပၢ်န့ၣ်နာ်အိၣ်ဝဲဘူၣ်မး, ကဲပှၢ်အီၣ်မ့ၤထံဆါမနုၤဒၣ်ပိာ်ခွါ, ကဲ နဖုမၢလီၤနၤလၢတၢ်ဂုၤတၢ်ဂၤအိၣ်ဒံးဧါ မ့ၢ်ဘၣ်ဃးလၢတၢ်ဒုၣ်တၢ်ထု ဒ်သိးလၢထံလူၤစ့ဖးလၢ် တၢ်မုၢ်တၢ်ဘှီ ဒ်သိးပှၤပိာ်မုၣ်နံၣ်ထံးဘၣ်အၢ ဘၣ်ဃးတၢ်ဖိတၢ်လံၤလၢဘျိၣ်လၢသးနၢ်ပှၢ်, ဘၣ်ဃးလၢတၢ်ဒ်န့ၣ်တကလုာ်န့ၣ် တဲပျးတတီဘၣ်တီဘၣ်ဟးဆှဲးအီၤ တၢ်ဒုၣ်တၢ်ထုသ့ၣ်န့ၣ် မၤတန့ၢ်ဘၣ် မ့ၢ်မၤန့ၣ် ကသံၣ်ပံကသံၣ်ကျၢၤတၢ်ဂ့ၤတၢ်ဝါဒီးအိၣ်ဒီးသးဒုး ကဟးဂီၤဘၣ်ဖုး, အဃိန့ၣ်တၢ်မိၢ်ပၢ်ဧၢ, အဃိန့ၣ်ဒုးအံၤဒုးဖုဒုး ပှၤနၤ အကအဲၣ်ဒိးမၤလိဘၣ်ယၤ ဘၣ်ဃးလၢတၢ်အူတၢ်ပီဒံး, အဃိန့ၣ်မၢကလဲၤအိၣ်ဒီးအီၤတနံၤ မ့ၢ်သုဆိကမိၣ်ဆိကမးယဲလဲၣ်သုအဲၣ်ဧါ, သုမ့ၢ်တအဲၣ်ဘၣ်ဒီး သးမၤန့ၢ်ဆူၣ်တသ့ကဒီးက့ဘၣ် ဖုနာ်က့သ့ၣ်တဲပျးယၤ မိၢ်မ့ၢ်အဲၣ်ဒီးအဲၣ် ပၢ်မ့ၢ်အဲၣ်ဒီးအဲၣ် မ့ၢ်တအဲၣ်ဒီးဘၣ်လိၣ်မၤဘၣ် အမိၢ်န့ၣ်ကနၣ်ဃီၤဝဲဃဲဃဲ တၢ်ဖိခွါအိၣ်ဒီးတဂၤလဲၣ်, တၢ်အံၤဒီးတမ့ၢ်လၢပကအိၣ်ဒီးတစိၤလိပသးယဲဘၣ်, ခါဆူမဲာ်ညါဒီးမ့ၢ်ကဘၣ်တိၢ်နီၣ်ဒီးတၢ်အၢတၢ်သီအိၣ်ဧါ, အဃိန့ၣ် တၢ်ကူၣ်ဘၣ်ကူၣ်သ့မ့ၢ်အိၣ်ဒီး ဘၣ်သ့ၣ်သ့ၣ်ဒီးတၢ်ဒီသဒၢကသ့, အမိၢ်န့ၣ်ပၢ်န့ၣ်ဆိကမိၣ်တကဒီးတၢ်ထီတၢ်ယဲနၤ, တမ့ၢ်လၢညါပှၢ်ထဲန့ၣ်တၢ်ယဲဘၣ် ကဝဲညီ 40 ဘျဲၣ်ဘျဲၣ်ဒ်ယဲလီၤ အမိၢ်ဒီးပၢ်ဒီးကွၢ်သးမဲာ်သၣ်ဘၣ်ဟီ, ယအမိၢ်န့ၣ်ကျဲၤကျဲၤခိၣ်ကျဲၤကျဲၤလီၤ ပၢ်တဲအီၤအၢဒီးတၢ်တဲအီၤဖိခွါ, ဘၣ်နီတမံၤ ပၢ်တဲမိၢ်တဲ, မိၢ်ဒီးပၢ်ဒ်အဲၣ်လံ သူၣ်လီၤပလိာ်သးလီၤပလိာ်လီၤ ဘၣ်မနုၤခါဆူမဲာ်ညါဒီး နကဘၣ်ဒိၣ်ထီၣ်ထီထီၣ် နကဘၣ်တိၢ်နီၣ်ဒီးတၢ်အၢတၢ်သီ, ပှၤကညီလၢတဂ့ၤတဝါဘၣ်လၢဟီၣ်ခိၣ်ချၢအိၣ်ဒီဒူၣ် အဃိန့ၣ် တၢ်ဂ့ၤတၢ်ဝါမ့ၢ်အိၣ်ဒီး နမၤစၢၤပှၤကညီတကသ့, ဒီးနကဟုကယာ်လီၤနကစၢ်သးတကသ့, ထဲန့ၣ်မးဒီး နဟးထီၣ်ဟးလီၤတဂၤဒီး မိၢ်ဒီးပၢ်ဒီးသူၣ်ကနၢၤသးကနၢၤ တၢ်တဲအီၤဘၣ်နီတမံၤဘၣ်, လဲၤအိၣ်ဒီးနဖုန့ၣ် တန့ၢ်ဒၣ်ဝဲတဘၣ်နီတမံၤဘၣ် ဒီးတၢ်န့ၣ်မိၢ်ပၢ်ဧၢ မ့ၢ်လၢခံဒီး တၢ်ဖံးအီၣ်မၤတၢ်လၢကျိးလၢတကပၤဒ်ဘၣ်သ့ၣ်သးဟဲက့ၤမၤစၢၤနသုတသ့ဘၣ်နၤ, အမိၢ်တဲအီၤဘၣ်နီတမံၤဘၣ်ဖိခွါ, တၢ်သ့ဒီးမိၢ်ဒီးပၢ်တမ့ၢ်လၢသူၣ်က့သးပှၢ်ခိၣ်ဝါမဲာ်ပီၤတယဲၢ်, ကပှၤကညီနံၣ် 40 ဘျဲၣ်လီၤဒီး တၢ်ဖံးတၢ်မၤယါဒီး မၤလံၤမၤလီၤဘၣ်နီတမံၤဘၣ် ပၢ်တဲမိၢ်တဲ, ကိၢ်တဂ့ၤလၢခံတကပၤန့ၣ် မိၢ်ပၢ်န့ၣ်ကွၢ် ကဟုကယာ်သးသ့လီၤတၢ်တဲအီၤ မ့မ့ၢ်ဒ်လဲၣ်န့ၣ် ပှၤအဝဲဘိၣ်ထွဲတၢ်ဘိၣ်တၢ်စၢၤထီၣ်ဖိမီၤဖိန့ၣ် ဘၣ်လီၤဝဲအမိၢ်အပၢ်န့ၣ် မူနီၤအိၣ်ဒုးအိၣ်ဘူးလီၤမၢ်နီၤ မ့ၢ်ဟဲက့ၤဒ်ဟဲက့ၤသ့ ဘၣ်ဆၣ်သနာ်က့ မၤလီၤတၢ်ဘၢၣ်စၢၤခါဒီး တအဲၣ်ဒိးလၢသးဒ့ဒီဘၣ်. အဃိန့ၣ်ဒီး ဘၣ်လီၤဝဲအမိၢ်အပၢ်ယူးယီၣ်ပာ်ကဲဝဲမိၢ်ပၢ်ကလီကလီထီၣ်ဝဲမိၢ်ဝံၤလီၤဒီး အပၢ်ဝံၤလီၤန့ၣ် အဝဲလဲၤဝဲလၢအဖုန့ၣ် လဲၤတုၤဝဲဖုအိၣ်န့ၣ် တၢ်ဝဲစးထီၣ်ဖဲမုၢ်တနံၤဒီးခါဆူညါန့ၣ် အဖုန့ၣ်သဲလိာ်တၢ်အူတၢ်ပီလံ. သဲလိအတၢ်အူတၢ်ပီၢ်န့ၣ် ပှၤတနံၤဘၣ်တနံၤ တသီဘၣ်တသီ ပှၤကဲထီၣ်ပှၤကညီလၢပှၤနၤဘူးဒီးယဲနၤဧၢ, ပှၤညၣ်ဘူးဒီးယဲနၤဧၢ, ဝါ မၤလိနၤတၢ်ကူၣ်ဘၣ်ပှၤခိၣ်နူာ်ဖျဲးဒီးယဲနၤ တဲဖိစၢ်န့ၣ်, ပှၤမၤလိတလါဘၣ်တလါ တလါဘၣ်တလါနၤဧၢ, အဖုန့ၣ်မၤလိပှဲၤထီၣ်ဖဲန့ၣ် 6 လါ 7 လါလံနၤ, ပှၤကွၢ်တၢ်ဖုလံၤခီၣ်ခါဒီး ပှၤပှၤဝဲဒီး တၢ်သ့တၢ်ဘၣ်ဒီး ထံဆးလီၤနၤဧၢ, တၢ်မၤဒီးမၤလိတၢ်ဒီး ထီၣ်ကဘၣ်အိၣ်တ့ၢ်ဒီး ပကတဲမၤ 5 လါဒီး တၢ်မၤအိၣ်တ့ၢ် 5 လါနာ်ကသ့ၣ်ဒီး သးနၤအိၣ်ဘူးလီၤနၤ, တၢ်ဖဲန့ၣ်တသီခံသီန့ၣ် ဘၣ်ဒီးလၢပှၤဒူဖိတဝီဖိနၤဧၢ, မ့ၢ်ဆိက့ဆါဘှါ မ့ၢ်ဘၣ်နၤလဲၣ်ဘၣ်နၤလီၤ ပှၤဟဲဃ့တၢ်မၤစၢၤလၢ ဖုဖါသ့ၣ်အိၣ်ယ့ၤ, ဖုဖါသ့ၣ်န့ၣ် ပျၢ်ဒီးလၢ ပှၤခုၣ်ထံလီၤနၤဧၢ, ပှၤခုၣ်ထံအီၤန့ၣ် တၢ်မၤလိဘၣ်ဝဲယဲ တအါတစှၤ, အနံၤန့ၣ် ဘၣ်မၤယဲန့ၣ်ယဲန့ၣ်, အဖုတဲပျးဝံၤလၢာ်လံဒီး လၢမၤလိဘၣ်ဝဲသ့ၣ်တဖၣ်န့ၣ်သု အဖုပျၢ်လီၤန့ၣ် ဖးပျဲၢ်လဲၤညါယ့ၢ်လီၤ, လဲၤတဂၤခီၣ်တဲာ်ခီၣ်ဘိခါဒီး ပှၤကွၢ်ဒီးပှၤမၢလီၤလၢ ဖုဖါသ့ၣ်ဒီး ဟဲလၢဖါခုၣ်ထံဒီးဖဲလဲၣ်, ပှၤတဲအီၤဖါခုၣ်ထံန့ၣ် လဲၤအိၣ်ဝဲဒၣ်လၢ ဖုဖါသ့ၣ်မး တၢ်တဲအီၤ, အဃိန့ၣ် အံးထွဲကွၢ်ထွဲဖုဒီး ဖုဒ်တၢ်ဂ့ၤတၢ်ဝါတက့ၤဟ့ၣ်အီၣ်ယဲ တစဲးဖိတမှဲဖိ, မၤတဘၣ်ဘၣ်, တဘျီန့ၣ် ပှၤမၢကူစါယါဘျီန့ၣ် ပှၤမၤတပှၢ်တၢၢ်ကဲထီၣ်တပှၢ်တၢၢ်နၤ, ဝဲတဘျီန့ၣ် အဝဲနးလီၤကစၢ်သးလံ, နးလီၤကစၢ်သးလၢတၢ်ဂ့ၤတၢ်ဝါလၢအိၣ်ဒီးယၤသ့ၣ်တဖၣ်ဒီး ယမၤစၢၤပှၤညီကသ့သပှၢ်ကတၢၢ်နၤ, ကွၢ်ဒ်န့ၣ်အသိး တၢ်တနံၤညါဒီး မၤဒီးထံၣ်လၢမဲာ်လံ တဘျီညါ တၢ်လဲၤခီဖျိလံ, မၤစၢၤပှၤကညီဝံၤလၢဟဲက့ၤဒီးလၢအဖုအိၣ်န့ၣ်, ပှၤဟဲက့ၤအိၣ်န့ၣ် အဖုစံးဖျီတၢ်လံ, တၢ်အိၣ်သး ကဲထီၣ်မ့ၢ်ဧါ, ပှၤထံဆးထံဆးဖုဒိၣ်နၤ, ပှၤ တူၢ်ဘၣ်ဒ်သိးလၢမၤစၢၤပှၤကညီဝံၤန့ၣ် သူၣ်မံသးမုာ်သူၣ်ခုသးခုတကၠိၢ်ယ့ၤဒီး ဒုးအသူၣ်တံၢ်သးတံၢ်တကၠိၢ်ယ့ၤနၤ တၢ်တဲအီၤဖု တၢ်တဲအီၤတၢ်လံ, တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိတနီၤနီၤအံၤန့ၣ်, ပမ့ၢ်မၤဂ့ၤဘၣ်ပှၤကညီ ပမ့ၢ်မၤဘျုးဘၣ်ပှၤကညီ ပမ့ၢ်မၤစၢၤဘၣ်ပှၤကညီန့ၣ်, ဒ်သိးပတူၢ်ဘၣ်ဒ်သိးလၢပသူၣ်မုာ်သးမုာ်တကၠိၢ်ယ့ၤ တၢ်တဲအီၤ, အဃိန့ၣ်န့ၣ် ဘၣ်ဃးလၢတၢ်ဂ့ၤတၢ်ဝါဒီးအိၣ်ဒီးနၤန့ၣ် တၢ်တဲအီၤဖုလံ ခါဆူမဲာ်ညါန့ၣ် ဂုာ်ကျဲးစၢးမၤအါထီၣ်အါထီၣ် တၢ်ဂ့ၤဒီးနမၤဒ်အါန့ၣ်ဒ်ဂ့ၤလီၤ. ဒ်သိးလၢတၢ်တဂ့ၤတဝါ ဒ်သိးတၢ်အၢတၢ်သီန့ၣ် နဟးဆှဲးအီၤမ့ၢ်သ့န့ၣ် ဟးဆှဲးတခီ တၢ်တဲအီၤတၢ်လံ တၢ်မၤဒ်ဖုသုသိၣ်သီနၤဒ်လီၤ. တၢ်မၤန့ၢ်တန့ၢ် ဒိးသန့ၤနကစၢ်သးလီၤ. တၢ်တဲအီၤ ခုၣ်ခုၣ်ဒီးဖုဒုးတအဲၣ်ဒိးလၢနလဲၤလၢတၢ်ဟးဂီၤအကျဲဘၣ်. တလိၣ်ကိၢ်ရ့ၣ်ဖု နဒ့နလံၤခွါတဂၤအသိးဒီး ကဂုာ်ကျဲးစၢးနၤလၢသပှၢ်ကတၢၢ်လီၤ. ဝဲနၤအိၣ်ဒီးဖဲန့ၣ်ဖုန့ၣ် ပှၢ်မ့ၢ်တဲလၢဖုန့ၣ် တလါဘၣ်တလါ တလါဘၣ်တလါပှဲၤထီၣ်ဝဲတနံၣ်နီၤ ပှၢ်ပှဲၤထီၣ်တနွံန့ၣ် အီၣ်မံၤဝံၤလီၤလံ တၢ်အူတၢ်ပီကယဲၢ်မ့ၢ်အိၣ်ဒီးဖုန့ၣ် ဖုဖါသ့ၣ်ဟ့ၣ်လီၤခဲလၢာ်နၤဧၢ. ပှၢ်ဖုဖါသ့ၣ်ဟ့ၣ်လီၤခဲလၢာ်န့ၣ် ကလီၤထီၣ်ဝဲဖုဘၣ်လီၤဝဲဖုမူမူနီၢ်နီၢ်နၤ. တဘျီန့ၣ် အံးထွဲကွၢ်ထွဲကွံာ်ဖုဖါသ့ၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီ ပှၢ်ပှဲၤထီၣ်ကဒီးမ့ၢ်န့ၣ် 7 သီနၤဧၢ, 7 သီတနံၤဘၣ်ဒီးလၢလါပှဲၤဒီးက့နၤ, တၢ်တနၤန့ၣ် အဝဲသ့ၣ်သ့ၣ်ဒီဖုလံၤခဲန့ၣ် မံဘၣ်သးနၤ, မံမံနၤကဘၣ်လၢ ဖးဖီမုၢ်တကွၢ်မုၢ်နၤဧၢ, ပှၢ်တၢ်ပိာ်ခွါအိၣ်ဒီးခံဂၤယ့ၤ နီၢ်ဒီးဖးဒိၣ်ဖးထီ တဲဒၣ် ပှၢ်ဟဲကူတၢ်ကူထူ ပတဲမၤခးချ့အီၤန့ၣ် သီဆ့ကူဆ့ကၤဘၣ်, ပှၢ်ခံဂၤန့ၣ် ဒ်ပှၤကညီတပြ့ဘၣ်. ပှၢ်ခံဂၤန့ၣ် ဟဲဒၣ်လၢဖုဖါသ့ၣ်ဟံၣ်ခီၣ်ထံးန့ၣ် ဟဲယီၤဒီးပှၤကညီတလါတဖျၢၣ် တနီၤနီၤကကိးလၢပှၤကညီပှၤခီပှၤသံခီန့ၣ်, ပှၢ်ဟဲတုၤဝဲဖုဖါသ့ၣ်ဟံၣ်ခီၣ်ထံးလီၤန့ၣ် ဟဲကိးဝဲဖုဖါသ့ၣ်လံနၤဧၢ, ဝဲဖုဖါသ့ၣ်, ဝဲဖုဖါသ့ၣ်, ပှၤခံဂၤန့ၣ် ကဲတၢ်သံဒိၣ် ပမ့ၢ်ကိးလၢပယီၤကျိာ်သ့ၣ်မ့ၢ်ဧါသ့ ပှၢ်ဟဲကိးဖုဖါသ့ၣ်န့ၣ် ဖုဖါသ့ၣ်နၢ်ဟူနၢ်ဝဲဂဲၤဆၢထၢၣ်ရီၤ မ့ၢ်မတၤတဂၤဟဲကိးဒီးတၢ်မုၢ်နၤတၢ်က့ၤတၢ်လဲၣ်, ကနၣ်ထံၣ်နၤတၢ်ကိး ဝဲဖုဖါသ့ၣ်, ဟဲလဲၣ်ယံၤဒုးဝဲဒၣ်, နနၣ်ရံၣ်ဆၢကတီၢ်တုၤလံ. တဲကထၢၣ်န့ၣ် ဖုဖါသ့ၣ်လဲၤထီၣ်ဝဲဖဲဃီတ့ၢ်ခိၣ်ခိၣ်ထီၣ်တိၤခိၣ်န့ၣ်, ကွၢ်လီၤဖဲဟံၣ်ခီၣ်ထံးဒီး ပှၢ်ခဲန့ၣ်ဒီးလါကပီၤလီၤခွ့ကၠီလၢကွၢ်ဖျါန့ၣ် ပှၢ်ကွၢ်တဘျီဃီဒ်တယာ်ဘၣ်လံ. ပှၢ်တၢ်တဲအီၤဖျဲၣ်ကစၢ်ဧၢ, တမ့ၢ်နဟဲကိးသးလံဧါ, တဲဝဲဒၣ်. တၢ်မုၢ်တနီၤနီၤကတဲထီၣ်ဖဲလဲၣ် ပှၤမၤတၢ်အူတၢ်ပီသ့ၣ်ဟ့ၣ်ဒီးညီမ့ၢ်ဝံၤကဘၣ်က့ၤယဲန့ၣ်ကိးဂၤဒဲးလၢ, ကိးဂၤဒဲးဒ်တကိးဂၤဒဲးဘၣ်မ့ၢ်နီၤ, ဘၣ်သ့ၣ်သ့ၣ်ဒီးတၢ်သ့ၣ်ထီၣ်န့ၣ် ပှၤကညီလၢပှၤဂ့ၤပှၤဝါတနီၤနီၤန့ၣ် ပှၤဟဲကိးက့ၤအီၤယဲန့ၣ် ကဘၣ်က့ၤလၢလီၢ်ကျဲ လၢမုၢ်ကျဲဘၣ်. အဃိန့ၣ် ကအိၣ်ဖျိးလၢန့ၣ် ပူၤဂၤလၢပူၤဂၤ တၢ်တဲန့ၣ်တမ့ၢ်လၢ ဘၣ်က့ၤယဲန့ၣ်ကိးဂၤဒဲးတမ့ၢ်ယဲဘၣ်. ပှၢ်ကွၢ်လီၤတဲထီၣ်ဖဲန့ၣ်နံၤနူနံၤနူန့ၣ်, ဝါ မ့ၢ်ဘၣ်ဃးလၢဖးခုၣ်ထံန့ၣ် အဝဲနီၢ်သးနီၤ, ကွၢ်ဒီးဖုဂၤဒီးတဲဒီးမတၤလဲၣ် မုၢ်နၤတၢ်က့ၤ, အဝဲကွၢ်လီၤကၠိဝဲလၢဟံၣ်ခိၣ်န့ၣ် ထံၣ်အပှၤကညီခံဂၤန့ၣ်တပြံဘၣ်, ပှၢ်မဲာ်သၣ်ဒ်အိၣ်ဒီးအဟ့ၣ်အလီၢ်လၢမူမူနီၢ်နီၢ်နၤ, ထံၣ်အတၢ်ယီၤနီၢ်ပှၤတလါတဖျၢၣ်နီၤ, ဝ့ၢ် အဝဲကွၢ်ဒီးဝဲကၠီၣ်ထံသး ဟဲဃီၤဖျီဖျီဖျီတၢ်တၢ်ဖု, ဝ့ၢ်ဒီးပှၤခံဂၤန့ၣ်မတၤလဲၣ်, ယလၢပှၤခီဖျၢၣ်မး တၢ်တဲအီၤတၢ်လံဧၢ, နၣ်ရံၣ်ဆၢကတီၢ်တုၤလံ တဲဝဲ, ဟါ, နၣ်ရံၣ်ဆၢကတီၢ် ဒီးမုၢ်တဝါထီၣ်န့ၣ်ဒီး, မုၢ်တဝါထီၣ်မ့ၢ်မ့ၢ် တဲဝဲ ဖုဒုးကဘၣ်က့ၤလီၤ, ဒီးနကဘၣ်လဲၤနကဘၣ်က့ၤဒီးဖဲလဲၣ်, နကလဲၤက့ၤဘီက့ၤမုၢ်ဒီးဖဲလဲၣ်ဖုတဲဝဲ, အါ တၢ်ခါန့ၣ်မ့ၢ်နၢ်ပၢၢ်အဘၣ်နီတမံၤဘၣ် တဲဝဲ တၢ်တဲအီၤတၢ်လံ, ကဲ, တမံၤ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 န့ၣ် က့ၤမံနီၤက့ၤမံနီၤ, ပှၤတဲကတၢၢ်န့ၣ် ဖ ဖါခုၣ်ထံးန့ၣ်က့ၤမံနီၤလၢထီၣ်ယၣ်ထါန့ၣ်, တဘျီန့ၣ်ဖုသးပှၢ်န့ၣ် အတၢ်တမံနီၤဘၣ်, တၢ်ပီးတန့ၢ်သးဟ့ၣ်ထူၣ်လၢန့ၣ် တၢ်လၢလၢယၣ်ထါတဘ့ၣ်, ဒီးဖျီဖုတဲဝဲ, ဒီးနတမံနီၤ နပၢၤလၢဆ့ၣ်နီၤတဲဝဲ, ဖုဒုးကပၢၤလၢဆ့ၣ်နီၤလီၤ တဲဝဲဒၣ် ဖုတမံနီၤလၢၤဘၣ်, ဖုဒုးကဘၣ်က့ၤလီၤ. ပှၢ်နၤတၢ်နကဘၣ်လဲၤဘၣ်က့ၤဒီးဖဲလဲၣ် နက့ၤဘီၣ်က့ၤမုၣ်ဒီးဖဲလဲၣ် ဖုတဲဝဲဒၣ် မုၢ်မ့ၢ်ဝါထီၣ်မး မ့ၢ်ဘၣ်လဲၤဒီးလဲၤ မ့ၢ်ဘၣ်က့ၤဒီးက့ၤဒီး, တၢ်ဂ့ၢ်တၢ်ကျိၤသ့ၣ် တၢ်တဲအီၤဖုလံ, ခဲန့ၣ် တၢ်ဆၢကတီၢ်လၢဖုဂီၢ်တအိၣ်လၢၤဘၣ်, အဃိဒီးဖုကမံလီၤ, ကိးထၢၣ်ဖုလီၤတဂ့ၤတဲဝဲဒၣ် ကိးစိးကိးစဲးလီၤတဂ့ၤ. ဝဲဝဲတီၢ်လီၤတနၤ ဖုန့ၣ်တၢ်တဲဝဲတီၢ်လိာ်သးဒီးဖၠၣ်ဖိဒီး ပှၢ်ဖါခုၣ်ထံးကီး ဖုဖုဖု အါလၢတၢ်လံ, နီၢ်ကိးလဲၤလိၤဒီးနဘၣ်ဒီးယမနုၤလဲၣ်, ဒီးမ့ၢ်မးဒီးကမံညီဒီးဆ့ၣ်နီၤယလၢ, နီၢ်လိၤတဃ့ယီၢ်တဃ့ယၤနၤဖုတဲဝဲ, တၢ်ဒီဒီနၤညါဒီး, ကိးန့ၢ်ဖုဂီၢ်တဂ့ၤ ကိးန့ၢ်ဖုဂီၢ်တဂ့ၤ တၢ်လံ, ဖုတဲနၤဒီး ဒ်သိးနကဲန့ၢ်ဖုအလံၤတဂၤအသိးဒီး ဖုမ့ၢ်တဲနၤအသိန့ၣ် သိမ့ၢ်ဝါတဝါ, မၤတ့ၢ်တၢ်ဖုလီၤတဂ့ၤ ဖုတၢ်ဆၢကတီၢ်တအိၣ်လၢၤဘၣ် တၢ်တဲအီၤ. တဘျီဖုတဲညီလၢအဝဲတမၤစိးမၤစဲးလီၤဖုယံၤဘၣ်, အဝဲဖုဆ့ၣ်နီၤဒီးဖဲန့ၣ် လၢလၢယၣ်ထါတဘ့ၣ်ဃဲ, တဘျီဒီး, အဝဲ ပကတဲဖါခုၣ်ထံးန့ၣ် အဝဲမံနီၤဒီး ကွၢ်ဝဲဒၣ်ဖုန့ၣ်ဒီး မံဒီးမံဆ့ၣ်နီၤန့ၣ်ယလဲၣ်နၤ, တပျၢ်ဖိန့ၣ် အဖုဒုးတက့ၤဒံးဝဲဒံးဘၣ်, အဖုန့ၣ်ကၠီၣ်ထီၣ်မဲာ်သၣ်မျးလၢကထၢၣ်မၤရီၤ, ဖါခုၣ်ထံးမ့ၢ်ဖၢမၤတကဲးဝဲဒၣ်, ဒီးဖဲလဲၣ်ဖု, ဒီးကွၢ်ထံပသ့ထဲနၤ ဘိကဖုမၤဟီဒီးနတၢ်ဧါ, နကထၢၣ်မၤရီၤဒီးနတၢ်ဘၣ်လီၤ, နတဲနကလဲၤကက့ၤ နကက့ၤညီခါလၢ်, က့ၤဖဲလီၤ နဟံၣ်အိၣ်ဖဲလီၤဒီး, ဃီဃီဃီတဲဝဲတၢ်လံ, ဖုသးပ့ၤနီၣ်တၢ်တကၠိၢ်နၤတဲဝဲဒၣ်. အဝဲတဲဝဲကတၢၢ်လီၤဒီး ပှၢ်ဖုဖါသ့န့ၣ် တကၢထီၣ်က့ၤလၢက့ၤဝဲနုာ်ဖဲဒၢးကိးပူၤန့ၣ်, က့ၤဝဲနုာ်ဖဲဒၢးကိးပူၤန့ၣ် အဝဲဟဲထီၣ်ကၠီၤဒီးသ့ၣ်တၢ်ဖိလၢကၢ်ဃုာ်ဒီးတဖျၢၣ်တၢ်နၤဧၢ, ဟဲထီၣ်တုၤလီၤန့ၣ်န့ၣ် အုၣ်ထီၣ်ဝဲကွၢ်, မ့ၢ်ဘၣ်ဃးလၢဖါခုၣ်ထံးဒီး ဝဲဒွဲၣ်ဒီးအိၣ်ဆီဒၢဖျၢၣ်ဒီးဖျီဖု, နဟဲထီၣ်ကၠီၤလၢဃ့ၢ်တၢ်ဖျၢၣ်ဖျီဟါ အဝဲအုၣ်ထီၣ်လဲၣ်န့ၣ် အတၢ်အိၣ်ဒီးဒီတၢ်အူတၢ်ပီတဘ့ၣ်, ကဲတၢ်တဲအီၤတၢ်လံ, ဒီတၢ်အူတၢ်ပီတဘ့ၣ်န့ၣ် တဲပျးဝဲအနံၤဒ်အံၤဒ်နုၤ, မ့ၢ်မၤဆူၣ်ထီၣ်န့ၣ်ဒ်အံၤဒ်နုၤ, တၢ်အူတၢ်ပီတပူၤန့ၣ်တပူၤန့ၣ်, ဖဲသ့ၣ်တၢ်ပူၤန့ၣ် တၢ်တဲဝဲဒၣ် အတၢ်အိၣ်ဒီးတၢ်ဖိတၢ်လံၤမ့ၢ်ဘီသိၣ်ဂီၤကဆီဂီၤ တၢ်ဖိတၢ်လံၤပနၢ်တၢ်အူတၢ်ပီသ့ၣ်ရၢန့ၣ်, ပှၤတၢ်ဖိတၢ်လံၤန့ၣ် အိၣ်တဘျုးဒုညါနၤဧၢနၤ အဘျီဒီးဟ့ၣ်ဝဲဒၣ်လံာ်တဘ့ၣ် ကဲတၢ်တဲအီၤတၢ်လံ, ဘၣ်ဃးဆၣ်ဖိကီၢ်ဖိတကလုာ်တကလုာ်န့ၣ် နမၤဆူၣ်တၢ်အူတၢ်ပီ နဒုးမူထီၣ်န့ၣ် တၢ်အူတၢ်ပီန့ၣ် တပိာ်ဒီးတပိာ်န့ၣ် တဒ်သိးဘၣ်. အံၤ မ့ၢ်ဘၣ်ဃးလၢဘီသိၣ်တဒုန့ၣ် နကဘၣ်မၤလၢတၢ်အူတၢ်ပီအံၤ ဘီသိၣ်ဂီၤန့ၣ်အံၤ က့ၤမၤလိက့ၤအီၤ တၢ်ခါအံၤတဲဝဲဒၣ် အိၣ်ဖဲလံာ်ပူၤတခါအံၤလီၤ ဖုသးပ့ၤနီၣ်သးဒီးတဲဝဲဒၣ် မၢလီၤဝဲဝံၤလီၤဒီး ဟ့ၣ်လီၤဝဲဝံၤမးန့ၣ် အပၢ်ဖဲ အဝဲဒၣ်ပကတဲမၤခိၣ်ဒီန့ၣ် မံခိၣ်ဒီန့ၣ် ပှၤ တဲကတၢၢ်လၢအဝဲမံ မံ မံဒီဖုလုၢ်ခံဂၤန့ၣ် မ့ၢ်ဘၣ်ဃးလၢဖုဖါသ့န့ၣ် အကလၤန့ၣ် က့ၤဂဲၤထၢၣ်လီၤတက့ၢ် မံနီၤဖဲ တၢ်သံဒိၣ်ခံန့ၣ်ခံဂၤန့ၣ် အခီပူၤန့ၣ် တၢ်က့ၤကွဲးတဖျၢၣ်ဝဲန့ၣ်လီၤ မ့ၢ်ဖဲတၢ်ခံကျါနၤ ဝဲနၤဖါခုၣ်ထံးန့ၣ် မံဒီးမံ မံဒီးမံန့ၣ် မံလၢလၢကလၤန့ၣ် အဖုန့ၣ် တၢ်တဲဝဲတချုးက့ၤအီၤန့ၣ် အတၢ်ဟ့ၣ်အီၤတၢ်နံၤကမှံတၢ်ဆၢဂ့ၤဆၢဝါမူမူနီၢ်နီၢ်နၤ မံမံပၢၢ်တုၤလၢမုၢ်ဝါထီၣ်လီၤဒီး ဖါခုၣ်ထံးကွၢ် အဖုအမံဒီနၤဒီး ဆ့ၣ်နီၤယဲန့ၣ်ဒ်လိာ်ဃ့ယီၢ်ဃ့ဝဲဒီး ဖီအီၣ်တ့ၤအီၣ်န့ၢ်ဝဲဖုတၢ်အူလီၤ ကဲဖုဖုဖုမုၢ်ဝါထီၣ်တုၤလံ ပှ့ၢ်တၢ်နံၤညါမ့ၢ်နမံရၤလံ တၢ်မုၢ်ကဆဲးလီၤနခံလီၤဒီး ဂဲၤထၢၣ်ဂဲၤထၢၣ်ဖုတဲဝဲ အဖုန့ၣ်တတဲဆၢအတၢ်နီတမံၤဘၣ်နၤ ပှၢ်တဘျီန့ၣ်ဘျီဒီး တၢ်တဲဝဲဒၣ် အဝဲဟဲဃီၤဖီၣ်ဖုဖု ဖီၣ်ထီၣ်ဖုစုတရူးဒီး အဖုန့ၣ် လီၤကူညါပြူ ဝ့ၢ်ဖု ဝ့ၢ်ကွၢ်ဖုလံ ကွၢ်ဖုတကသါလီၤန့ၣ် တဘျီန့ၣ် ဖါပျဲၢ်ဃီဒီးပညါ ဖီၣ်ဃုာ်ဒီးဖုန့ၣ်ဖု က့ၤဆိကမိၣ်က့ၤဝဲဃဲဃဲအီၤ အဖုတဲလၢကက့ၤလီၤဒီး တၢ်ကဝဲၤလီၤမၢ ဆိကမိၣ်ကက့ၤဖျဲၣ်ဒီးတတဲဝဲမူမူနီၢ်နီၢ်ယိာ်ဘၣ် ခိၣ်နူာ်ဒီးတပိာ်ယိာ်ဘၣ် ပှၢ်တဘျီန့ၣ် အဝဲက့ၤစံၣ်လီၤဖဲဒူပရိအပူၤန့ၣ် နလဲၤစံၣ်ဖျါလၢမိၢ်ပၢ်အူလီၤ တဲကျဲဝဲမိၢ်ပၢ်အူလီၤန့ၣ် လဲၤစံၣ်လၢတဝီသးပှၢ်နီၤဧၢ ဝ့ၢ်တဝီသးပှၢ် တဝီသးပှၢ်နၤ လဲၤလၢကျဲန့ၣ် ဒီးဖါတံၢ်အိၣ်ဒီးရၤက့ ဖျဲၣ်တၢ်တဲအီၤဖိဒိၣ် နစံၣ်ကိးပသူကိးပတီၤဘၣ်လီၤဘၣ်မံၤမံၤအီၤ ဝါ ဒီးဖုဖါသ့ ဖုဖါသ့ တဲဝဲ ယဖုတဲဝဲ ဒီးနဖုတဘၣ်လီၤ ယဖုက့ၤလံ တဲဝဲဒၣ် အက့ၤထီၣ်ဖျီၣ်တဲဝဲဒၣ် အဒူၣ်အတဝီဝဲဒၣ် တဲဝဲ တဲကဲ ကလဲၤတဲကျဲတဝီသးပှၢ်ထံၣ်တဲဝဲ ပှၤလဲၤပျးဝဲခံဒီဒူၣ်ဒီထၢန့ၣ် လဲၤတုၤဝဲတဝီသးပှၢ် တဲပျးဝဲတဝီသးပှၢ်တၢ်ဂ့ၢ်တၢ်ကျိၤန့ၣ် ပှၤဒူဖိနၢ်ဟူဝဲလၢဖုဖါသ့အသံလီၤန့ၣ် သူၣ်တမုာ်သးတမုာ်ယဲၢ်ဘၣ် တဘျီန့ၣ် အဝဲသ့ၣ်န့ၣ် ကိးဖှိၣ်ရိဖှိၣ်သးလီၤန့ၣ် အဝဲသ့ၣ်န့ၣ်လဲၤဝဲလၢဖုဖါသ့ဟံၣ်န့ၣ် ထံၣ်ဖုဖါသ့ဟံၣ်အပူၤန့ၣ် ဖါခုၣ်ထံးဒီးမိၢ်ပၢ်န့ၣ် တၢ်ဆ့ၣ်နီၤအိၣ်ခိးလံ ပှၤမၤန့ၢ်အမူမူနီၢ်နီၢ်နၤဧၢ တဘျီန့ၣ် ပှၤလဲၤထီၣ်တုၤလီၤန့ၣ် ပှၤတ့န့ၢ်အခီပှၤမၤဝဲမူမူနီၢ်နီၢ် ဝါ ဖဲဖီပှၤမ့ၤဖိထံဝဲဘၣ်ဖီအါတၢ်လံ ပှၤကမၤဘူၣ်မၤဘါထီၣ်က့ၤဝဲဒၣ်ဖုဖါသ့ဧၢ ထိၣ်ဖိဆီဖိသ့ၣ်တဖၣ်န့ၣ် တၢ်တဲ ပှၤဒိလီၤပှၤမၤလီၤပှၤဃိဒီးပှၤဖီအီၣ်တ့ၢ်အီၤလံ ပှၤမ့ၢ်တဲလၢဖိန့ၣ် ပှၤမၤဂ့ၤမၤဝါက့ၤဖုဖါသ့န့ၣ် တုၤလၢမၤဂ့ၤဖုဖါသ့ ပှၤဒွဲၣ်ထီၣ်ဝဲဝံၤလီၤဒီး ပှၤဖါခုၣ်ထံးန့ၣ် အိၣ်ဒီးဖဲအဖုဟံၣ်န့ၣ်ကွၢ်ဃဲဃဲ အဖုဒုးတအိၣ်လၢၤဘၣ် ဖုတအိၣ်လၢၤဘၣ်ဒီး အိၣ်ဒီးက့ၤဖဲဖုတဂၤဟံၣ်ဒုးတမုာ်လၢၤယဲၢ်ဘၣ် တၢ်အံၤကဘၣ်အံးထွဲက့ၤကွၢ်ထွဲမိၢ်ပၢ်နီတဘျီဖိဧၢ အဖံ အဖုအတၢ်ဖိတၢ်လံၤန့ၣ် က့ၤကၠီဝဲလၢကၠီတဘျီန့ၣ် ဖဲအဟံၣ်အဃီန့ၣ်ဒီး တတဲဝဲယၤမ့ၢ်ပှၤဃိလီၤဝဲဧါ, ပှၤပာ်ဝဲယဲန့ၣ် တတဲဝဲမးနီၤ တၢ်အရ့တဒိၣ်လီၤဘၣ်ဒီး တဘျီန့ၣ် ဟဲက့ၤအိၣ်ဒီးအမိၢ်ပၢ်န့ၣ် အံးထွဲကွၢ်ထွဲဖံးအီၣ်စုမၤအီၣ်စုအမိၢ်ပၢ်တၢ်တနံၤဘၣ်တနံၤ တနံၤဘၣ်တနံၤန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သုဧၢ, ဘၣ်ဃးလၢသၣ်မံယီၤသူတဒံ, သၣ်မံယီၤသူတဒံဒီး ဘၣ်ဃးလၢဖးခုၣ်ထံနီၤနီၤ, တၢတကူာ်ဒီး ပကမၤပတုာ်ဖဲတစဲးဖိနီၤနီၤနီၤ, အဃိန့ၣ် ပစံးဘျုးစံးဘှီဘၣ် ဘၣ်ဃးပုၢ်ဒ့စီၤဖိလၢဆှၢန့ၢ်ဝဲတၢ်တဲတဖျၢၣ်အံၤ, မ့ၢ်တနီၤနီၤဒီးကနၣ်ဝဲမုာ်ယၤတမုာ်ဒီးတယၤတဘၣ်ဘၣ်, မ့မ့ၢ်လၢယကစၢ်အဂီၢ်ဒီး တမ့ၢ်လၢအညးထဲန့ၣ်တဘၣ် ကနၣ်ဒီးမုာ်ယလီၤ. အဃိန့ၣ် တၢ်မ့ၢ်ကၢၣ်မ့ၢ်ကျူ မ့ၢ်ဘၣ်လၢဖံးတၢ်မၤတၢ် လီၤဘှံးလီၤတီၤ တချုးမံဘၣ် နီၣ်ကါဖးဒိၣ်သ့ၣ်မတၤဒီး သုကနၣ်သ့တၢ်တဲဖိသ့တရၢ, တၢ်မၤဒုးပှၤကနၣ်တၢ်တဂၤဒီးတဂၤဒီးတဒ်သိးဘၣ်. အဃိဒီးမ့ၢ်မုာ်တမုာ်ဒီးတယၤတဘၣ်ဘၣ်, ပှၤကညီလၢကနၣ်မ့ၢ်မုာ်သ့တရၢန့ၣ်မးနီၤ, သုမ့ၢ်သူၣ်မ့ၢ်အိၣ်သးမ့ၢ်အိၣ် သုမ့ၢ်တဆဲးကၠီၤသ့ၣ်ဘၣ်နီတမံၤဘၣ်, ဟ့ၣ်ထံမုၢ်ကျၢၢ်နီတစဲးကွဲဖိတမှဲးဖိ, ဟ့ၣ်မ့ၢ်သ့ဒီးသ့ ဟ့ၣ်မ့ၢ်တသ့ဒီးတဘၣ်တၢ်နီတမံၤဘၣ်. အတၢ်မၤဒုးအကဲဒၣ်ယဲတၢ်လိၣ်ဘၣ်ဒီးအိၣ်တၢ်ပှဲၤပှဲၤန့ၣ်လီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါသးဘုၣ်သီခါ ဖိဒိၣ်ကၢ်လုၢ်ဖီခိၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် တၢ်တဟါညါဒုးပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိဝဲကၠီပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.